နံၤဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒ်နီၢ်ဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. ဒီးပတိၢ်ကီၢ်လိာ်သးတနံၤညါန့ၣ် အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. ဒီးဒီပုၢ်ဒီဝဲၢ်ပှၤသီသီဖိဒ့မုၣ်ဒ့ခွါမုၣ်အဖါတံၢ်လၢကနၣ်အံၤတၢ်လၢပျၢၤသ့ၣ်တဖၣ်နီၤ, ဝံသးစူၤ သးပနီၣ်လၢဟ့ၣ်ဂံၢ်ဟ့ၣ်ဘါလၢ subscribe တဂ့ၤနီၤ. တကးဒံးဘၣ်သုတံၤဖိသုသကိးဖိလၢကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ်န့ၣ် သုဆှၢဒုးကနၣ်ဆူသုတံၤဖိသုသကိးဖိသ့န့ၣ်လီၤနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲတယုၢ်န့ၣ် အဝဲဘၣ်ဃးဝဲဒၣ်လၢ ဖီသုးယုၢ်စီ ဒီးဖါသူနၢၤ မ့ၢ်ပနၢ်ဖးတဒူလၢအဒူဒီးအမၢ တဲဝဲ. ဘၣ်ဃးလၢဖီသုးယုၢ်စီဒီးဖါသူနၢၤ ပနၢ်ဖးဖါသူနၢၤတဒုယၤအဂ့ၢ်အကျိၤဒု ဒီပုၢ်ဒီဝဲၢ်သ့ၣ်နီၤ. အဃိန့ၣ်ဒု တၢ်လၢပျၢၤတယုၢ်မၢလီၤ ဒီပုၢ်ဒီဝဲၢ်သ့ၣ်နီၤ. သုမ့ၢ်ကနၣ်ဒု ယနာ်သပှၢ်ကတၢၢ်လၢသုကနၣ်ဒုကမုာ်လီၤမး. အဃိန့ၣ် ပတတဲထီလၢၤဘၣ်နီၤ. ပကလဲၤဝဲဒၣ်လၢတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတဖျၢၣ်အပူၤန့ၣ် မ့ၢ်ဘၣ်တဲဟံၣ်ဖိဃီဖိ ပှၤဒီဖံ ပှၤဒီဖုလံၤ ဟံၣ်ဖိဃီဖိန့ၣ်အိၣ်တဒူၣ်နီၤ. တဲဝဲဒၣ် ဘၣ်ဃးဝဲဒၣ်လၢ မုၢ်ဂၤဒီးဖါတံၢ်ခံဂၤန့ၣ် မ့ၢ်ဘၣ်တဲန့ၣ်နီၤ, အဝဲန့ၣ်အိၣ်စ့ၢ်ကီးဒီးအဖိမုၣ်တဂၤနီၤ. အဖိမုၣ်တဂၤန့ၣ် ယုၢ်န့ၢ်ဝဲဒၣ်မံၤလၢဖီသုးယုၢ်စီနီၤ. ဒီးမ့ၢ်ဝဲဒၣ်ဖီသုးယုၢ်စီမိၢ် ဖီသုးယုၢ်စီပၢ်န့ၣ်, ဒီးမ့ၢ်ဘၣ်တဲလၢဖီသုးယုၢ်စီအဖုဒီး ပှၤကိးဝဲဒၣ်လၢဖီသုးယုၢ်စီဖုန့ၣ်နီၤ. ဘၣ်ဆၣ်သနာ်က့နီၤ, ဖီသုးယုၢ်စီအဖုတဂၤန့ၣ် အမံၤအိၣ်က့နၤ, ပှၤကိးလိာ်ကွဲဒၣ်လၢဖုကထု ဖုကထုနီၤ. တၢ်လၢဖုကထုတဂၤန့ၣ် အဝဲဒၣ်န့ၣ် မၤသးကဘှၢကဘှၢ မၤသးဂီၢ်မုၢ်ဂီၢ်ငါ မၤသးကစုကစု ပှၤကဘှၢကဘှၢန့ၣ်နီၤ. ဟးမၤသးထုရုၤထုရုၤယါန့ၣ်နီၤ. ဒီးအမံၤန့ၣ်လဲၣ်နၤ, ပှၤကိးလၢဖုကထုန့ၣ် လဲၤလိာ်သးမဲာ်လီၤ ဒီပုၢ်ဒီဝဲၢ်သ့ၣ်တဲဝဲဒၣ်. ဒီးတၢ်လၢဖီသုးယုၢ်စီမိၢ် ဖီသုးယုၢ်စီပၢ်န့ၣ်နီၤ, အဝဲသ့ၣ်တဖၣ်န့ၣ်ဒုး ဟံၣ်ဖိဃီဖိတဒူၣ်န့ၣ်နီၤ, အါတက့ၢ်လၢလုၢ်အီၣ်သးသမူလၢ ဒ်သိးပှၤကွၢ်အီၣ်စ့ကွၢ်အီၣ်ပှဲၤနၤဧၢ, ထူအီၣ်စ့ကွၢ်အီၣ်ပှဲၤနီၤ. တဲဝဲဒၣ်လၢဖီသုးယုၢ်စီပၢ်တဂၤန့ၣ် အဝဲဒၣ်န့ၣ် မ့ၢ်ဘၣ်တဲန့ၣ်နီၤ, ပှၤဖံးတၢ်မၤတၢ်န့ၣ်ခုမး. ဒီးကိးမုၢ်နံၤ ကိးမုၢ်နံၤန့ၣ် လဲၤဝဲဒၣ်လၢဆူအစ့ပျီပူၤလီၤန့ၣ်, ထဲဒၣ်ကွၢ်တၢ်နီၤ, သူၣ်အီၣ်ဘုခ့ သူၣ်အီၣ်တၢ်ဒိးတၢ်လၣ် သူၣ်အီၣ်ဘၣ်ဃးလၢတၢ်အီၣ်တၢ်အီတၢ်ဒိးတၢ်လၣ် ဘုဖိဟုဖိန့ၣ်ဂ့ၤမး. ဒီးမ့ၢ်ဘၣ်တဲန့ၣ်နီၤ, ဘၣ်ဃးလၢဖီသုးယုၢ်စီအပၢ်န့ၣ်နီၤ, ခီဖျိလၢအဝဲအဲၣ်ဖံးအဲၣ်မၤခုဖံးခုမၤအဃိန့ၣ်နီၤ, မ့ၢ်ဘၣ်တဲတနံၣ်ဘၣ်တနံၣ် တနံၣ်ဘၣ်တနံၣ်န့ၣ်န့ၣ်, မ့ၢ်ဘၣ်ဃးလီၤလၢဘုဖိဟုဖိဒီး အီၣ်အီဒီးတလိၣ်ကိၢ်ဘၣ် တဲဝဲဒၣ်. အီၣ်ကးကးတကးဒံးဘၣ်န့ၣ်နီၤ, ဆါအီၣ်ဘၣ်ဒီးဘုဘ့ၣ်ဟုသးဒံးနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢဖီသုးယုၢ်စီအပၢ်တဂၤန့ၣ်နီၤ, အဝဲဒၣ်အိၣ်လၢအဟံၣ်ပူၤဃီပူၤဒူပူၤသဝီပူၤ ဖဲန့ၣ်မ့ၢ်ဘၣ်တဲ ယံာ်ထီၣ်ယံာ်ထီၣ်ဘျီန့ၣ်, အဝဲတဲဘၣ်ဝဲဒၣ်အမါန့ၣ်နီၤ, ဖီသုးယုၢ်စီမိၢ်ဧၢနီၤ, အဝဲဒၣ်အံၤဒုး နဲဒီးနဖိမုၣ်န့ၣ်အိၣ်တ့ၢ်လၢဟံၣ်နီၤ, ယဆိကမိၣ်သးလၢယကလဲၤဝဲဒၣ်ဆူလါခီသဝီလၢလါခီတကပၤန့ၣ်နီၤ, ကလဲၤဃုအီၣ်ဝဲတၢ်အီၣ်တၢ်အီတၢ်ဝံၣ်တၢ်ဆၢနီၤ. အဃိန့ၣ်ဒုးဒီး မ့ၢ်ဘၣ်တဲပမၤတၢ်ဒီတနံၣ်ညါတီၢ်ပူၤန့ၣ်ဒုး ပဟးလိာ်ကွဲ ပဟးဃုပှ့ၤအီၣ်ပှ့ၤအီ ပဟးနာ်က့တချုးအါယံၣ်ဘၣ်. အဃိန့ၣ်နီၤ, ယကလဲၤဃုပှ့ၤအီၣ်ဝဲတၢ်ဝံၣ်တၢ်ဆၢတစဲးတမှဲး, ဒ်သိးလၢ ထီတညဲၢ် ထီတညဲၢ် ကၢ်တကၢ်နီၤ. အဃိန့ၣ်န့ၣ် အိၣ်ခိးကွၢ်နီၤ. ဖဲဘျီန့ၣ် ဖုကထုန့ၣ် ကွၢ်လီၤဝဲဒၣ်ဖီသုးယုၢ်စီအပၢ်န့ၣ် တဲဝဲဒၣ်, အလါ မါဖိဧၢနီၤ, နမ့ၢ်လဲၤပှ့ၤဝဲဒၣ်န့ၣ် ဟဲက့ၤကၠီန့ၢ်ကီးယၤဒီးတၢ်နုၢ်ထံတဒၢခံဒၢနီၤ. ဖဲဘျီဒီး ဖီသုးယုၢ်စီပၢ်န့ၣ်နီၤ, အဝဲဒၣ်န့ၣ်ဒုး ကတဲာ်ကတီၤထီၣ်ဝဲဒၣ်ဒီး အလ့ၣ်န့ၣ်, ကတဲာ်ကတီၤထီၣ်ဒီးအလ့ၣ်ဘျီဒီး ဒိးအီၣ်ဒီးအပနၢ်ဖးခံဒုန့ၣ်, တီထီၣ်အပနၢ်ဖးဒီးဒိးထီၣ်လ့ၣ်န့ၣ် တိကျိတိကျိတိကျိလဲၤလီၤဝဲဒၣ်ဆူတၢ်လီၢ်လၢလါခီတကပၤန့ၣ်လီၤ. မ့ၢ်ဘၣ်တဲနီၤ အဝဲဒၣ်လဲၤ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 တုၤဝဲဒၣ်လၢ ပှၤဆါအီၣ်ဒ်သိး တၢ်ကူတၢ်ကၤမ့ၢ်ဂ့ၤ ပှၤဆါတၢ်အီၣ်တၢ်အီတၢ်ဝံၣ်တၢ်ဆၢအံသၣ်ဆၢထီတညဲၢ်ကၢ်တကၢ် တၢ်အီၣ်တၢ်အီကိၣ်ဖိနီဖိတၢ်နုၢ်ထံအလီၢ်လၢန့ၣ်တကပၤလၢ တၢ်လီၢ်တတီၤန့ၣ်ဘျီန့ၣ်နီၤ, ဖီသုးယုၢ်စီပၢ်န့ၣ်နီၤ အဝဲန့ၣ်လဲၤပှ့ၤဝဲဒၣ် ဒ်သိးအမံၤပှၢ်ဖုကထုမၢအီၤအသိးန့ၣ်, အဝဲလဲၤပှ့ၤန့ၢ်အမံၤပှၢ်ကိၣ်ပီမိၢ်ဖိဧါ, မ့ၢ်ဘၣ်တဲတၢ်နုၢ်ထံဖိန့ၣ်နီၤ ပှၤသးပှၢ်ဒီး အီၣ်တၢ်ဆၢဝံၣ်ဒီး ဒ်သိးအီထီၣ်ဂံၢ်အီထီၣ်ဘါမး အဝဲန့ၣ်ပှ့ၤ ဒ်သိးအမံၤပှၢ်မၢလီၤသိးန့ၣ်မၤဝဲလီၤ. ပှ့ၤန့ၢ်ဒီး မ့ၢ်ဘၣ်တဲပှ့ၤန့ၢ်ဒီးအကီဒီးအဖိမုၣ်ခီၣ်ဖံးဖိဧါ သဒၢမုၣ်ဖိယါန့ၣ်နီၤ, ဖီသုးယုၢ်စီပၢ်န့ၣ်နီၤ တမ့ၢ်ကီးလၢပှၤကျိၣ်အိၣ်စ့အိၣ်တဂၤဘၣ်. ဒီးလဲၤပှ့ၤတၢ်ဒီး မ့ၢ်ဘၣ်တဲန့ၣ်ဒီး အစ့လိၣ်ဒံး မ့ၢ်ဘၣ်တဲတဆိဧါ ခံဆိဧါ တသ့တဘှဲန့ၣ်မး လိၣ်ဒံး. ဖဲန့ၣ်န့ၣ်နီၤ ဆဲကစၢ်ထီၣ်န့ၣ်တဲအီၤနီၤ, ဘၣ်ဃးလၢ နစ့လိၣ်ဒံးတစဲးနမှဲန့ၣ်ဒုး နမ့ၢ်တအဲၣ်ဒိးဟဲဟ့ၣ်က့ၤဘၣ်နာ်က့န့ၣ်လီၤမး နဟံးန့ၣ်လီၤမး. အဃိန့ၣ် ယဟ့ၣ်လိၤညီနၤကန့ၣ်န့ၣ် တဘၣ်ဟ့ၣ်ယၤလၢၤတဂ့ၤ တလိၣ်ဘၣ် လိၣ်လီၤလၢအသ့လၢအဘှဲလီၤ. ဒီးဖဲန့ၣ်ဘျီန့ၣ်ဒီး မ့ၢ်ဘၣ်တဲန့ၣ်နီၤ ဖီသူၣ်စီၤပၤန့ၣ် စံးဘျုးစံးဖှိၣ်ဝဲဒၣ်ဆဲကစၢ်တၢ်န့ၣ်နီၤ. အဝဲန့ၣ်ဟဲက့ၤလီၤတဲဝဲဒၣ်, ဟဲက့ၤလၢကျဲဆၢကတီၢ်န့ၣ် တၢ်ကိၢ်လံတကံၢ်န့ၣ် တဲဝဲဒၣ်တၢ်ကိၢ်တၢ်ဒုးနီၤ, နကွၢ်လံန့ၣ် နပာ်န့ၣ် တၢ်ကိၢ်နကွၢ်တၢ်အါတက့ၢ်လၢ ပှၤမၤအီၣ်စ့မၤအီၣ်ပှဲၤလၢတၢ်လီၢ်တတီၤန့ၣ် အါတက့ၢ်ဘူးလီၤလၢပျီပူၤတကပၤအဃိန့ၣ်နီၤ, တၢ်ကိၢ်တၢ်မး တဲဝဲဒၣ်လီၢ်တၢ်ပျီပူၤသ့ၣ်တဖၣ်န့ၣ်. ဖဲန့ၣ်ဘျီန့ၣ် ဖီသူၣ်စီၤပၤန့ၣ် ဟဲက့ၤထီၣ်အိၣ်ဘှံးလၢ တဲဝဲဒၣ်တၢ်ထူၣ်ခီၣ်ထံးနီၤ, ဒ်သိးလၢညါကလၢတၢ်လီၢ်လၢပၢၤထံးပၤန့ၣ် အိၣ်ဒီးထီထူၣ်တၢ်ထူၣ်ယါန့ၣ်မး. ဟဲက့ၤဘျီန့ၣ် ကွၢ်တၢ်ကဒုလီၤတကွဲးနီၤ ဟဲက့ၤအိၣ်ဘှံးဃဲဃဲဖဲန့ၣ်, ပီၣ်လီၤဒီးအပနၢ်ဖးဒီး မ့ၢ်ဘၣ်တဲကဲတံၢ်ထီၣ်ဝဲဒၣ်ဒီး အလ့ၣ်ဖဲန့ၣ်န့ၣ် အိၣ်ဘှံးအိၣ်သါနၤဧၢ, အိၣ်ဘှံးအိၣ်သါဘျီန့ၣ် ကွၢ်စူၣ်ဝဲဒၣ်ပှၤဟဲက့ၤလီၤတဖှဲးယဲတဲဝဲ, ပှၤဟဲက့ၤလီၤတဖှဲးတဲဝဲ, ပှၤဟဲက့ၤလီၤတဖှဲးန့ၣ်နီၤ, ပှၤမူၤသံးန့ၣ် လိၣ်နတဲဘၣ် မူၤမူနီၢ်, ဒီးအကျါတနီၤန့ၣ်ဒုး ပှၤလံတကံၢ်လီၤတဲဝဲဒၣ်တဖှဲးန့ၣ်ဒုး, ဟဲက့ၤလီၤလၢကျဲန့ၣ် သူၣ်ဂဲၤဖးခူကိးပသူကိးပတီၤနၤ, ဖဲန့ၣ်ဆၢကတီၢ်န့ၣ် ဟဲက့ၤတုၤဝဲဒၣ်လၢ တဲဝဲဒၣ်ဖီသူၣ်စီၤအပၢ် ဟဲက့ၤပာ်လီၤအလ့ၣ်ခီၣ်ထံးဝဲဒၣ်ဒီးပနၢ်ဖးခံဒုန့ၣ် အိၣ်တၢ်လီၢ်ဖဲန့ၣ်ဘျီန့ၣ်နီၤ ပှၤတဲဝဲဒၣ်ပှၤတဖှဲးန့ၣ်ဒုးမူၤဝဲဒၣ်, မူၤဘျီန့ၣ်နီၤ ဘၣ်ဆၣ်နာ်က့အမူၤတနီၤဒုး မူၤဖးဆါတနီၤန့ၣ်ဒုး မူၤဝဲက့ရ့က့ရ့, ပှၤဘၣ်တဲဖဲ ဘူၣ်ထီၣ်တၢ်ကယီကယီဆၢကတီၢ်န့ၣ်, ဟဲက့ၤတုၤလၢ ဖီသူၣ်စီၤပၤအိၣ်ဖဲန့ၣ်ဘျီန့ၣ်နီၤ, ဖီတ့ၢ်ထီၣ်ဖီသူၣ်စီၤပၤန့ၣ် တဲဝဲဒၣ်ဒ်လဲၣ်န့ၣ်နီၤ, အါ, နကျိၣ်မိၢ်စ့မိၢ်ဒုး ဟ့ၣ်လီၤခဲလၢာ်နီၤ, နတၢ်ဖိတၢ်လံၤအိၣ်ဒီးနၤမတၤလဲၣ် ဟ့ၣ်လီၤခဲလၢာ်, လၢနလ့ၣ်ပူၤနတီမတၤလဲၣ်နီၤ, ဟ့ၣ်လီၤခဲလၢာ် နမ့ၢ်တဟ့ၣ်လီၤဘၣ်ဒုး ပကမၤသံနၤလီၤနီၤ. ဖီသူၣ်စီၤန့ၣ် အပၢ်န့ၣ်နီၤ တမ့ၢ်ပှၤလၢပိာ်အတဲအါတၢ်သ့တဂၤယဲၢ်ဘၣ်နီၤ, ကွၢ်ထီၣ်ပှၤဒူၣ်န့ၣ် မ့ၢ်တဲဝဲဒၣ် ဖိဒိၣ်ကၢ်လံၤသ့ၣ်ဧၢနီၤ, တဘၣ်နီတမံၤဘၣ်, သုမ့ၢ်အဲၣ်ဒိးဟံးဒီးဟံးဧါ ဘၣ်နီတမံၤဘၣ်နီၤ, ဟံးအီၤ, ဘၣ်ဃးလၢဖါတံၢ်ဒုးကျိၣ်ဒိၣ်စ့ဒိၣ်ဘၣ်နီၤ, မ့ၢ်တနာ်ဘၣ်န့ၣ်ကွၢ်နီၤ. ပှၤဒူၣ်န့ၣ်ဒုးနီၤ ဘၣ်တဲ ကွၢ်လီၤဖါတံၢ် ဖီသူၣ်စီၤအပၢ်န့ၣ် မ့ၢ်တဘျီတဘျီဘျီန့ၣ်နီၤ ထုးထီၣ်ဝဲဒၣ်တၢ်နုၢ်ထံအံသၣ်ဆၢ အဖိမုၣ်ခီၣ်ဖံးအဆ့ကၤဖိကျါန့ၣ် ဒီးတဒၢမုၣ်ဖိဧါ, ဟံးကွဲန့ၣ်, ဟံးကွဲဖဲန့ၣ်ဘျီန့ၣ်ဒုး မ့ၢ်ဘၣ်တဲန့ၣ်နီၤ, ပှၤဖီသူၣ်စီၤအပၢ်န့ၣ်ဒုး တတဲနီတမံၤဘၣ်, ကွၢ်ထီၣ်ဝဲဒၣ်ပှၤဒူၣ်န့ၣ် မ့ၢ်တဲဝဲဒၣ်ဖိဒိၣ်ခွါသ့ၣ်ဧၢနီၤ, တလိၣ်ဘၣ် ဟံးအီၣ်တံၢ်တဲတဘၣ်တၢ်နီတမံၤဘၣ် တဘၣ်ကိၢ်ဘၣ်ဂီၤတဂ့ၤနီၤ, ဟံးဟီဟံးဟီ ပှၤ ဖဲန့ၣ်ဘျီန့ၣ် ပှၤသးစၢ်တဖှဲးန့ၣ်နီၤ, လၢအကျါန့ၣ် သးပှၢ်အိၣ်တဂၤအံၤ, သးပှၢ်ထီၣ်သးမၤသးလၢမၢအ့ၣ်လီၤ တဲဝဲဒၣ်ပှၤန့ၣ်, အမံၤဝဲဒၣ်လၢဖါတခူၣ်န့ၣ်, ဖါတခူၣ်တဂၤန့ၣ်နီၤ အဝဲဒၣ်န့ၣ် တမ့ၢ်ဒၣ်ပှၤဖိသၣ်ယိယိ ပှၤဒိၣ်ထီၣ်သီယိယိဘၣ်, ဖါတခူၣ်ဒီးတဲဝဲဒၣ် ဖီသူၣ်စီၤအပၢ်န့ၣ် ကဘၣ်သးနံၣ်တရဲၣ်ဃီလီၤတဲဝဲ, အဃိန့ၣ်ဒီး ဘၣ်တဲလၢဖါတခူၣ်တဂၤန့ၣ်ဒုး ပှၤ အဝဲဒၣ်န့ၣ်နီၤ ဟဲဃီၤဝဲဒၣ်ဆူဖီသူၣ်စီၤအပၢ်အိၣ်န့ၣ်, ဟဲဃီၤညါထုးရုၤထုးရုၤလီၤန့ၣ်, ထုးထီၣ်ဝဲဒီတဘ့ၣ်တဲဝဲ, ထုးထီၣ်ဒီတဘ့ၣ်ဘျီန့ၣ်နီၤ, တဲဘၣ်ဖီသူၣ်စီၤအပၢ်န့ၣ်, နလ့ၣ်မ့ၢ်ဂ့ၤ, နပနၢ်ခံဒုမ့ၢ်ဂ့ၤနီၤ, နကဘၣ်ဟ့ၣ်ပှၤလီၤ, နမ့ၢ်တဟ့ၣ်ပှၤဘၣ်ဒုး နကိာ်ဘိတဘိဒီး ယကဒီၣ်ထီၣ်တဲခဲဒီး ယကစၢးလီၤနၤဖဲတၢ်ကပၤဖဲလီၤနီၤ. ဖဲန့ၣ်ဘျီဖီသူၣ်စီၤအပၢ်န့ၣ်တဲအီၤနီၤ, အါ, ခွါဧၢနီၤ, တဘၣ်နီတမံၤဘၣ်, ပနၢ်န့ၣ်နဟံးသ့လီၤ, တဘၣ်ကိၢ်ဘၣ်ဂီၤတဂ့ၤ, လ့ၣ်သ့ၣ်နဟံးသ့လီၤနီၤ, တဘၣ်ကိၢ်ဘၣ်ဂီၤတဂ့ၤ. ဘျီန့ၣ်ပှၤသံကွၢ်အီၤနၤဧၢ, နဒူနသဝီဖဲလဲၣ်, ခွါ, နဒူနသဝီဖဲလဲၣ်, နမၤနသးန့ၣ်လီၤဂာ်ဒီးလၢပှၤတၢ်အိၣ်တၢ်ယၢၤဒီးကလဲၣ်, နမၤသးကစုကစု နမၤ. ဖဲန့ၣ်ဆၢကတီၢ်န့ၣ် ဖါတခူၣ်န့ၣ်ဒုးပှံၢ်ထီၣ်ဝဲဒၣ် ဖီသူၣ်စီၤပၤကယီကယီလီၤန့ၣ် ထူတံၢ်ယီတံၢ်မၤဒၢၣ်ဝဲဒၣ် ဖီသူၣ်စီၤပၤန့ၣ်လီၤ. ဖီသူၣ်စီၤပၤန့ၣ်တဲအီၤ, တမ့ၢ်လၢယတၢ်အိၣ်တၢ်ယၢၤဘၣ်နီၤ, ယတအဲၣ်ဒိးလၢယကမၤ တၢ်ကိၢ်တၢ်ဂီၤတၢ်ကီတၢ်ခဲသုတဘၣ်ယၤတဂ့ၤလီၤ. ဒ်သိးသုမ့ၢ်အဲၣ်ဒိးလီၢ်ကီတၢ်န့ၣ် ဟံးအီၤ တဘၣ်နီတမံၤဘၣ်. ယမ့ၢ်အိၣ်ဆူၣ်အိၣ်ချ့လၢလီၢ်ခံန့ၣ်နီၤ, ယမၤကန့ၢ်ဒံးလီၤ တဘၣ်ကိၢ်ဘၣ်နီၤ. အါ, ဖါတခူၣ်ဒုးန့ၣ် နံၤထီၣ်ဝဲလၢကလုၢ်ဖးဒိၣ်န့ၣ် တဲဝဲဒၣ် အါလါလါလါ, ပှၤကညီကၢ်ဒုးတဒၣ် နဘၣ်မၤဒၢၣ် နဘၣ်မၤသံဝဲလဲၣ်. ဒီးဖဲန့ၣ်န့ၣ် တဲဝဲဒၣ်လၢဖါတခူၣ်အပှၤကျါတဂၤန့ၣ် ကွၢ်ဝဲဒၣ်ဖီသူၣ်စီၤအပၢ်န့ၣ်နီၤ သးကညီၤဘၣ်ဝဲက့ၤတဲဝဲ. သးကညီၤဘၣ်ဘျီန့ၣ် ဟဲကွၢ်ဝဲဒၣ်ဖါတခူၣ်အမဲာ်တဲဝဲဒၣ် အါလါ, ဖါတံၢ်မၤန့ၣ်တဂ့ၤ, ဖါတံၢ်လၢ အပနၢ်ဖးအိၣ်ခံဒုဂၤန့ၣ် ဟ့ၣ်လီၤက့ၤအပနၢ်န့ၣ် တဘၣ်မၤအၢမၤသီညီတၢ်တကးန့ၣ်တဂ့ၤ တဂ့ၤဘၣ်နီၤ. ဖဲန့ၣ်ဖးတခိၣ်န့ၣ် တုၤမ့ၢ်လၢအပှၤဖိတဂၤန့ၣ် တဲဝဲဒၣ်ကန့ၣ်ဘျီန့ၣ် ဝၣ်ဃီၤဆူအပျဲၢ်ဖိတဂၤန့ၣ်ဘျီန့ၣ်နီၤ, ထုးထီၣ်ဒီန့ၣ် ဆဲးဝဲဒၣ်အပျဲၢ်ဖိန့ၣ်ဒီးဒီန့ၣ် ကၠိကၠိကၠိ, လၢဆဲးဝဲဒၣ်ကၠိကၠိကၠိဖဲန့ၣ်ဝံၤဘျီန့ၣ်, ဘၣ်ဃးလၢဖီသယုၢ်စီၤပၤန့ၣ်နီၤ, ကၢထီၣ်ခံန့ၣ် စံၣ်လီၤတဘျီန့ၣ်, စံၣ်လီၤ တၢ်အိၣ်တ့ၢ်ယၤ ကျီအိၣ်တ့ၢ်ယၤ ပနၢ်အိၣ်တ့ၢ်ယၤ လ့ၣ်အိၣ်တ့ၢ်ယၤတကးဘၣ် စံၣ်လီၤတဲဝဲ ဟဲက့ၤဝဲဒၣ်ဆူအကစၢ်သဝီတၢ်လီၢ်တကပၤန့ၣ် ဟဲက့ၤစံၣ်လီၤ, ဟဲက့ၤစံၣ်ပူၤဖျဲးအသးန့ၣ် ဒီးပှၤလူၤနာ်က့ ပှၤလူၤတချုးအံၤဘၣ်နၤ. ဖဲဘျီန့ၣ် ဖးတခိၣ်ဒီးပှၤတဒူၣ်န့ၣ် ဒုးကၠီထီၣ်ဝဲဒၣ်ဖီသယုၢ်စီၤပၤ အပနၢ်ဖးခံဆိ အပနၢ်ဖးခံဒုန့ၣ်, ဒီးလ့ၣ်တခိၣ်န့ၣ်ဘျီန့ၣ် က့ၤလီၤလီၤဖျီလီၤ. စးထီၣ်ဖဲန့ၣ်ဘျီန့ၣ် ဖီသယုၢ်စီၤပၤန့ၣ် ဟဲက့ၤဆူအဒူအသဝီဟဲက့ၤတုၤဘျီန့ၣ်, တဲဘၣ်ဝဲဒၣ်မံၤပှၢ်ပိာ်ခွါဖးကထုန့ၣ်, ဖုကထုန့ၣ် အါ မံၤပှၢ်ဧၢ, ဟဲက့ၤလၢကျဲပှၤတမျၢ်ယၤလံနီၤ, ပှၤတမျၢ်ယၤဘျီန့ၣ်ဒီး ယမၤတဘၣ်လၢၤဘၣ်. အဃိန့ၣ်ဒုး မ့ၢ်ဘၣ်ဃးလၢ ပနၢ်ဖးခံဒုန့ၣ်ဒုး အိၣ်တ့ၢ်ဝံၤလံ, တကးဒံးဘၣ်နာ်က့န့ၣ်နီၤ, ဘၣ်ဃးလၢနတၢ်နုၢ်ထံအအံသၣ်ဆၢထၢၣ်န့ၣ်ဒုး ပှၤဟံးလၢကၠီ, အဃိန့ၣ်ဒုး မၤတဘၣ်လၢၤဘၣ်နၤ. ဖုကထုတဲအီၤဒီး မ့ၢ်မတၤမၤထီၣ်ဒီးအသးကန့ၣ်တဒူၣ်လဲၣ်န့ၣ်လဲၣ်. ဒီးမ့ၢ်ဘၣ်တဲဖီသယုၢ်စီၤပၤန့ၣ် တဲသ့ၣ်ညါဘၣ်, တၢ်သးပှၢ်ဧၢ သ့ၣ်ညါက့ဘၣ်နၤ, မ့ၢ်ပှၤဒူၣ်န့ၣ်မၤသးကလဲကလီၢ်ဒီးသ့ၣ်ညါက့ဘၣ်. ဒီးမ့ၢ်ဘၣ်တဲဘၣ်တနံၤန့ၣ်နီၤ တၢ်ဆၢကတီၢ်န့ၣ်ဒုး ကဘၣ်လၢမုၢ်ထူၣ်ထီၣ်ကယီကယီနီၤ, မုၢ်ထူၣ်ထီၣ်ကယီကယီကဘၣ်ဝဲ ဂီၤခီနၣ်ရံၣ် 10, 11 နၣ်ရံၣ်ဘျဲၣ်ယါန့ၣ် ဆၢကတီၢ်န့ၣ် ကနၣ်ဝဲဒၣ်လၢ တဲဝဲဒၣ်စ့ပျီနကွၢ်လၢတၢ်ခါလၢပၤန့ၣ် လ့ၣ်ဟဲခုၣ်ဟဲဖျါတဖှဲးနၤ, ပှၤဟဲဒီးလ့ၣ်တန့ၣ်တစှၤဘၣ်တဲဝဲ, လ့ၣ်ဟဲထီၣ်တဆိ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  လ့ၣ်ဟဲထီၣ်န့ၣ်နီၤ, ပှၤနကွၢ်ညါဟီၣ်ခိၣ်ခုၣ်ဖးနၤ, တပျၢ်ဖိန့ၣ် ပှၤဟဲနုာ်လီၤဝဲဒၣ်လၢ ဖီသယုၢ်စီၤအပၤအသဝီဖဲန့ၣ်လီၤတဲဝဲ. ဖဲန့ၣ်ဆၢကတီၢ်န့ၣ် ဖီသယုၢ်စီၤန့ၣ်နီၤ, အဝဲဒၣ်န့ၣ်ဘၣ်ဝဲဒၣ်လၢအလဲၤဝံအီထံဒီးအဖုတဲဝဲ, လဲၤပိာ်ဝဲဒၣ်ဖုဖးကထုခံလၢ တဲဝဲဒၣ်ဖုကထုခံလၢထံဒၢၣ်အီန့ၣ်, လဲၤဒၢၣ်အီထံဒၢၣ်အီနိနီၤ, လဲၤဒၢၣ်အီထံဒၢၣ်အီနိ မ့ၢ်ဘၣ်တဲသ့ကဆီ မ့ၢ်ဘၣ်တဲဟဲက့ၤဝံထီၣ်ဒီးထံတၢၢ်ဟဲက့ၤထီၣ်ဃဲဃဲကယီကယီဒီးအဖုန့ၣ်, ဟဲက့ၤထီၣ်လၢသဝီဘျီန့ၣ်တဲဝဲ ဖးတခိၣ်ဒီးပှၤတဒူၣ်န့ၣ်ဒုး မ့ၢ်ဘၣ်တဲဟဲယူၢ်လီၤဝဲဒၣ် ဖီသယုၢ်စီၤအပၤန့ၣ်, ဟဲယူၢ်လီၤဝဲဘျီန့ၣ်နီၤ ကိးဝဲဒၣ်ကျီထီၣ်တဲဝဲဒၣ်ဖီသယုၢ်စီၤအပၤန့ၣ် အကိာ်ဘိဒီး မ့ၢ်ဘၣ်တဲဒီးဒီန့ၣ်လီၤ. ဖဲလီၤဖီသယုၢ်စီၤအပၤန့ၣ်ဒီးသံဝဲန့ၣ်, ဒီးတုၤမ့ၢ်လၢဖီသယုၢ်စီၤအပၤန့ၣ်နီၤ ဖးတခိၣ်ဟဲကျီထီၣ်တဲဝဲကိာ်ဘိဝံၤလီၤန့ၣ်, ဟံးဝဲဒၣ် မ့ၢ်ဘၣ်တဲဖီသယုၢ်စီၤအပၤခိၣ်သၣ်ဃံတဖျၢၣ်န့ၣ် စၢးထီၣ်ဝဲဒၣ်လၢအလ့ၣ်ပူၤန့ၣ်ကျိကနၤ. မ့မ့ၢ်လၢဖီသယုၢ်စီၤအမိၢ်န့ၣ်နီၤ ဖးတခိၣ်ဒီးပှၤန့ၣ် ယူၤထုးလီၤဝဲဘျီန့ၣ် တဲဝဲဒၣ်နၤ, ခီဖျိလၢနဝၤန့ၣ်နီၤ ဘၣ်ဟ့ၣ်သးကမူၤ ဘၣ်ဟ့ၣ်သးကမၣ်တကးဒံးဘၣ်န့ၣ်နီၤ, ကဘၣ်ဟ့ၣ်သးကျိၣ် ကဘၣ်ဟ့ၣ်သးစ့ဒီဒူၣ်ဒီထၢညါ. အဃိန့ၣ်န့ၣ် မ့ၢ်ဘၣ်ဃးလၢနၤဒ်န့ၣ် နကဘၣ်ပိာ်ယခံလီၤ. နမ့ၢ်တပိာ်ယခံဘၣ်ဒ်န့ၣ်နီၤ ယကမၤသံနၤက့လီၤနီၤ. နကနၣ်ဖဲန့ၣ်တကၠိၢ်ဖိန့ၣ် သဝီသးပှၢ်နာ်က့ ဒီးဒူဖိသဝီဖိသ့ၣ်တဖၣ်န့ၣ် ဒုးသီၣ်တဘူၣ်နီတဂၤလၢၤဘၣ်. ပှၤဘှ့ၣ်ယုာ်ကနၤနီၤ, ပှၤကွၢ်စူၣ်တၢ်တဂၤတဂၤန့ၣ်နီၤ, မ့ၢ်ဘၣ်တဲဖဲန့ၣ်ဘျီ ဖးတခိၣ်ဒီးပှၤဒိၣ်န့ၣ် ဒုးကိးပသူကိးပတီၤထီၣ်န့ၣ်, မတၤလၢဘူၣ်လဲၣ်နီၤ, ဖဲသဝီတဖျၢၣ်အပူၤဒုး မတၤလၢဘူၣ်လဲၣ်, မ့ၢ်ဘူၣ်ဒုးဟဲလီၤနီၤ. ဖဲန့ၣ်ဘျီဒုး မ့ၢ်ဘၣ်တဲလၢဖုကထုန့ၣ်နီၤ ဟဲက့ၤထီၣ်ဒီးအလံၤမုၣ်ဖီသယုၢ်စီၤလၢ တဲဝဲထံဒၢၣ်အီဆၢကတီၢ်ဟဲက့ၤထီၣ်လၢသဝီကပၤန့ၣ်, ကွၢ်စူၣ်တၢ်တခါဒုး ပှၢ်တၢ်တခါဒုး တဂ့ၤတဘၣ်လၢၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် ဖုကထုန့ၣ်ဒုး ဝံဒီးထံတၢၢ်န့ၣ် ဟဲက့ၤရုၤရုၤလီၤတဘျီန့ၣ်, တဲဘၣ်ဒီးအလံၤမုၣ်ဖီသယုၢ်စီၤန့ၣ် လံၤမုၣ်ဧၢ, က့ၤမ့ၢ်ချ့တစဲးက့ၤလၢနဟံၣ်န့ၣ်, တဘၣ်ပျံၤတဂ့ၤဘၣ်တဒူၣ်ဝဲန့ၣ်, ဖုအိၣ်လၢနလီၢ်ခံလီၤ တဘၣ်ပျံၤတဂ့ၤလဲၣ်နီၤ, က့ၤနီၤ. ဖဲလီၤဖီသယုၢ်စီၤဒီးဖုန့ၣ် ဟဲက့ၤ တဲဝဲဒၣ်, ဟဲက့ၤထီၣ်န့ၣ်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  ဟဲက့ၤတုၤဝဲဒၣ်လၢအဟံၣ်ခီၣ်ထံးလီၤ, ဖီသယုၢ်စီၤန့ၣ်နီၤ, ထံၣ်ဝဲဒၣ်အပၢ်န့ၣ်ဒုး ကိာ်ဘိထီၣ်တဲာ်လံနီၤ, အခိၣ်သၣ်ဃံတဖျၢၣ်န့ၣ်ဒုး အိၣ်ဝဲဒၣ်လၢ တဲဝဲဒၣ် ဖးတခိၣ်အလ့ၣ်ပူၤန့ၣ်, ဖဲလီၤဖီသယုၢ်စီၤတဂၤန့ၣ်ဒီးဟီၣ်တၢ်ဒုး တဲဝဲဒၣ်, ဟီၣ်ဒီးမဲာ်ထံ ဟီၣ်ဒီးမဲာ်နိနီၤ, ပှၤမၤတပ့ၢ်မၤတပီၤလၢၤဘၣ်တဘျီန့ၣ်နီၤ, မ့ၢ်ဘၣ်တဲဖီသယုၢ်စီၤအမိၢ်တဂၤနာ်က့နီၤ, တဲဝဲဒၣ်ဖးတခိၣ်န့ၣ် တီထီၣ်ဝဲဒၣ်လၢလ့ၣ်ပူၤဒီး ကဲတ့ၢ်ဝဲဒၣ်ဒီးစုဒီးခီၣ်လီၤတဘျီန့ၣ် ဖီသယုၢ်စီၤအမိၢ်နာ်က့ ဟီၣ်ကိးပသူနၤဖိမုၣ်, မၤစၢၤ, မၤစၢၤပှၤဒူဖိသဝီဖိသ့ၣ် မၤစၢၤနီၤ. ဖဲန့ၣ်ဆၢကတီၢ်န့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် ဒုးကွၢ်တၢ်တဂၤတဂၤန့ၣ် ပျံၤတၢ်လၢကၠီနီၤ, ပှၤမၤဘူးဝဲဒၣ်ဖးတခိၣ်တဂၤန့ၣ်တဘူၣ်ဘၣ်နီၤ. ဖဲန့ၣ်ဆၢကတီၢ်လီၤန့ၣ် ဖုကထုန့ၣ် ကိးဝဲဒၣ်ဖိမုၣ်န့ၣ်, ဖိမုၣ် တဘၣ်ကိၢ်တဂ့ၤ, ပၢ်ကလူၤပိာ်ကၠိဂ့ၤနၤ, တဘၣ်ကိၢ်တဂ့ၤ, တဘၣ်ကိၢ်တဂ့ၤ ပၢ်တဲ. ဖု ဖုကထုန့ၣ်ဒီးကိးဘၣ်ဝဲဒၣ်အဖိမုၣ်န့ၣ် ဒီးဖီသယုၢ်စီၤမိၢ်န့ၣ်နီၤ, တၢ်ဖုကထုအဖိမုၣ်ဒီး ဖဲန့ၣ်ဘျီနီၤ ဖုကထုတဲအီၤတဘၣ်လူၤတဘၣ်ကိၢ်ရ့ၣ် သးကလူၤပိာ်ကၠိၣ်က့ၤနၤနီၤ. ဖဲန့ၣ်ဆၢကတီၢ်န့ၣ် အဖးတခိၣ်ဒ်န့ၣ် တုၤမ့ၢ်လၢနၢ်ဟူထီၣ်ဝဲဒၣ်လၢဖုကထုကလုၢ်သီၣ်ထီၣ်လၢ တဘၣ်ကိၢ်ရ့ၣ်ဖိမုၣ် ယကလူၤပိာ်ကၠိၣ်က့ၤနၤဝံၤဘျီနီၤ. ဖးတခိၣ်န့ၣ်ဒုးတၢ်ခိၣ်အံၤလီၤလၢအလ့ၣ်ခိၣ်န့ၣ် ကိးပသူဝဲဒၣ်အပျဲၢ်ဖိရၢန့ၣ် မၢအိၣ်ပတုာ်လၢကၠီတဝဲ. ဖဲဘျီန့ၣ် ဟဲဝဲဒၣ်ဆူဖုကထုန့ၣ် ဖးတခိၣ်န့ၣ် ဟဲဝဲဒၣ်ဆူဖုကထုဘျီန့ၣ် တဲဝဲဒၣ် နသူၣ်ပှၢ်နသးပှၢ် မ့ၢ်နသးပှၢ်နခိၣ်ဝါနမီၢ်အံၤဒုး တလိၣ်နမၤဒီးဖးတခိၣ်ဝဲလဲၣ်နီၤ. နမၤဒီးဖးတခိၣ်ဒုး နလီၤဘျးဝဲသ့နၤအံၤဒုး ဖုကထုန့ၣ်ဒုးကွၢ်လီၤဝဲဒၣ်လၢ ဖီသယုၢ်စီၤအပၢ်န့ၣ် ကိာ်ဘိထီၣ်တဲပၠးနီၤ. တကးဒံးဘၣ်န့ၣ်နီၤ အဖိမုၣ်လၢဖီသယုၢ်စီၤမိၢ်န့ၣ် ပှၤတွံၢ်ပၠးတၢ်ယါန့ၣ်အဃိန့ၣ် အဝဲတဘျီန့ၣ်ဒုး တပိၢ်အါတတဲအါဘၣ်နာ်က့နီၤ ကွၢ်ထီၣ်ပှၤမဲာ်သၣ်ချံနၤ မဲာ်သၣ်ချံန့ၣ် အိၣ်ညါဂီၤတၢၢ်နၤန့ၣ် ကွၢ်ထီၣ်ဝဲဒၣ်ဖးတခိၣ်မဲာ်န့ၣ် တဘျီ တဘျီတတဲနီတမံၤဘၣ်နီၤ. ပၢ်ဃးဝဲဒၣ်လၢအသးပူၤန့ၣ် ဃဲလီၤတဘျီန့ၣ် ဖးတခိၣ်န့ၣ် ထိတံၢ်လီၤဝဲဒၣ်ဖုကထုမဲာ်သၣ်ပပဒၢတထံၣ်တဝဲထး လၢထိတံၢ်လီၤဝဲဒၣ်ဖုကထုမဲာ်သၣ်တဘျီန့ၣ်နီၤ မ့ၢ်ဘၣ်တဲဖးတခိၣ်န့ၣ် အစုဒ့န့ၣ် မ့ၢ်ဘၣ်တဲအစုဒ့လၢအထိဖုကထုမဲာ်သၣ်န့ၣ်နီၤ အစုဒ့န့ၣ်ချံးခံဘိနၤ တုၤမ့ၢ်လၢအစုဒ့ချံးခံဘိလီၤ ကထိထးဒီးဖုကထုသီတထံၣ်န့ၣ် ထိတဘူၣ်လၢၤဒီး ဖဲန့ၣ်ဘျီန့ၣ်နီၤ ဖုကထုန့ၣ် ကွၢ်လီၤဖးတခိၣ်မဲာ်တဲဝဲဒၣ် တၢ်တဝီညါဒုး ယဒုးထိနၤဒံးနီၤ. လီၢ်ခံတဝီန့ၣ်ဒုး ယတဒုးထိနၤလၢၤဘၣ်. နမၤတသီတဘျီဒီး နဒွးဘၣ်ဒီးဟီ နမ့ၢ်မၤတသီတထံၣ်ဒုး ကနၣ်ဖဲန့ၣ်မ့ၢ်ဖးတခိၣ်ရၤဒုးကနၣ်ဝဲနၤ, မၤတသီတထံၣ်ကလဲၣ် ဆ့မုာ်ဘၣ်နသးပှၢ်ရၤ, ဖးတခိၣ်န့ၣ်နီၤ ကိးဃီၤဒီး ကိးဃီၤဝဲဒၣ်အခ့အပှၤလီၤဘျီန့ၣ်, တုၤမ့ၢ်လၢဖးတခိၣ်ကိးဝဲဒၣ်အခ့အပှၤဘျီန့ၣ်နီၤ အခ့အပှၤသ့ၣ်တဖၣ်န့ၣ် ဟဲဃီၤဆူအခီၣ်ထံးဘျီန့ၣ် တဲဝဲဒၣ် ဖုသးပှၢ်န့ၣ် ဖီၣ်တံၢ်န့ၢ်သးတဲဝဲ, ဖီၣ်တံၢ်လီၤန့ၣ် က့ၤတွံၢ်ကဲန့ၢ်သး က့ၤကဲလီၤ က့ၤတွံၢ်လၢလ့ၣ်ပူၤန့ၣ် က့ၤတွံၢ်လၢလ့ၣ်န့ၣ် တွံၢ်လၢလ့ၣ်ကျိန့ၣ် ကဲတံၢ်ထီၣ်စုဒ့ခီၣ်ဒ့န့ၣ် တွံၢ်လၢလ့ၣ်ကျိန့ၣ် တုၤမ့ၢ်လၢဖးတခိၣ်န့ၣ်နီၤ တဲဘၣ်အခ့အပှၤန့ၣ်ဝံၤဘျီန့ၣ်နီၤ, အခ့အပှၤသ့ၣ်တဖၣ်န့ၣ် က့ၤဒုးတၢ်မ့ၢ်ဘၣ်တဲ ပှၤမၢဖိလဲၤလဲၤလီၤဒီး ကဲထီၣ်ဒီးပျံၤဖးထီန့ၣ် ကဲထီၣ်ဖုကထုအစုဒ့ခီၣ်ဒ့န့ၣ်နီၤ တဘျီန့ၣ်တွံၢ်လၢလ့ၣ်ပူၤန့ၣ်, မ့ၢ်ဘၣ်တဲလၢဖီသယုၢ်စီၤန့ၣ် ဖဲန့ၣ်ဆၢကတီၢ်န့ၣ် အနီၢ်ဆံးဒံးတစဲးဖိ တဲဝဲဒၣ်, အနီၢ်ဆံးဒံးတစဲးဖိအဃိန့ၣ်နီၤ ဖီသယုၢ်စီၤန့ၣ်ဒုးဆ့ၣ်နီၤဟီၣ်ကိးပသူ တဲဝဲဒၣ်, တုၤမ့ၢ်လၢဆ့ၣ်နီၤဟီၣ်ကိးပသူဘျီန့ၣ်နီၤ ပှၤကိးမိၢ်ကိးပၢ်န့ၣ် ပမၤစၢၤတဘၣ်လၢၤဘၣ်နီၤ, တုၤမ့ၢ်လၢဖးတခိၣ်ဒီးပှၤရၢၢ်န့ၣ် က့ၤလၢကၠီဘျီန့ၣ်နီၤ ပှၤဟံၣ်ဖိဃီဖိဖဲဒူသဝီဖဲန့ၣ်သ့ၣ်တဖၣ်န့ၣ်နီၤ, မ့ၢ်တဲလဲၤမၤစၢၤဝဲဒၣ်ဖီသယုၢ်စီၤန့ၣ်လီၤ. လဲၤကၠီထီၣ်က့ၤဖီသယုၢ်စီၤအပၢ်အကၠိၣ်န့ၣ်ဘျီန့ၣ်ဒီး မ့ၢ်ဘၣ်တဲဒူဖိသဝီဖိသ့ၣ်တဖၣ်န့ၣ် မၤဂ့ၤမၤဝါဝဲဒၣ် ဖီသယုၢ်စီၤအပၢ်ဒီးပှၤလဲၤခူၣ်လီၤဝဲဒၣ်န့ၣ်လီၤ. ဖီသယုၢ်စီၤဖဲန့ၣ်ဘျီဒီး အဖုဒီးပှၤတွံၢ်ဝဲဒၣ်လံ, အမိၢ်ဒီးပှၤကၠီဝဲဒၣ်လံ. အဃိန့ၣ်ဘျီန့ၣ်နီၤ အဝဲနာ်က့ဒုး ပှၢ်တဘျီဒုးဆိကမိၣ်လီၤသးဒုး ဘၣ်မၤကကလဲၣ်နီၤ တဘျီညါအံၤဒုး, ဖဲန့ၣ်ဆၢကတီၢ်ဘျီန့ၣ်နီၤ ဖီသယုၢ်စီၤန့ၣ်ဒုး ကွၢ်ဒၣ်ဒီးအပၢ်န့ၣ်နီၤ အိၣ်စ့ၢ်ကီးဒီးအပနၢ်ဖးဒီဒူၣ်ညါနီၤ, အိၣ်စ့ၢ်ကီးဒီးအပနၢ်ဒီဒူၣ်အဃိန့ၣ်နီၤ မ့ၢ်ဘၣ်တဲကိးမုၢ်နံၤ ကိးမုၢ်နံၤန့ၣ် ဖီသယုၢ်စီၤန့ၣ်နီၤ လဲၤဒုးအီၣ်ဝဲဒၣ်အပနၢ်ဒီးအံသၣ်မ့ၢ်ဂ့ၤ, လဲၤဒုးအီၣ်ဝဲဒၣ်ဒီးလီၢ်ဘိမ့ၢ်ဂ့ၤ, ဒုးအီၣ်ဝဲဒီးတၢ်ဒိးတၢ်လၣ်သ့ၣ်တဖၣ်ဘၣ်ဃးလၢ နီၢ်ဖိမံၤဖိသ့ၣ်တဖၣ်န့ၣ်နီၤ, ဖီသယုၢ်စီၤန့ၣ် ဖဲန့ၣ်ဆၢကတီၢ်န့ၣ် အိၣ်စ့ၢ်ကီးဒီးပနၢ်ဖးဖိတဒုတဝဲ, ပနၢ်ဖးဖိတဒုန့ၣ် ဖီသယုၢ်စီၤကိးဝဲဒၣ်မံၤလၢဖးသူနၢၤ, ဖးသူနၢၤနီၤ. တၢ်လၢဖးသူနၢၤတဒုန့ၣ်နီၤ အမ့ၢ်ဘၣ်တဲန့ၣ် ဒီးဖီသယုၢ်စီၤန့ၣ် အဝဲဒၣ်န့ၣ် အယွဲၤတူၢ်အသးနံၣ်ဘၣ်လိာ်သးနၤဧၢတဲဝဲ တၢ်တဲဝဲဒၣ်လၢဖီသယုၢ်စီၤန့ၣ်နီၤ, ထီဘိန့ၣ် အဝဲန့ၣ် မ့ၢ်လဲၤကွၢ်ဝဲဒၣ်ပနၢ်ဖးသူနၢၤတဒုန့ၣ်န့ၣ် ဒုးလုၢ်ဝဲထံဂဲၤဝဲဆူၣ်ဒိးဝဲဒၣ်အခိၣ်န့ၣ်ဆူၣ်မးတဲဝဲ. အဃိန့ၣ်ဒီး မ့ၢ်ဘၣ်တဲလၢဖီသယုၢ်စီၤတဒုန့ၣ်နီၤ, အဝဲအပနၢ်ဖးခဲ အပၢ်ပနၢ်ခဲလၢာ်အကျါန့ၣ် အဲၣ်ဝဲဒိၣ်ကတၢၢ်န့ၣ် ဖးသူနၢၤတဒုန့ၣ်လီၤ. ဒီးဖးသူနၢၤတဒုန့ၣ် မ့ၢ်ဘၣ်တဲတီတီန့ၣ်နီၤ, ဖီသယုၢ်စီၤတဲဒၣ်ဒီးန့ၣ် နၢ်ပၢၢ်ဝဲတဲဝဲ မ့ၢ်တဲဆ့ၣ်နီၤဒီးဆ့ၣ်နီၤ, မ့ၢ်မၢဆၢထၢၣ်ဒီးဆၢထၢၣ်, မ့ၢ်မၢစံၣ်ဒီးစံၣ်, မ့ၢ်မၢအိၣ်ပတုာ်ဒီးအိၣ်ပတုာ်လီၤတဲဝဲ, ပနၢ်ဖးဒုန့ၣ် ဖးကျၢယၤနၤ. အဃိန့ၣ် ဖဲန့ၣ်ဆၢကတီၢ်န့ၣ်နီၤ, တုၤမ့ၢ်လၢဖီသယုၢ်စီၤန့ၣ် အဝဲဒၣ်အဖုမ့ၢ်ဂ့ၤ, အမိၢ်မ့ၢ်ဂ့ၤ, ပှၤကၠီဝဲလံနီၤ, ပှၤက့ၤတွံၢ် ပှၤက့ၤမူဝဲလံ. အပၢ်န့ၣ်နီၤ သံယါဘျီန့ၣ် အဝဲန့ၣ် ပှၢ် ဒ်သိးတၢ်တူၢ်ဘၣ်လၢအသးပူၤန့ၣ်အိၣ်လီၤနီၤ. ပှၤမၤသံမၤဝီအပၢ်န့ၣ် အဝဲဒ်သိးထံၣ်ဝဲဒၣ်လၢအမဲာ်သၣ်ချံပူၤဃီန့ၣ်နီၤ တူၢ်ဘၣ်ဝဲတမုာ်ဘၣ်နီၤ. ပှၢ်မ့ၢ်ဘၣ်တဲဖဲန့ၣ်ဘျီန့ၣ် ဖီသယုၢ်စီၤအဖုလၢဖုကထုန့ၣ်နီၤ, ပှၤလဲၤပှၤက့ၤတွံၢ်အီၤလၢကျဲန့ၣ် ဆၢကတီၢ်န့ၣ် ပှၢ်တၢ်ကိၢ်လံတက့ၢ်တဲဝဲဒၣ်. လၢခီးဘ့ၣ်ပူၤန့ၣ် ပှၤတဝံၣ်အီၤန့ၣ် ခီးဘိခိၣ်ဧါ မတၤဒုခိၣ်ဧါသ့ၣ်ညါဘၣ် ပှၤတဝံၣ်ဒီးပျံၤဖးထီန့ၣ်နီၤ, ပှၤတွံၢ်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 ဘျီန့ၣ် ဖဲန့ၣ်ဆၢကတီၢ်န့ၣ် ဖုကထုနာ်က့ မ့ၢ်ဘၣ်တဲပှၤကညီတဂၤလၢတၢ်သ့တၢ်ဘၣ်အိၣ်ဒီးတစဲးတမှဲက့ၤ တဲဝဲဒၣ် ခီဖျိလၢဖုကထုန့ၣ် အိၣ်စ့ၢ်ကီးဒီးတၢ်သ့တၢ်ဘၣ်အဃိန့ၣ်နီၤ, အဝဲန့ၣ် စုဒ့လီၤဖျဲၣ်လီၤဃဲၣ်ဝံၤလီၤ တဲဝဲဒီးပျံၤရၢၢ်န့ၣ်, ယိၣ်ပျံၤရၢၢ်န့ၣ် ထီၣ်တဲဝံၤလီၤန့ၣ် ဖုကထုန့ၣ် ပူၤဖျဲးလီၤ တဲဝဲတဘျီန့ၣ်, လၢဖုကထုပူၤဖျဲးဘျီန့ၣ် ပှၤလ့ၣ်မ့ၢ်ဂ့ၤ လ့ၣ်ကစၢ်မ့ၢ်ဂ့ၤ, ဒီးပှၤဘၣ်ဃးလၢဖါတခူၣ်ဒီးဖှဲးတဒူၣ်န့ၣ်နီၤ, တဘျီန့ၣ်ဒုး ဟဲဝဲတံၢ်လီၤဒၣ်ဖုကထုလီၤ. တမ့ၢ်လၢဝဲတံၢ်လီၤဖုကထုလၢစ့ပျီခီးဘ့ၣ်ဖးလဲၢ်ပူၤ တၢ်ပၢၤခိၣ်ဖးလဲၢ်ဘျီန့ၣ်နီၤ, ဖဲန့ၣ်ဖုကထုဒုးန့ၣ် တဲဝဲဒၣ်တပျုၢ်လီၤဆ့ကၤဖိဖိန့ၣ် ဟီၣ်ခိၣ်ကမူၣ်လဲၤလဲၤအမဲာ်သၣ်တဘ့ၣ်န့ၣ် ဘီဟုဘီပှၢ်, အလိၤအယီၢ်န့ၣ် ဘီဟုဘီပှၢ်ဒီတဂၤ တပျုၢ်လီၤဒ်န့ၣ် ခုၣ်ပြိပာ်အံၤလီၤနၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ ဖုကထုကွၢ်ဝဲဒၣ်ဖါတခူၣ်မဲာ် တဲဝဲဒၣ် နဆ့မၢာ်ဒုးမ့ၢ်ဝဲလဲၣ်နၤ, နဆ့မၢာ်ဒုးမ့ၢ်ဝဲလဲၣ်နီၤ. ဘၣ်ဃးလၢဖုကထုဒုး နကွၢ်လီၤကထုကထုဘၣ်ဆၣ်ဒုး တနံၤညါဒုးစါဘၣ်လံနၤ, မ့ၢ်ကဘျဲစုဘျဲခီၣ်ယၤနီၤ တသ့ၣ်ညါဘၣ်နၤ. တုၤမ့ၢ်လၢဖုကထုတဲထီၣ်န့ၣ်ဘျီနီၤ ဖါတခူၣ်ဒီးပှၤဒူၣ်န့ၣ်ဒုး ခိးတၢ်တချုးတဒါလၢၤဒီး ပှ့ၤထီၣ်လံ, ဝးလီၤဝဲဒၣ်ဆူဖုကထုန့ၣ် ဖုကထုန့ၣ်ထိလီၤတဘျီန့ၣ်, ဖုကထုထိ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  ပှၤကျီဖုကထုနာ်က့ ပှၢ်ဖုကထုန့ၣ် မၤတဲနီၤ, သ့ဘၣ်အံၤတကဲနဝဲ, နကျီကလံကလံတဘၣ်နီတမံၤဘၣ်တဲဝဲ. အဃိနီၤ ဖုကထုန့ၣ် ပလဲၤသးပှၤထိပှၤကျီနာ်က့န့ၣ် ပလဲၤသး ဖြဲး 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 န့ၢ်လီၤတဂၤဂီၢ်န့ၣ် တဲဝဲဖုကထုန့ၣ်ထိန့ၢ်မးနၤ, ထိဒုးဖးဖျဲးညါတဲဝဲဒၣ်. ဖဲန့ၣ်ဆၢကတီၢ်န့ၣ် ဖုကထုန့ၣ်လၤဒီးဖါတခူၣ်အဖှဲးထီၣ်န့ၣ် ဖါတခူၣ်အဖှဲးထီၣ်န့ၣ် စံၣ်လၢကၠီတဲဝဲ, အိၣ်တ့ၢ်ဖါတခူၣ်တဂၤန့ၣ်နီၤ, ဟဲဃီၤဆူဖုကထုအိၣ်န့ၣ် ဖုကထုထိတထံၣ်န့ၣ် တဲဝဲဒၣ် စုခိၣ်လၢၢ်တကိး စုခိၣ်လၢၢ်န့ၣ်တဲဝဲ. ဖါတခူၣ်စုခိၣ်လၢၢ်ဒီးဖုကထုစုခိၣ်လၢၢ်န့ၣ် ထိပၢပၢတဲဝဲဒၣ်. ဖဲန့ၣ်ဖါတခူၣ်အစုဒ့န့ၣ်နီၤ, ကၢ်ဘၣ်တဲအစုဒ့အထွဲတခီန့ၣ်န့ၣ် ကၢ်ဝဲဒၣ်သၢၣ်ကုာ်တဘျီဃီန့ၣ်, တိၢ်ဒီးဖုကထုအစုန့ၣ် တုၤမ့ၢ်လၢဖါတခူၣ်န့ၣ်ဒီး စုဒ့ကၢ်သၢၣ်ကုာ်တဘျီဃီန့ၣ်ဒီး ကိးပသူထီၣ်ညါလၢကလုၢ်ဖးဒိၣ်န့ၣ် တဲဘၣ်ပျဲၢ်ဖိပျဲၢ်လံၤထီၣ်န့ၣ်, အလလလ, သုဘၣ်ပျံၤတၢ်တဘၢဘၢအံၤကလဲၣ်, ပျဲၢ်ဖိသ့ၣ်ဟဲက့ၤက့ၤမ့ၢ်ချ့, ဟဲက့ၤမၤစၢၤနီၤ. ဖဲန့ၣ်ဆၢကတီၢ်န့ၣ် ဖုကထုန့ၣ်နီၤ, ကၢထီၣ်ခံန့ၣ်ဒုး မ့ၢ်ဘၣ်တဲ လဲၤဃဲၣ်လီၤဝဲဒၣ်ဖိမုၣ်ဘၣ်ဃးလၢဖီသံယုၢ်စီၤမိၢ်န့ၣ်, ဖဲလဲၤဃဲၣ်လီၤဝဲဆၢကတီၢ်န့ၣ်နီၤ, ဖါတခူၣ်န့ၣ်တဲဘၣ်ပှၤန့ၣ် ပျဲၢ်ဖိထုးထီၣ်ကျိ, ထုးထီၣ်ကျိ ဆ့မၢာ်ယါနၤ ခးသံဝဲဒၣ်ဘၣ်ဃးတၢ်မုၣ်ပှၢ်တဂၤန့ၣ်တဘျီဃီနီၤ. ဖဲန့ၣ်ဘျီဒီး ဖါတခူၣ်န့ၣ်ဒုးတဲဘၣ်ပျဲၢ်ဖိလီၤန့ၣ် မၤတဲဖါတခူၣ်အပျဲၢ်ဖိန့ၣ် ထုးထီၣ်ကျိန့ၣ်, လၢထုးထီၣ်ကျိဒီး ဂီၢ်ဃီၤဝဲဒၣ်လိၤလိၤ တဲဝဲဒၣ်ဆူဖီသံယုၢ်စီၤအမိၢ်န့ၣ် အသးတဝံးပူၤန့ၣ် ဂီၢ်လီၤကျိဒီးခွဲးလီၤဖဲန့ၣ်တထံၣ်န့ၣ် တဲဝဲဒၣ် တုၤမ့ၢ်လၢခွဲးလီၤဝဲဖဲန့ၣ်ဝံၤဒီး ဘၣ်တဲဖီသံယုၢ်စီၤအမိၢ်န့ၣ် လီၤကြၢ်လီၤဖၢနီၤ, သံဝဲဒၣ်န့ၣ် ဘၣ်တီတီၢ်သးတဝံၤပူၤဒီး သးဒီးသးန့ၣ် ထွံၣ်က့ၤနၤ ဘၣ်ဝဲဒၣ်ကဲးအဃိန့ၣ် သံဝဲဒၣ်လီၤ. ဖီသံယုၢ်စီၤအမိၢ်န့ၣ်သံလီၤ. တဘျီန့ၣ် ဖုကထုဒုန့ၣ် လဲၤစံၣ်ဖီၣ်ဟုဒီးဖိမုၣ်ဆၢကတီၢ်နီၤန့ၣ် ဟီၣ်ကိးပသူတဲဝဲ. ဖဲန့ၣ်ဖါတခူၣ်ဒီးပှၤဒိၣ်န့ၣ်ဒုးဒိးထီၣ်က့ၤ လ့ၣ်ဒိးထီၣ်က့ၤပနၢ်ထီၣ်န့ၣ် ကၢထီၣ်ခံန့ၣ် က့ၤစံၣ်ဝဲဒၣ်ပှီၤပှီၤန့ၣ်လီၤနီၤ. တုၤမ့ၢ်လၢဖါတခူၣ်န့ၣ်နီၤ က့ၤဒိးထီၣ်လ့ၣ်ကိးပသူ က့ၤစံၣ်ဆၢကတီၢ်နၤ ကိးပသူဝဲတဲဝဲဒၣ်နၤ, ဖုကထု ဖုကထုနၤဒုန့ၣ်နီၤ, နကတိၤကီၢ်ဒီးယၤတဘျီဒုး နလံၤမုၣ်မ့ၢ်ဂ့ၤ နကစၢ်မ့ၢ်ဂ့ၤ, ဒီးနဒူသဝီမ့ၢ်ဂ့ၤဒုန့ၣ်နီၤ ကတိၤကီၢ်ဒီးယၤတဘျီနီၤ. ဖါတခူၣ်န့ၣ်ကၢထီၣ်ခံက့ၤစံၣ်ကဒၢပ့ၤတဘျီန့ၣ် ဒီးပှၤဒိၣ်န့ၣ် စးထီၣ်ဖဲန့ၣ်ဝံၤဘျီန့ၣ်ဒီး ဖုကထုဒုန့ၣ် ပှၤ အဝဲဒၣ်န့ၣ်ဒုးကၠီဝဲဒၣ်ဖိမုၣ်တဂၤန့ၣ် ဟဲက့ၤနီၤ, ဟဲက့ၤပုၢ်ဝဲဒၣ်ဖိမုၣ်တကုာ်တကုာ်ပုၢ်ဝဲပှၢ်, ဖုကထုနာ်က့ဒီးသးပှၢ်ထီၣ်ကဲတဘျီညါန့ၣ် အဝဲဒၣ်န့ၣ်ပုၢ်ဝဲဒၣ်ဖိမုၣ်န့ၣ်နီၤ, တန့ၢ်ယံၤဘၣ်နၤ, ပုၢ်ဝဲန့ၣ်မ့ၢ်ဘၣ်တဲခီးဘ့ၣ်တဘ့ၣ်မးတတဝါဘၣ်ဘျီဒီး မ့ၢ်ဘၣ်တဲ ဖုကထုန့ၣ်စၢးလီၤဝဲဒၣ်ဖိမုၣ်အကၠိၣ်ဖဲန့ၣ်လီၤနီၤ. တုၤမ့ၢ်လၢဖုကထုစၢးလီၤဝဲဒၣ်ဖိမုၣ်အကၠိၣ်ဖဲလီၤန့ၣ် အဝဲန့ၣ်ဟဲက့ၤစံၣ်ဆူအသဝီလီၤနီၤ, ကရီဟဲက့ၤစံၣ်န့ၣ်, ဟဲက့ၤ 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 ဟဲက့ၤတုၤဝဲဒၣ်လၢ အကစၢ်ဒူအကစၢ်သဝီလီၤ ဟဲက့ၤတဲဘၣ်လံၤမုၣ်ဘၣ်ဃးလၢဖီသံယုၢ်စီၤန့ၣ်, လံၤမုၣ်ဧၢနီၤ နမိၢ်ဒုးတအိၣ်လၢၤဘၣ်, နပၢ်န့ၣ်တအိၣ်လၢၤဘၣ်. အဃိန့ၣ်ဒုး ဘၣ်ဃးလၢနမိၢ်ဒီးနပၢ်န့ၣ်ဒုး ဖါတခူၣ်ဒီးပှၤန့ၣ် မၤသံဝဲဒၣ်ခံဂၤလၢာ်လံ. ဒီးအဃိန့ၣ်နီၤ ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုကထုန့ၣ်ဒုး အဝဲတၢ်တူၢ်ဘၣ်အိၣ်ဖးဒိၣ်နီၤ, ခီဖျိလၢဖါတခူၣ်န့ၣ် မၤသံဝဲဒၣ်အဖိမုၣ်ဒီးမၤသံဝဲဒၣ်ဒီးအမါန့ၣ်နီၤ. ပှၤဖီသံယုၢ်စီၤနာ်က့တဘျီန့ၣ်ဒုး ဟီၣ်ဟ့သးလီၤတဲဝဲ, ဝၢ်လီၤဆူဒူပူၤသဝီပူၤန့ၣ်တဘျီန့ၣ် ဖုသးပှၢ်ဘၣ်ဃးလၢသဝီသးပှၢ်မ့ၢ်ဂ့ၤ သဝီဖိမ့ၢ်ဂ့ၤ, လဲၤဟံးက့ၤဝဲဒၣ်ဘၣ်ဃးလၢဖီသံယိၣ်စီအမိၢ်အကၠိၣ်န့ၣ်လီၤနီၤ. တဘျီန့ၣ်ဒုး ပှၤဘၣ်ဃးလၢဖီသံယိၣ်စီနာ်က့ဒီး တၢ်သူၣ်ဘၣ်ဒိသးဘၣ်ဒိ ဟီၣ်သံယၢၤသံညီလီၤနီၤ. ဖဲန့ၣ်ဆၢကတီၢ်နီၤ ဖုကထုးန့ၣ် ကွၢ်လီၤလံၤမုၣ်တဲ လံၤမုၣ်ဧၢ မၤတဘၣ်ဘၣ်ဖုတဲ နမိၢ်ဒီးနပၢ်ခံဂၤနာ်က့နီၤ အတၢ်ဟဲဝံဒီးအၢကလီၤ နဲနာ်က့နီၤ နတၢ်ဟဲဝံအၢယ့ၢ်လီၤ. အဃိန့ၣ် နကဘၣ်အိၣ်က့ၤဖိၣ်ဃဲလီၤတဘျီညါ. ဒီးအဃိန့ၣ်န့ၣ် ဖုတဲ အိၣ်ဒီးဖုတဘျီန့ၣ် မၤနၢ်ဖိမ့ၢ်လိၤက့ၤ ကနၣ်ဖုကလုၢ်ယ့ၢ်နီၤ. စးထီၣ်ဖဲဘျီန့ၣ်နီၤ တုၤမ့ၢ်လၢဖီသံယိၣ်စီအမိၢ်အပၢ်န့ၣ်နီၤ သံဒ်သိးလၢ အဝဲထံၣ်ဘၣ်အမိၢ်အပၢ်လၢပှၤမၤသံအမိၢ်အပၢ်ဆူၣ်မဲာ်ကဲၤမဲာ်နီၤ. စးထီၣ်ဖဲန့ၣ်ဝံၤဘျီန့ၣ် အဝဲန့ၣ် တၢ်တူၢ်ဘၣ်အိၣ်လီၤ. ပှၤအဝဲဒၣ်န့ၣ်နီၤ ကိးမုၢ်နံၤကိးမုၢ်နံၤန့ၣ် ဟးကွၢ်ဝဲဒၣ်ပနၢ်လီၤ. ကွၢ်ပနၢ် ကွၢ်ပနၢ်ဘျီန့ၣ် တဲဘၣ်ဖုန့ၣ်ဖုဧၢနီၤ ပနၢ်ဒူၣ်ဒီး ယကွၢ်ဒီဒူၣ်ဒီထၢ ယကွၢ်ဘျဲလံနီၤ ဆါလီၤဝဲတနီၤ ဆါလီၤဝဲတနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုကထုးနာ်က့ဒီး အဝဲသးပှၢ်ထီၣ်လံနီၤ. တဘျီန့ၣ် ဆါလီၤဝဲပနၢ်ဘၣ်ဃးလၢ ဖီသံယိၣ်စီအမိၢ်အပၢ်ပနၢ်ဒၣ်န့ၣ် ဆါလီၤဝဲ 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 ပာ်တ့ၢ်ဝဲဖဲယဲၢ်ဒုဃုဒုလီၤနီၤ. လၢအကျါန့ၣ် ဖီသံယိၣ်စီန့ၣ်နီၤ အဝဲအပနၢ်ဖးဖးသူနၢၤတဒုနီၤ. ပနၢ်ဖးဖးသူနၢၤတဒုန့ၣ်န့ၣ် ဖီသံယိၣ်စီန့ၣ် သိၣ်လိအီၤနၤဧၢ တဲဝဲ. ဖီသံယိၣ်စီန့ၣ် သိၣ်လိဒီးပှၢ်တၢၢ်န့ၣ်လၢနတဲဒၣ်န့ၣ်န့ၣ် နတဲဒၣ်ဒီးန့ၣ် နၢ်ပၢၢ်ဝဲခဲလၢာ်ဘျဲးဘျဲးဘျီဘျီန့ၣ်နီၤ. အဃိန့ၣ်န့ၣ် တဲဝဲဒၣ်ဘၣ်တနံၤနီၤ ဘၣ်နံၤန့ၣ် ဖီသံယိၣ်စီန့ၣ် ဒိးထီၣ်ဒီးဖးသူနၢၤတဒုန့ၣ် ပှၤ ဖးသူနၢၤတဒုန့ၣ် စံၣ်ယဝဲဒၣ်ဖီသံယိၣ်စီနီၤ စံၣ်စံၣ်စံၣ် ဖီသံယိၣ်စီန့ၣ် ဒိးပနၢ်ကျၢၤမး တဲဝဲဒၣ်ပှၤန့ၣ် ဒိးပနၢ်တဒုန့ၣ် ကျၢၤယုၢ်ကနၤန့ၣ်. အဃိန့ၣ် ဖးသူနၢၤစံၣ်တီၢ်ခွ့စံၣ်ကၠီၤကျီၤနာ်က့နီၤ ဖီသံယိၣ်စီန့ၣ် တလီၤတဲာ်လၢၤဘၣ် ဘၣ်မနုၤဃိလဲၣ်န့ၣ်နီၤ အဝဲဒိးညီနုၢ်ဝဲဒၣ်ပနၢ်ဖးသူနၢၤတဒုန့ၣ်လံနီၤ. မ့ၢ်ဘၣ်တဲလၢအဖုၣ်န့ၣ်နီၤ ဖီသံယိၣ်စီန့ၣ် ဒိၣ်ထီၣ်ကယီကယီနီၤ မုၣ်ကနီၤကဘၣ်ဒၣ် 17 နံၣ် 18 နံၣ် ရဲၣ်မုၣ်ကနီၤလံဘျီန့ၣ်နီၤ ဒိၣ်တၢ်ဒီးဂ့ၤတၢ်ဒုတဲဝဲ. အါတက့ၢ်လၢပှၤပိာ်တံၢ်ပိာ်ခွါနာ်က့နီၤ ကွၢ်ဒၣ်ဖီသံယိၣ်စီတၢ်န့ၣ်ဂ့ၤလီၤနီၤ. ယံာ်ထီၣ်ယံာ်ထီၣ်ဘၣ်တဘျီ တဲဝဲဒၣ် ဖဲသဝီဖဲဖုကထုးသဝီဖီသံယိၣ်စီအသဝီပူၤဖဲန့ၣ်န့ၣ် တဲဝဲဒၣ် ပှၤဒုးအိၣ်ထီၣ်တၢ်တၢ်ပြၢနၤဧၢ တဲဝဲ. ပှၤဒုးအိၣ်ထီၣ်တၢ်ပြၢန့ၣ် ဘၣ်ဃးလၢပှၤတၢ်သ့တၢ်ဘၣ် ဘၣ်ဃးလၢနတၢ်သ့တၢ်ဘၣ်အိၣ်မတၤလဲၣ်, နကျၢၤမတၤလဲၣ်, နထီၣ်သ့ၣ်သ့ဧါ, နခးချံၣ်ဘျၢဧါ, နခးကျိဘျၢဧါ, နစံၣ်ချ့ဧါ, ကွၢ်မ့ၢ်ပှၤကညီလၢတၢ်သ့တၢ်ဘၣ်အိၣ်န့ၣ် ပှၤကဘၣ်ဟဲပျးထီၣ်ဝဲနီၤ. ဒီးတကးဒံးဘၣ် တဲဝဲဒၣ် ပှၤလၢအထိသ့မ့ၢ်ဂ့ၤ ပှၤလၢအထိဖျဲးမ့ၢ်ဂ့ၤနာ်က့န့ၣ်နီၤ ပှၤဟဲထိသ့ၣ်အိၣ်ဆိးလီၤ. အဃိန့ၣ်န့ၣ် ဖဲတၢ်လီၢ်တၢ်ကျဲဝဲဒၣ်ဖဲသဝီဖဲ ဖုကထုးသဝီဖဲန့ၣ်န့ၣ်နီၤ ပှၤတဘျီန့ၣ် တၢ်ဆၢကတီၢ်ဘၣ်ထီၣ်လၢပှၤကဟဲတၢ်ပြၢဘျီန့ၣ်ဒၣ် ပှၤဟဲဆိညါဒီဒူၣ်တဲဝဲ ပှၤဟဲဆိပာ် ပှၤဟဲမံဃာ်တသီခံသီ ပှၤတနီၤဒုးအိၣ်လၢအဆီဖါလၢဖျးဖျဲးတဲဝဲ ပှၤဆီဖါလၢဖျးဖျဲး ပှၤလၢအဆီဖါဖျးဂ့ၤန့ၣ်နီၤ ဟဲကၠီအံၤလီၤ. တဲဝဲဒၣ်တနီၤန့ၣ် ဟဲကၠီဒၣ်ပနၢ်ဖါလၢအဘျၢၣ်ဂ့ၤနၤဧၢ, တနီၤနီၤနာ်က့ ဟဲကၠီဒၣ်န့ၣ်နီၤ ဟဲကၠီဒၣ်ကလုာ်ကလုာ် တနီၤဟဲကၠီလၢအကျိခးကျိဘျၢ ခးချံၣ်ဘျၢ ထိသ့ထိဘၣ်န့ၣ်နီၤ ပှၤတၢ်ပြၢအိၣ်ဆိးနၤ တဲဝဲဒၣ်လီၢ်တတီၤန့ၣ် တၢ်နံၣ်ညါန့ၣ် တုၤမ့ၢ်လၢတၢ်ပြၢအိၣ်ဆိးဘျီန့ၣ်နီၤ တဆိတဆိတဖှဲးတဖှဲးန့ၣ် ပှၤပြၢနၤဧၢ တဲဝဲ. အိၣ်ဝဲဒၣ်ဒီး ပှၤပြၢဆီဖါကီၢ်တဖှဲးနၤ ပှၤဒုးတဲာ်ဆီနၤ, ပှၤဒုးတဲာ်ဆီဖဲန့ၣ် ဆၢကတီၢ်နာ်က့ မ့ၢ်ဘၣ်တဲပှၤဒုးတဲာ်ဆီအိၣ်လၢအဖှဲးအံၤလီၤ နဖှဲးယဖှဲးနၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤဒုးတဲာ်ဆီနာ်က့ ခိၣ်ဖးဂ့ၤလီၤ တဲဝဲဒၣ်. ပှၤဒုးတဲာ်ဆီခိၣ်ဖးလၢမနုၤန့ၣ်နီၤ န့ၢ်ပနၢ်ဖါခံဒုညါနၤ, န့ၢ်ဖါပနၢ် ပနၢ်ဖါကီၢ်ထီၣ်ခံဒုန့ၣ် ကဲပနၢ်ဖါတဆိန့ၣ်နၤ. ပှၤတဘျီန့ၣ်ဒုး တဂၤလၢဖှဲး တဂၤလၢဟဲကၠီကျီ တဂၤလၢကစၢ်ဟဲကၠီပနၢ် တဂၤလၢကစၢ်ဟဲကၠီလီၤ, နၤလၢနၤလီၤယၤလီၤလီၤဝဲန့ၣ်. ဖဲန့ၣ်ဆၢကတီၢ်န့ၣ် ပှၤဒုးဖျးဆီဆၢကတီၢ်န့ၣ်နီၤ ဖုကထုးန့ၣ်ဒုး ဟးဝဲဒၣ်ဒီးအလံၤမုၣ်န့ၣ် ကယီကယီလၢပှၤကျါန့ၣ်နီၤ. ဟးကွၢ်တၢ်ဃဲ ဃဲ ဃဲ ဃဲဖဲန့ၣ်န့ၣ် ဖုကထုးကွၢ်လၢတၢ်ကပၤန့ၣ် ထံၣ်ဝဲဒၣ်လၢဖါတခူၣ်ဒီးအဖှဲးတဖှဲးနၤဧၢ တဲဝဲ. ထံၣ်ဝဲဒၣ်လၢဖါတခူၣ်ဒီးအဖှဲးတဖှဲးန့ၣ် ဟဲကၠီဝဲဒၣ်ပနၢ်ဖါတဒုယ့ၢ်လီၤနၤ. ဟဲကၠီပနၢ်ဖါတဒုန့ၣ်ဒုး ပှၤနၢၤဒုးတခွဲးဒဲးန့ၣ် ဒီးမ့ၢ်ဘၣ်တဲပနၢ်ဖါတဒုန့ၣ် မၤယုၢ်နၤ. အဃိန့ၣ်နီၤ မ့ၢ်ဘၣ်တဲလၢဖုကထုးဒုးကွၢ်ကၠူၣ်ဃဲဃဲနၤ. အလၤလၤလၤ နၤအံၤဒုး နမၤသံဖိမုၣ် နမၤသံဒီးယမါ, နမၤသံပသ့ပှၤခံဂၤဒီးယသဝီနဟဲဘူၣ်န့ၣ်ဒုး နၤဒုး နဆ့မၤညါလဲၣ်နီၤ, နဆ့ဘူၣ်ညါဒီးယၤဒုးမ့ၢ်ဝဲလဲၣ်နၤ. ဖုကထုးန့ၣ်တဲဘၣ်လံၤမုၣ်ဖီသံယိၣ်စီန့ၣ် လံၤမုၣ်, နထံၣ်လီၤမ့ၢ်ယၤ ပှၤမၤသံနပၢ်န့ၣ်တၢ်ရၤန့ၣ်လီၤ. တၢ်တဖှဲးန့ၣ်လီၤမး. ဖီသယုၢ်စီၤတဘျီန့ၣ်ဒုးနီၤ ကွၢ်ဒၣ်လံာ်ဝါလံာ်ဝါ ပှၤအိၣ်ကိၣ်လိၣ်ဒီးပာ်ဆဲဝဲဒၣ်လၢဖးတခိၣ်ဒီးအဖှဲးအိၣ်ဒီးကိၣ်လိၣ်ဖဲန့ၣ်ဆၢကတီၢ်န့ၣ်နီၤ. ဖီသယုၢ်စီၤန့ၣ်ဒုးတူၢ်ဘၣ်တမုာ်လၢၤဘၣ် တဘျီန့ၣ် အဝဲန့ၣ်က့ၤထိးရထိးရတဲဘၣ်ဖုန့ၣ်ဖုဧၢ, နမ့ၢ်ဟးကွၢ်န့ၣ် ဟးကွၢ်တၢ်ဘၣ်ကၢနီၤ, နမ့ၢ်လဲၤကွၢ်ပှၤထိဒီးလဲၤကွၢ်, နမ့ၢ်လဲၤကွၢ်လၢပှၤပျဲဖျးပြၢဆီဒီးနလဲၤ, မ့မ့ၢ်ယၤဒုးပှၢ် ယလဲၤကွၢ်တၢ်တမုာ်ဘၣ် ယက့ၤအိၣ်ဘှံးအိၣ်သါဆိတကၠိနီၤ. ဒီးမ့ၢ်ဘၣ်တဲဖဲဘျီ ပှၤစးထီၣ်တၢ်ပြၢန့ၣ် ပှၤပြၢလၢပှၤဒုးဘျၢၣ်ပြၢပနၢ် ပှၤဒုးဘျၢၣ်, တၢ်ပြၢလၢပှၤဒုးဖျးဆီပြၢဧါ, ပှၤဒုးဖျးပြၢဆီဧါနီၤ, ပှၤဒုးဖျးလီၤ. ဒီးမ့ၢ်ဘၣ်တဲဖဲန့ၣ်ဒုး တၢ်တဟါန့ၣ်ဒုး အါတက့ၢ်လၢမ့ၢ်ဘၣ်တဲနီၤ, တဂၤလၢဖှဲး တဂၤလၢဖှဲးန့ၣ် မ့မ့ၢ်လၢဆီဖှဲးန့ၣ် ဆီဖှဲးလီၤ. မ့ၢ်ဘၣ်တဲပနၢ်ဖှဲး ပနၢ်ဖှဲးဧါ, ပှၤလၢတၢ်သ့တၢ်ဘၣ်အိၣ်ကျါန့ၣ် ပှၤထိလၢအဖှဲးန့ၣ် ထိလၢအဖှဲးလီၤတဲဝဲ. အဃိန့ၣ်ဒီးတၢ်တဟါန့ၣ်နီၤ, ကိးဒံနီၢ်ဂၤဒဲးန့ၣ် ပှၢ်သဝီတဖျၢၣ်န့ၣ်အပူၤဒီး ပှၤဆါသံးန့ၣ်န့ၢ်မးတဲဝဲ. ပှၤဆါသံးန့ၣ်နီၤ ပှၤပှ့ၤညါန့ၣ် ဟုဟုန့ၣ်တဲဝဲဒၣ်, နဆါနာ်က့သံးတကိးတပှၢ် 50 ဧါနီၤ ပှၤပှ့ၤအီၣ်န့ၣ်တဲဝဲ. တၢ်သံးမ့ၢ်တဲတၢ်နၤန့ၣ် ပှၤဆါသံးန့ၣ် န့ၢ်ညါက့လၢ ပှၤမ့မ့ၢ်ပှၤဆါဆံး ပှၤဆါသံးဖိသ့ၣ်တဖၣ်နီၤ, အမၠးဒိၣ်မးတဲဝဲ. ဒီးတၢ်တဟါညါန့ၣ်နီၤ, မ့ၢ်ဘၣ်တဲပှၤလၢအဖှဲးလၢအဖှဲးအဖှဲးသ့ၣ်တဖၣ်န့ၣ် အီသံးမူၤထီၣ်ဘျီန့ၣ် ပှၢ်တငီၢ်လိာ်သးလီၤနၤတဘျီန့ၣ်တဲဝဲ. ပှၤမ့ၢ်တဲပှၤဆီ ဆီပှၤပျဲဖျးဆီဖှဲးဒီး ပနၢ်ဖှဲးဧါ သ့ၣ်ညါပှၤထိလိာ်သးကလၢ်တဲဝဲဒၣ်တဟါန့ၣ်, တၢ်ပြူထီၣ်ဖးဒိၣ်တပှၢ်တၢၢ်န့ၣ်နီၤ. ဖဲန့ၣ်ဆၢကတီၢ်န့ၣ် ဖီသယုၢ်စီဒီး တၢ်ဝဲဟးကွၢ်ဃါဃဲဃဲလံ. ဖးတခိၣ်အဖှဲးန့ၣ် ဟဲပာ်လီၤလ့ၣ်ဖဲန့ၣ်, အပနၢ်အိၣ်ဖဲန့ၣ်, ကန့ၣ်ကန့ၣ်နီၤ. ပှၢ်ဖီသယုၢ်စီမုၢ်နၤခီန့ၣ် ဝၢ်လီၤဆူဖးတခိၣ်အပနၢ်အိၣ်သ့ၣ်တဖၣ်န့ၣ်အိၣ်နီၤ. သွဲၣ်ထီၣ်တဲဝဲဒၣ်ပနၢ်သ့ၣ်တဖၣ်န့ၣ် အပျံၤမ့ၢ်ဂ့ၤ ဒွဲၣ်အူထီၣ်ဝဲဒၣ်ဘၣ်ဃးလၢဖးတခိၣ်အလ့ၣ်သ့ၣ်တဖၣ်န့ၣ်လၢကၠီတဝဲ. ဒီးမ့ၢ်ဘၣ်တဲဖးတခိၣ်အပနၢ်လၢဒ်သိးအဘှါထီၣ်န့ၣ်နီၤ, ဖီသယုၢ်စီန့ၣ်နီၤ, ဖီၣ်တံၢ်ဝဲဒၣ်ပနၢ်သ့ၣ်တဖၣ်ဘျီဒီး ဖီသယုၢ်စီန့ၣ် ဟုၣ်ဝဲဒၣ် ဖးတခိၣ်အပနၢ်သ့ၣ်တဖၣ်န့ၣ်လၢကၠီလီၤနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ဖီသယုၢ်စီန့ၣ်နီၤ တၢ်တဟါန့ၣ်ဒုး ဟးကွၢ်တၢ်ဃဲဃဲ မ့ၢ်ဘၣ်တဲလၢဖးတခိၣ်ဒီးအဖှဲးထီၣ်န့ၣ်ဒုး ပှၢ်ဟးဃုအ့ၣ်လိာ်ဆိးက့ကၢရၢ်တဲဝဲ. ဒီးသဝီတဖျၢၣ်န့ၣ်အပူၤန့ၣ် ဖးတခိၣ်န့ၣ် မံၤဒိၣ်ကတၢၢ်လီၤတၢ်တဟါန့ၣ်, ဒွဲၣ်အူထီၣ်ပၠးဒီးပှၤဟံၣ်ဒီးပှၤဃီဃ့ဘူၣ် ပှၤညီထိဒီးပှၤညီမၤနၢၤမၤဃၣ်ပှၤညီကလၢ်နၤ. ဖဲန့ၣ်ဆၢကတီၢ်န့ၣ်နီၤ, ဖီသယုၢ်စီဒီးဖုကထုန့ၣ်အိၣ်လၢအဟံၣ်န့ၣ်အိၣ်ဃဲ, ဖုကထုဒုးဒီးနးဖးထီတဘ့ၣ်န့ၣ်ဒုး တဲဘၣ်လံၤမုၣ်န့ၣ် လံၤမုၣ်ဧၢ တဘၣ်ကိၢ်ရ့ဖုဒဲး, နအိၣ်ဒီးဖုန့ၣ်ဒုးတဘၣ်ကိၢ်ရ့နီၤ. ဖဲန့ၣ်ဘျီဒီးဖုကထုန့ၣ်နီၤ ဒီးနးဖးထီတဘ့ၣ်န့ၣ် ကျ့ထီၣ်ဝဲဃဲဃဲလၢမုၢ်နၤခီန့ၣ်, ကနၣ်ဝဲနၤ, ပှၤမ့ၢ်ဟဲထီၣ်လၢအအိၣ်ဒီးကယၤဝဲဒွးဝဲ, ဒီးဖးတခိၣ်ဒီးအဖှဲးထီၣ်န့ၣ် နာ်က့တဟဲယဘၣ်နၤ, ဘၣ်ဆၣ်တဲဝဲဒၣ်တုၤမ့ၢ်လၢမုၢ်ဆ့ၣ်ထီၣ်ဘျီန့ၣ်နီၤ တုၤမ့ၢ်လၢမုၢ်ဆ့ၣ်ထီၣ်တဘျီဒုန့ၣ် ဖးတခိၣ်ဒီးပှၤထီၣ်န့ၣ် က့ၤကွၢ်ပနၢ်သ့ၣ်တဖၣ်လီၤမၢ်လၢာ်တဲဝဲ, တကးဒံးဘၣ်နာ်က့နီၤ, အလ့ၣ်သ့ၣ်တဖၣ်န့ၣ် ပှၤဒွဲၣ်အူဒၣ်လၢကၠီနီၤ. ဒီးစးထီၣ်ဖဲန့ၣ်ဘျီဒု မ့ၢ်ဘၣ်တဲန့ၣ်ဒု ပှၢ်ဖးတခိၣ်န့ၣ်နီၤ, ပှံၢ်ထီၣ်ဒၣ်ဘျီန့ၣ်နီၤ သူၣ်ဂဲၤဖးခူဘျီ ဒွဲၣ်အူထီၣ်ပှၤဟံၣ်ပှၤဃီဃ့ဘူၣ်ပှၤကညီဒီသဝီန့ၣ်နီၤ. တၢ်တဲလၢဖးတခိၣ်န့ၣ် အဖှဲးအါယ့နီၤ အပှၤအါအဃိန့ၣ်နီၤ, ပှၤသီၣ်တဘူၣ်လၢၤဘၣ် တုၤမ့ၢ်လၢဒွဲၣ်အူထီၣ်ပှၤဟံၣ်ပှၤဃီတဘျီန့ၣ်, ပှၤဒူဖိသဝီဖိသ့ၣ်တဖၣ်န့ၣ် စံၣ်ပီၤပီၢ်လီၤန့ၣ် ပှၤပျံၤဘၣ်ဖးတခိၣ်နၤဧၢ. ဘၣ်ဆၣ်တဲဝဲဖုကထုဒုန့ၣ်နီၤ, တဘျီန့ၣ်တဲဘၣ်လံၤမုၣ်န့ၣ်, တဘျီညါဒု လံၤမုၣ်ဧၢ, မၤတဘၣ်လၢၤဘၣ်. အဝဲဒၣ်အံၤဒု တဆိကမိၣ်ဒု တစိၢ်ဖိဒု ဖးတခိၣ်ဒီးပှၤဒု ကဟဲဒွဲၣ်အူထီၣ်ပဟံၣ်လီၤအဃိန့ၣ်ဒု လံၤမုၣ်နဲဒၣ်န့ၣ်နီၤ, မူထီၣ်ဝဲဒၣ်နပနၢ်ဖးဖးသူနၢၤန့ၣ်, လဲၤအိၣ်လဲၤလၢတၢ်ကပၤတစဲးဖိနီၤ. ပှၢ်ဖီသယုၢ်စီဒီးအဝဲတၢ်တူၢ်ဘၣ်အိၣ်ဃာ်လၢပှၤမၤသံမိၢ်ပၢ်အဃိန့ၣ် အဝဲတူၢ်ဘၣ်တမုာ်ဘၣ်မး. အဃိန့ၣ် အဝဲဒၣ်န့ၣ် တဲဘၣ်ဖးသူနၢၤတဒုန့ၣ်, ဖးသူနၢၤဧၢနီၤ, မၤဒံးအဂၤဒု မၤတဘၣ်လၢၤဘၣ်. ယဲနာ်က့ဒု ယတအဲၣ်ဒိးစံၣ်လၢၤဘၣ်. အဝဲဒၣ်န့ၣ်တဘျီနီၤ ဖီသယုၢ်စီန့ၣ် တဲဘၣ်ဖးသူနၢၤတဒုန့ၣ်, တဲဝဲဒၣ်လၢ အၢ တဘျီညါဒု ပစံၣ်နာ်က့တဘၣ်လၢၤဘၣ်, နၤဒီးယၤနာ်က့. အဃိန့ၣ် ဖးသူနၢၤဧၢ, ဘၣ်ဃးလၢပှၤမ့ၢ်ဟဲဃီၤခဲကၢန့ၣ်နီၤ, ဝၣ်ဃီၤလူၤဘျၢၣ်နၤ. ဖဲန့ၣ်တဘျီန့ၣ် ဖီသယုၢ်စီန့ၣ် အဝဲတခွ့ထီၣ်လၢအပနၢ်ဖးသူနၢၤတဒုန့ၣ်အလိၤန့ၣ် ဃဲကနၣ်နီၤ. ဖဲန့ၣ်တကၠိဖိဘျီန့ၣ်နီၤ အဝဲန့ၣ်ဝၣ်ဃီၤလၢတၢ်ကပၤတစဲးဖိတဲဝဲ. ဖဲန့ၣ်န့ၣ် ဖးတခိၣ်ဒီးပှၤန့ၣ် ဟဲဃီၤဝဲဒၣ်ဆူ တဲဝဲဒၣ် ဖုကထုဟံၣ်ခီၣ်ထံးဘျီန့ၣ်, တုၤမ့ၢ်လၢပှၤကဒွဲၣ်ထီၣ်ဖုကထုဟံၣ်ဘျီန့ၣ်နီၤ ဖုကထုတခွ့လီၤလီၤတဲဝဲ. ဒီးနးဖးထီတဘ့ၣ်န့ၣ် လၢဖုကထုတခွ့လီၤဒီး နးဖးထီလၢဖုကထုကျီလီၤယၤဝဲဒၣ်တဲဝဲဒၣ်ဖဲန့ၣ်ဘျီန့ၣ်. ဖုကထုးန့ၣ် ကျီဒီးဖါတခူၣ်အပှၤဒိၣ်န့ၣ် ကျီ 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 ဖါတခူၣ်အပှၤဒိၣ်န့ၣ်ဒုး တဲဝဲဒၣ် ပှၢ်ဖုတခူၣ်ကျီန့ၣ်လီၤ. စုဒ့ဘၣ်ခီၣ်ဒ့ဘၣ်ကပၤဘၣ်ပှ့ၤလီၤလၢ်ကပၤလီၤလၢ်နၤ တဘျီန့ၣ် ဖီသယုၢ်စီဒီး အဝဲဒိးထီၣ်ဒီး အဝဲဖါသူနၢၤတဒုန့ၣ်ဒုး ဖါသူနၢၤတဒုန့ၣ် ဟဲစံၣ်ဃီညါတၢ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 ပနၢ်ဖါဒုန့ၣ်နီၤ, ဟဲစံၣ်ဘျၢၣ်အီၤညါဖါတခူၣ်န့ၣ် ဖါတခူၣ်ဖျီညါတဘီဝဲတဲဝဲ, ဘျၢၣ်ဖါတခူၣ်န့ၣ် ဘျၢၣ်တဆံၣ်ဘျၢၣ်တဆံၣ်ဝဲဒၣ်ဖါတခူၣ်အပှၤဒိၣ်န့ၣ်နီၤ တဘျီန့ၣ် ဖါတခူၣ်ဒီးအပှၤဒိၣ်န့ၣ်ဒုး ကၢထီၣ်ခံန့ၣ် စံၣ်တမှံစံၣ်ကၠီၤကျီၤသံတနီၤသံ, စံၣ်မူတနီၤမူ, ဖါတခူၣ်ကစၢ်န့ၣ်ဒုးနီၤ ပှၢ်ကပၤန့ၣ်ဂုာ်ဃံကၢ်တဲဝဲဒၣ်ပနၢ်ဖါ, ဖါသူနၢၤဘျၢၣ်အီၤန့ၣ်နီၤ, အဂုာ်ဃံကၢ်တကးဒံးဘၣ်န့ၣ်နီၤ ကပၤတူၢ်ဖျိတကိးန့ၣ်, တဘျီန့ၣ် ဖါတခူၣ်န့ၣ်န့ၣ်ဒုး ပျံၤတၢ်တပှၢ်တၢၢ်န့ၣ် စံၣ်ကဒၢပ့ၣ်နီၤ, စံၣ်နာ်က့တမ့ၢ်လၢ မၤတပ့ၢ်လၢၤဘၣ်, စံၣ်ပှၤဘၣ်တဲနီၤ ပှၤစံၣ်ပူၤသး ပှၤစံၣ်တဲာ်သးက့ၤလီၤနီၤ, စံၣ်ဘျီန့ၣ်နီၤ တုၤမ့ၢ်လၢအဝဲစံၣ်တလၢတၢ်ကပၤလီၤန့ၣ် မၢပှၤဖိသ့ၣ်တဖၣ်န့ၣ်နီၤ စံၣ်ပုစံၣ်တွံၢ်ဝံၤအီၤလီၤနီၤ စးထီၣ်ဖဲန့ၣ် ဖါတခူၣ်ဒုးကၠီၣ်ထံဝဲဒၣ်ဘၣ်ဃးလၢဖုကထုးဒီးဖီသယုၢ်စီန့ၣ်လီၤနီၤ, ပှၢ်ဖါတခူၣ်န့ၣ်ဒုးတဲဝဲဒၣ် အဝဲတၢ်တုၤမ့ၢ်လၢပနၢ်ဖါ, ဖါသူနၢၤတဒုန့ၣ် ဘျၢၣ်အီၤဘၣ်ဘျီန့ၣ်နီၤ, အဝဲန့ၣ်ဒုးတၢ်တူၢ်ဘၣ်ဝဲဆါအံၤနီၤ, တၢ်ကပၤန့ၣ်နီၤ မ့ၢ်ဘၣ်တဲတုၤမ့ၢ်လၢနဂုာ်ဃံကၢ် နဂုာ်ဃံလီၤပှီၤဘျီဒုး, ဒီးပနၢ်ဖါဘျၢၣ် နဂုာ်ဃံလီၤပှီၤလီၤဒုး နတူၢ်တန့ၢ်လၢၤဘၣ် နသံဝဲန့ၣ်နီၤ, တဲဝဲဒၣ်ဖဲတယံာ်တမီၢ်လီၤဒီး ဖါတခူၣ်န့ၣ်နီၤ ဆိးက့ဆးဘီလီၤဒီး မၤတပ့ၢ်မၤတပီလၢၤဘၣ်ဒီးသံဝဲဒၣ်န့ၣ်, မ့မ့ၢ်စးထီၣ်ဖဲန့ၣ် ဖါတခူၣ်ဒီးအပှၤ မ့မ့ၢ်လၢအပှၤတဒူၣ်န့ၣ်န့ၣ်နီၤ, လီၤပြံလီၤပြါဝဲဒၣ်လီၤ တဘျီန့ၣ်နီၤ တုၤမ့ၢ်လၢဖါတခူၣ်အပှၤလီၤပြံလီၤပြါကွံာ်ဖဲန့ၣ်ဘျီန့ၣ်နီၤ, ဖီသယုၢ်စီဒုးတဘျီန့ၣ်နီၤ, အဖုဖုကထုးန့ၣ် သိၣ်လိအီၤနၤဧၢ တဲဝဲဒၣ် လံၤမုၣ်ဧၢနီၤ ဖုကတဲနၤ, ဖဲဒီးသိၣ်လိနၤဘၣ်ဃးလၢတၢ်ကျီနီၤ, တၢ်ကျီဃဲၤကျီဒီတၢ်ထိတကဲးဒီးမ့ၢ်န့ၣ်နီၤ ဖုကမၤလိနၤလီၤ. စးထီၣ်တဘျီန့ၣ် ဖုကထုးန့ၣ် စးထီၣ်သိၣ်လိဝဲဒၣ်လံၤမုၣ်ဖီသယုၢ်စီလၢတၢ်ထိန့ၣ်လီၤနၤ တဘျီညါန့ၣ် သိၣ်လိဝဲလၢတၢ်ထိန့ၣ်နီၤ, သိၣ်လိဝဲ သိၣ်လိဝဲ, တကးဒံးဘၣ်တၢ်ကျီန့ၣ် နကဘၣ်ကျီကၢ်လဲၤကၢ်လီၤန့ၣ် မ့ၢ်ဘၣ်တဲဖုကထုးန့ၣ် သိၣ်လိဝဲဒၣ်လံၤမုၣ်ဖီသယုၢ်စီန့ၣ်လီၤ. အလံၤမုၣ်ဖီသယုၢ်စီနာ်က့တဘျီန့ၣ်ဒုး မၤလိသ့အသး တဲဝဲဒၣ်, မၤလိသ့သးလၢမ့ၢ်ဘၣ်တဲတၢ်ထိမ့ၢ်ဂ့ၤ တၢ်ကျီမ့ၢ်ဂ့ၤဒုးတဘျီန့ၣ်ဒီး မၤဝဲဒၣ်ဘၣ်လီၤတံၢ်လီၤဆဲး မၤဝဲဒၣ်န့ၢ်လံနီၤ, အဖုနာ်က့န့ၣ် နာ်အီၤလံ တဘျီန့ၣ် ဖဲန့ၣ်ဘျီန့ၣ်နီၤ ဖါသူနၢၤတဒုနာ်က့နီၤ ဖီသယုၢ်စီန့ၣ် စးထီၣ်သိၣ်လိကဘၣ်စံၣ်ဒိးကၢ်လဲၣ်, နကဘၣ်တိကီၢ်ဒီးပှၤကညီန့ၣ်နီၤ နကဘၣ်ဘျၢၣ်ကၢ်လဲၣ်, ဖဲန့ၣ်ဘျီန့ၣ်နီၤ တဲဝဲဒၣ် ဖီသယုၢ်စီန့ၣ် သိၣ်လိဝဲဒၣ်ပနၢ်ဖါဖါသူနၢၤတဒုန့ၣ်ဒုး သ့ဘၣ်လံ, တဘျီန့ၣ် ဖါသူနၢၤတဒုန့ၣ်နီၤ သ့ၣ်ညါဝဲဒၣ်ကစၢ်ဂ့ၤဒိၣ်န့ၢ်အလီၢ်ဒီးကျၢၢ်ဒိၣ်ထီၣ်န့ၢ်အလီၢ်ယဲၢ်စးဃုစးန့ၣ်လီၤ တဘျီန့ၣ် ပှၤစးထီၣ်ဖဲန့ၣ်ဘျီမး ဖီသယုၢ်စီန့ၣ်နီၤ အဝဲဒၣ်န့ၣ်ဒုးအဖုန့ၣ် တဲအီၤ လံၤမုၣ်နီၤ, မ့ၢ်ဖုဒုးတဘျီဒုး တမ့ၢ်လၢဖုနာ်က့သးပှၢ်ထီၣ်လံအဃိန့ၣ်ဒုး ဖုနာ်က့တမ့ၢ်လၢကအိၣ်မူယံၤအိၣ်မူထၢလၢၤဘၣ်, နဲတၢ်အိၣ်မူဒီးနကစၢ်ဒုး နကစၢ်ဘၣ်သူၣ်ထီၣ်က့ၤဒီး နကစၢ်ဘၣ်လဲၤလီၤနီၤ ဖဲလီၤဖီသယုၢ်စီန့ၣ် ကွၢ်လီၤဖုတၢ်ဒီးတၢ် ဖုကထုးနာ်က့သးပှၢ်ထီၣ်ယံာ်ထီၣ်ယံာ်ထီၣ်ဘျီန့ၣ် ဖုကထုးနာ်က့မၤတပ့ၢ်မၤတပီလၢၤဘၣ်ဒီး တၢ်ဆူးတၢ်ဆါအိၣ်လီၤန့ၣ် ဖုကထုးန့ၣ် တချုးလၢအသံဒံးဘၣ်န့ၣ် ဟ့ၣ်လီၤဝဲဒၣ်လံၤမုၣ် ဖီသယုၢ်စီဒီးနးဖးထီတဘ့ၣ်တဲဝဲ, ဟ့ၣ်လီၤဝဲဒၣ်လံၤမုၣ်ဒီးနးဖးထီတဘ့ၣ်ဘျီန့ၣ် တဲထွဲဝဲဒၣ်နီၤ လံၤမုၣ်ဧၢ နဲဒၣ်န့ၣ်ဒုး ဒီးနတၢ်ဟဲဝံဒီးနကစၢ်လီၤ, နာ်က့ဒုးဖုသိၣ်လိနၤဒုး တၢ်သ့တၢ်ဘၣ်အိၣ်ဒီးဖုဒုးဖုသိၣ်လိနၤဝံၤလံနီၤ, နတၢ်ဟဲဝံဒုးနးဂ့ၤ ဘီၣ်ဂ့ၤ ကိၢ်ဂ့ၤ ကိၢ်ဂ့ၤဂီၤဂ့ၤ ခဲဂ့ၤညီဂ့ၤနီၤ နဲဒၣ်န့ၣ်ဒုးနကဘၣ်လဲၤခီဖျိလီၤ တဘျီညါ, ဖုဒုးအိၣ်မူဒီးနၤခါဆူညါတသ့လၢၤဘၣ် ဖုဒုးကသံလီၤနီၤ ဖဲန့ၣ်ဒီးတုၤမ့ၢ်လၢဖုကထုးန့ၣ် တဲယၤလံၤမုၣ်ဖီသယုၢ်စီဒၣ်န့ၣ် တယံာ်တမီၢ်ဒီးအဖုန့ၣ်သံလီၤနီၤ တုၤမ့ၢ်လၢဖီသယုၢ်စီန့ၣ် အဖုသံဘျီန့ၣ်နီၤ, မ့ၢ်ဘၣ်တဲဖဲန့ၣ် ပှၤပှၤပီတံၢ်ပီခွါမ့ၢ်ဂ့ၤ ပှၤအါဒံအါဂၤန့ၣ်နီၤ မ့ၢ်ဘၣ်တဲန့ၣ် ထံၣ်ဆံးကွၢ်တလီၤဝဲဒၣ်ဖီသယုၢ်စီဒၣ်န့ၣ်နီၤ, တကးဒံးဘၣ်န့ၣ်နီၤ ပှၤပီတံၢ်ပီခွါသ့ၣ်တဖၣ်န့ၣ်ဒုး မ့ၢ်ဘၣ်တဲဒၣ် ဘၣ်ဃးလၢဖီသယုၢ်စီန့ၣ် အိၣ်ဟံၣ်က့ၤတဖျၢၣ်တဂၤလီၤအဃိန့ၣ်နီၤ, ပှၤအဲၣ်ဒိးဟဲဖီၣ်ဆူၣ် ပှၤအဲၣ်ဒိးဟဲမၤနၢၤယ့နၤ မ့ၢ်ဘၣ်တဲဖဲဘျီန့ၣ်နီၤ ဖီသယုၢ်စီန့ၣ် အဝဲအိၣ်ဖဲသဝီတဖျၢၣ်န့ၣ်အပူၤန့ၣ် မ့ၢ်ဘၣ်တဲန့ၣ် အဝဲကွၢ်ဒၣ်ဒီးပနၢ်ဖါသူနၢၤမ့ၢ်ဂ့ၤ ကွၢ်တ့ၢ်ဝဲဒၣ်ဒီးပနၢ်ဖါအိၣ်တ့ၢ်တနီၤ, တဘျီန့ၣ် အဝဲဒွးလိာ်သး တဘျီညါဒုးကဘၣ်လဲၤအိၣ်လၢသဝီအဂၤလီၤ အိၣ်ဖဲသဝီတဖျၢၣ်ဒုးအိၣ်တမုာ်လၢၤဘၣ်, ဒီးပနၢ်လၢအဂုၤအဂၤတရၢၢ်န့ၣ်ဒုး ယကဆါလီၤဝံၤခဲလၢာ်နီၤ ဖဲန့ၣ် ဖီသယုၢ်စီန့ၣ် ဆါလီၤဝဲဒၣ်ပနၢ်ဘၣ်ဃးလၢဖါတခူၣ်အပနၢ်ရၢၢ်န့ၣ်မ့ၢ်ဂ့ၤ, ဒီးအဝဲအပၢ် အမိၢ်အပၢ်ဖုအပနၢ်အိၣ်တ့ၢ်ရၢၢ်န့ၣ်နီၤ ဖီသယုၢ်စီန့ၣ် ဆါလီၤဝဲ, မ့ၢ်ဘၣ်တဲပာ်တ့ၢ်ဝဲဒၣ်ဖါသူနၢၤတဒုလီၤနီၤ တဘျီန့ၣ်. စးထီၣ်ဖဲန့ၣ်လီၤ ဖီသူၣ်ယုၢ်စီန့ၣ် စ့အိၣ်တစဲးတမှဲးနီၤ တဲဝဲဒၣ်, စ့အိၣ်ဖးဖိညါက့ လၢကျီလၢကျါန့ၣ်. တဘျီန့ၣ် ဖီသူၣ်ယုၢ်စီန့ၣ် ဒိးထီၣ်ဒီးပနၢ်ဖးဖါသူနၢၤတဒုန့ၣ် လၢအကပၤန့ၣ်ဒီး နးဖးထီတဘ့ၣ်န့ၣ် ဖျိးသွါလီၤနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ဖီသူၣ်ယုၢ်စီန့ၣ် ဟဲထီၣ်ဝဲဒၣ်ဆူ တဲဝဲတၢ်လီၢ်တၢ်ကျဲလၢ ကစၢၢ်ခံကလိကျါတၢ်လီၢ်န့ၣ်လီၤနီၤ. အဝဲဟဲထီၣ်လၢ ကစၢၢ်ခံကလိကျါတၢ်လီၢ်တဘျီညါန့ၣ်န့ၣ် တဲဝဲဒၣ်, အဝဲဒၣ်န့ၣ်န့ၣ် တူၢ်ဘၣ်ဝဲဒၣ်လၢမုာ်ဒိၣ်မး, ကလံၤဖိန့ၣ်ဟဲဆှံ ကလံၤဖိန့ၣ်ဟဲမုာ်မးနီၤ. ဒီးအဝဲဟဲတုၤဝဲဒၣ်လၢသဝီတဖျၢၣ်နီၤ. ဟဲတုၤဝဲဒၣ်လၢသဝီကိးဒ့တဲဝဲဒၣ်. သဝီကိးဒ့တဖျၢၣ်န့ၣ်ဒုး ပှၤဟံၣ်ခိၣ်န့ၣ်ဒုး မ့ၢ်ဘၣ်တဲကစၢၢ်ခိၣ်သဝီဖဲနာ်က့ ဟံၣ်ခိၣ်န့ၣ်ကအိၣ်လၢဖျၢၣ်လၢကယၤဃၣ်ဃၣ်ညါနီၤ. သဝီတဖျၢၣ်န့ၣ် တဲဝဲဒၣ်သဝီဖးဒိၣ်လီၤ, တမ့ၢ်သဝီဖိဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ဖီသူၣ်ယုၢ်စီန့ၣ် တုၤမ့ၢ်လၢအဝဲဒၣ်ဟဲထီၣ်တုၤလၢသဝီကိးဒ့တၢ်လီၢ်သဝီဖဲန့ၣ်ဘျီန့ၣ်နီၤ, ဃ့အိၣ်ဒီးပှၤကူပှၤကညီယ့ၣ် တဲဝဲဒၣ်. တုၤမ့ၢ်လၢဃ့အိၣ်ဆိဒီးပှၤကူပှၤကညီဘျီန့ၣ်နီၤ, မ့ၢ်ဘၣ်တဲပှၤတနီၤနီၤန့ၣ်ဒုး ထံၣ်ဆံးကွၢ်တလီၤဝဲဒၣ်လၢ ဖီသူၣ်ယုၢ်စီန့ၣ်လီၤနီၤ. မ့ၢ်ဘၣ်တဲမုၢ်ဂၤအိၣ်တဂၤ တဲဝဲမုၢ်ဂၤမုၣ်ကမဲအိၣ်တဂၤက့နီၤ. အဝဲဒၣ်ကွၢ်ဒၣ်ဖီသူၣ်ယုၢ်စီတဂၤန့ၣ်ဒုး ပှၤသးကညီၤဘၣ်ဝဲဘျီန့ၣ်နီၤ, မုၢ်ဂၤမုၣ်ကမဲတဂၤန့ၣ် လဲၤကိးအိၣ်ဝဲဒၣ်ဖီသူၣ်ယုၢ်စီန့ၣ်လီၤနီၤ. တုၤမ့ၢ်လၢဖီသူၣ်ယုၢ်စီန့ၣ် လဲၤအိၣ်ဒီးမုၢ်ဂၤမုၣ်ကမဲတဂၤဘျီန့ၣ်, မုၢ်ဂၤမုၣ်ကမဲန့ၣ်နီၤ, သံကွၢ်ဒၣ်ဖီသူၣ်ယုၢ်စီန့ၣ် အဂ့ၢ်အကျိၤန့ၣ်လီၤ. တဆီတဆီသံကွၢ်ဝဲနီၤ. မ့ၢ်ဘၣ်တဲဖဲဘျီန့ၣ် မုၢ်ဂၤမုၣ်ကမဲတဂၤန့ၣ် တဲဝဲဒၣ်, တုၤမ့ၢ်လၢနၢ်ဟူဒၣ်ဖီသူၣ်ယုၢ်စီအဂ့ၢ်အကျိၤန့ၣ် အဝဲန့ၣ် ပှၤသူၣ်ဘၣ်ဒိသးဘၣ်ဒိက့လီၤနီၤ. သူၣ်ဘၣ်ဒိသးဘၣ်ဒိဒိၣ်မး တဲဝဲဒၣ် မုၢ်ဂၤမုၣ်ကမဲန့ၣ် တဲဝဲဒၣ် မ့ၢ်ကန့ၣ်န့ၣ် ဖိဒိၣ်မုၣ်နီၤ, နအိၣ်ဒီးယၤမုာ်မုာ်န့ၣ် နအိၣ်ဒီးယၤဖဲယဟံၣ်ဖဲန့ၣ်, အိၣ်ဒီးယၤနီၤ, ပာ်ယၤဒ်သိးနမိၢ်န့ၣ် တဘျီန့ၣ် ပာ်က့ၤယၤဒ်သိးနမိၢ်နီၤ, ယကပာ်နၤဒ်သိးယဖိမုၣ်နီၤ. ဖဲန့ၣ်ဘျီန့ၣ်နီၤ ဖီသူၣ်ယုၢ်စီန့ၣ် အိၣ်ဝဲဒၣ်ဒီးမုၢ်ဂၤမုၣ်ကမဲန့ၣ်နီၤ, တနံၤတသီ တနံၤတသီ တနံၣ်တလါ, မ့ၢ်ဘၣ်တဲတနံၣ်တအိၣ်ဒံးဝဲဒံးဘၣ်, ဟဲအိၣ်ဝဲဒၣ်ဒ်သိး လါလါထီၣ်လံနီၤ. ဒီးမ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤန့ၣ် အိၣ်စ့ၢ်ကီးဝဲဒၣ်ဒီးမုၣ်ကနီၤ 30 အခိၣ်တဝဲ, ဒီးဖိသၣ်ခွါ 30 အခိၣ်သ့ၣ်တဖၣ်န့ၣ်လီၤနီၤ. ပှၤသူၣ်က့သးပှၢ်လၢညါသ့ၣ်တဖၣ်န့ၣ်နီၤ, သဝီတဖျၢၣ်တဖျၢၣ်န့ၣ် အိၣ်ဒီးမုၣ်ကနီၤဖိသၣ်ခွါ 30 အခိၣ်သ့ၣ်တဖၣ်နီၤ. ဒီးမ့ၢ်ဘၣ်တဲဖဲသဝီကိးဒ့သဝီဖဲန့ၣ်န့ၣ်နီၤ, အိၣ်ဝဲဒၣ်န့ၣ်မ့ၢ်ဘၣ်တဲန့ၣ် ပှၤသူၣ်ကစၢ်သးဘီၣ်န့ၣ် ဒိၣ်ထီၣ်န့ၣ် အိၣ်လၢအဖှဲးနၤ. အဃိန့ၣ်ဒီး အိၣ်ဝဲဒၣ်ဒီးမုၣ်ကနီၤ 30 ဖိသၣ်ခွါ 30 အခိၣ်သ့ၣ်တဖၣ်အဃိန့ၣ်န့ၣ် တဲဝဲဒၣ် ဒူဖိသဝီဖိလၢမ့ၢ်ဘၣ်တဲန့ၣ်နီၤ, ပှၤမ့ၢ်ဘၣ်ဖဲးဃုာ်ဖဲးသံၣ်မ့ၢ်ဂ့ၤ, ပှၤမ့ၢ်ဘၣ်ကျီနီၣ်မ့ၢ်ဂ့ၤ, ပှၤမ့ၢ်ဘၣ်ဂိၢ်ခုးမ့ၢ်ဂ့ၤ, ပှၤမ့ၢ်ဘၣ်ဆၢကတီၢ်မ့ၢ်ဘၣ်လၢပှၤကိးဘုကိးဟုဆၢကတီၢ်န့ၣ်နီၤ, ပှၤလဲၤဖဲးဒိးဖဲးကၣ်လိာ်သးန့ၣ် ပှၤလဲၤတဖှဲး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  ပှၤလဲၤထံကီၢ်န့ၣ် တဲဝဲပှၤမၤစၢၤလီၤ ပြးပြးပြး တနံၤဃီတနံၤဃီန့ၣ် ပှၤမၤစၢၤတၢ်ပြးပြး ပှၤမၤစၢၤန့ၣ် ဝံၤချ့မး တဲဝဲဒၣ်. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် တဲဝဲဒၣ်ဖီသူၣ်ယုၢ်စီန့ၣ်နီၤ, တုၤမ့ၢ်လၢအဝဲလဲၤတုၤဝဲဒၣ်လၢသဝီဖဲန့ၣ်ဘျီန့ၣ်နီၤ, အဝဲဒၣ်န့ၣ်လၢပှၤသီပှၤကျါန့ၣ်နီၤ, အဝဲမ့ၢ်ဘၣ်လၢပှၤမ့ၢ်လဲၤလုၢ်ထံလုၢ်နိ ပှၤလဲၤလၢခုးလၢသံၣ် ပှၤလဲၤဖဲးဃုာ်ဖဲးသံၣ် ပှၤလဲၤဂိၢ်ခုးဂိၢ်သံၣ် ပှၤလဲၤဖဲးဃုာ်ဖဲးသံၣ် ဟဲက့ၤပှၤလုၢ်ထံလုၢ်နိဆၢကတီၢ်နီၤ, မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်နီၤ ဟဲက့ၤလုၢ်ထံပှီၤပှီၤ ဒီဒူၣ်ဒီထၢ တဲကနံၤတဲအ့ သူၣ်ဝံသးဆၢ မၤလုၢ်အုၣ်ထါပှီၤပှီၤဆၢကတီၢ်န့ၣ်နီၤ. ဖီသူၣ်ယုၢ်စီန့ၣ် အဝဲဒၣ်န့ၣ် လဲၤဒၢၣ်အီထံဘၣ်တနံၤန့ၣ် ဖီသူၣ်ယုၢ်စီန့ၣ် လဲၤဒၢၣ်အီထံနီၤ. လဲၤလီၤဒၢၣ်အီထံလီၤန့ၣ် လဲၤဝံဒီးထံတၢၢ်နၤဧၢ, တဲဝဲလဲၤဒၢၣ်အီထံဃဲဃဲဘျီန့ၣ် ပှၤကွၢ်အီၤပှၤကွၢ်အီၤပှီၤပှီၤနီၤ, ပှၤတတဲတၢ်ဒီးအီၤနီတဂၤဘၣ်တဲဝဲ. ဖဲန့ၣ်ဆၢကတီၢ်န့ၣ် ဖီသူၣ်ယုၢ်စီန့ၣ်ဒုး အဝဲပှၤတတဲတၢ်ဒီးဘၣ်နာ်က့ အဝဲတစးဘၣ်, ပှၤကညီတဂၤလၢဒ်သိး ပာ်သးသ့လီၤမး. အဝဲန့ၣ်ဒၢထီၣ်ထံဝံၤဟဲက့ၤ တဲဝဲဒၣ်, ဟဲက့ၤထီၣ်တုၤလၢအဟံၣ် မ့ၢ်ဘၣ်တဲလၢ မုၢ်ဂၤမုၣ်ကမဲဟံၣ်ဘျီန့ၣ်နီၤ. အဝဲဟဲက့ၤကွၢ်ထီၣ်မုၢ်ဂၤမုၣ်ကမဲမဲတဲဝဲဒၣ်, ညါဧၢနီၤ, ပှၤတဒူၣ်အံၤဒီးလးလဲၣ်နၤ, အိၣ်အဂၤပှဲၤန့ၣ် ထံၣ်ယၤယလဲၤဒၢၣ်ထံဒၢၣ်နိန့ၣ်နီၤ, တတဲတၢ်ဒီးယၤနီတဂၤဘၣ်, အိၣ်တဂၤတဂၤကွၢ်ယၤဂၤဘျးဂၤဘျးညါန့ၣ်, မ့ၢ်ပှၤဒူၣ်မ့ၢ်တဲတၢ်တသ့ဘၣ်ဧါနီၤ. ဖဲန့ၣ်ဒီးမုၢ်ဂၤမုၣ်ကမဲန့ၣ်တဲဝဲဒၣ်အ့, မုၢ်ဂၤမုၣ်ကမဲန့ၣ် ကိးဝဲဒၣ်ဖီသူၣ်ယုၢ်စီန့ၣ် အဲၣ်ဒိးကိးဝဲလၢဖိမုၣ်နီၤ, တဲဝဲဒၣ်, ယကကိးနၤလၢဖိမုၣ်နၤ, အကိးဝဲလၢဖိမုၣ်န့ၣ် ဖိမုၣ်ဧၢနီၤ, ဖိဒိၣ်မုၣ်ဧၢ, မ့ၢ်ဘၣ်တဲန့ၣ်ဒုး, ပှၤဒူၣ်န့ၣ်နီၤ ကွၢ်ထံၣ်ဆံးကွၢ်တလီၤမုၢ်ဂၤဒိၣ်မး အဝဲသ့ၣ်တဖၣ်န့ၣ်နီၤ, ထီဘိန့ၣ် အဝဲသ့ၣ်တဖၣ်န့ၣ် ပှၤမ့ၢ်ဘၣ်လၢပှၤမ့ၢ်ဘၣ်ဖဲးဃုာ်ဖဲးသံၣ်ဂိၢ်ခုးဂိၢ်သံၣ်န့ၣ်နီၤ, ပှၤလဲၤမၤစၢၤပှၤကူပှၤကညီအဂုၤအဂၤန့ၣ် ပှၤမၤလဲၤမၤစၢၤကိးဒ်နီၢ်ဒဲးလီၤ. ထဲနမုၢ်ဂၤတဂၤအံၤန့ၣ် ပှၤတမၤစၢၤဘၣ်နီၤ. ဘုဘ့ၣ်ဟုသးမုၢ်ဂၤကအီၣ်ဘၣ်ဂီၢ်ဒၣ်လဲာ်န့ၣ်နီၤ, မုၢ်ဂၤန့ၣ်နီၤ မ့ၢ်တအီၣ်ဘၣ်လၢမ့ၤဆၢကတီၢ်န့ၣ်နီၤ မုၢ်ဂၤကလဲၤဃ့အီၣ်ပှၤဒူၣ်န့ၣ် တၢ်အီၣ်တၢ်အီန့ၣ်နီၤ မုၢ်ဂၤန့ၣ်နီၤ ဃ့အီၣ်တန့ၢ်ဘၣ်. အဝဲသ့ၣ်တဖၣ်န့ၣ်ဒုးထံၣ်ဆံးကွၢ်လီၤယၤ, ဒ်ယမ့ၢ်မုၣ်ကမဲတဂၤအသိးန့ၣ်နီၤ ဆိၣ်ယၤထုယၤဃါယၤထိးပှဲၤယၤနီၤ. မ့ၢ်ဘၣ်တဲဖဲလီၤန့ၣ် ဖီသူၣ်ယိၣ်စီၤန့ၣ်ဒုးတဲဘၣ်မုၢ်ဂၤန့ၣ် တဲဝဲဒၣ်, တဘၣ်နီတမံၤဒံးဘၣ် ညါဧၢ, တဘၣ်ကိၢ်ရ့ၣ်, ယမ့ၢ်ဟဲအိၣ်ဒီးနၤဆၢကတီၢ်ဖဲန့ၣ် ခဲခဲဖဲဖဲ အဝဲဒၣ်ဖဲနတၢ်လီၢ်တၢ်ကျဲဖဲန့ၣ် တဘၣ်ကိၢ်ရ့ၣ်, နအဲၣ်ဒိးအီၣ်မတၤလဲၣ်, နအဲၣ်ဒိးအီၣ်ဟုသး, နအဲၣ်ဒိးအီၣ်တၢ်အီၣ်တၢ်အီ တၢ်နုၢ်ထံအံသၣ်ဆၢန့ၣ် ယပှ့ၤဒုးအီၣ်နၤန့ၣ်လီၤ. တၢ်ဘၣ်ဃးလၢဖီသူၣ်ယိၣ်စီၤန့ၣ် အစ့အိၣ်ဃာ်တစဲးတမှဲးလၢ အဆါကျီၢ်ဆါပနၢ်န့ၣ်နီၤ, အစ့အိၣ်ဃာ်က့ၤ တဲဝဲဒၣ်တစဲးတမှဲးန့ၣ် ဖီသူၣ်ယိၣ်စီၤန့ၣ် လဲၤအိၣ်ဖဲန့ၣ်ယံာ်ထီၣ်, ယံာ်ထီၣ်ဘျီန့ၣ်နီၤ အပနၢ်ဖးတဒုန့ၣ်နာ်က့ မ့ၢ်ဘၣ်တဲဖးသူနၢၤန့ၣ်နီၤ, ဟးအီၣ်အဆၣ် မ့ၢ်ဘၣ်တဲဟးအီၣ်အဆၣ်န့ၣ် ယံာ်ထီၣ်, ယံာ်ထီၣ်ဘျီန့ၣ်ဒုး ဖျိးထီၣ်လၢ တဲဝဲဒၣ်တၢ်လူၢ်ဒီခိၣ်မ့ၢ်ဂ့ၤ ဖျိးလၢတၢ်ဒ့ကျ့ၤကျီၤလၢနိၣ်သ့ၣ်တဖၣ်န့ၣ် မ့ၢ်အိၣ်တၢ်လီၢ်န့ၣ်နီၤ, ကပ့ၤဒ်သိးလၢနိၣ်ဖိဒ်သိးလၢပနၢ်ဟးလီၢ်ကပ့ၤအလီၢ်သ့ၣ်တဖၣ်န့ၣ် အိၣ်တၢ်လီၢ်န့ၣ်နီၤ, ဖးသူနၢၤန့ၣ် ဟးယံာ်ထီၣ် ယံာ်ထီၣ်လီၤတဘျီန့ၣ်, ဘၣ်ဆၣ်နီၤ မ့မ့ၢ်လၢဖီသူၣ်ယိၣ်စီၤန့ၣ် နာ်ဝဲဒၣ်ပနၢ်ဖးသူနၢၤန့ၣ်လီၤ. ဒွးလၢဖးသူနၢၤနာ်က့ဒုး မ့ၢ်တိၢ်ကီၢ်ဒီးပနၢ်လၢဂုၤဂၤနာ်က့ မ့ၢ်ဘၣ်ဘျၢၣ်ဝဲန့ၣ်နီၤ ဘျၢၣ်ဝဲနၢၤလီၤနီၤ. အဃိန့ၣ် နာ်ဝဲဒၣ်ပနၢ်ဖးဖးသူနၢၤတဒုန့ၣ်ဒိၣ်မးနီၤ. ဒီးမ့ၢ်ဘၣ်တဲန့ၣ် ဖးသူနၢၤန့ၣ်နီၤ, အဝဲဒၣ်န့ၣ်ဘၣ်တနံၤနၤဧၢ, တဲဝဲဒၣ်, လဲၤအီၣ်ဆၣ်မ့ၢ်ဘၣ်တဲဟးအီၣ်ဆၣ်ဆၢကတီၢ်ဘျီန့ၣ်နီၤ, ပှၤဒူဖိသဝီဖိလၢအကွၢ်ဝဲဒၣ်ဖီသူၣ်ယိၣ်စီၤအပနၢ်ဖးလၢဖးသူနၢၤတဒုန့ၣ် တမုာ်ဘၣ်န့ၣ် အိၣ်တနီၤတဲဝဲ အိၣ်တနီၤအဃိန့ၣ်နီၤ မ့ၢ်ဘၣ်တဲပှၤသဝီဖိအိၣ်တဒူၣ်နၤ, ဟံၣ်ဖိဃီဖိတဒူၣ်န့ၣ် တုၤမ့ၢ်လၢကွၢ်ဝဲဒၣ်ဖီသူၣ်ယိၣ်စီၤပနၢ်ဖးဖးသူနၢၤတဒုန့ၣ် တမုာ်ဘၣ်ဘျီန့ၣ်နီၤ, ဒွးဝဲဒၣ်လၢကလဲၤခးသံဝဲဒၣ်ပနၢ်ဖးတဒုန့ၣ်ဒီး ကအီၣ်ဝဲဒၣ်န့ၣ်လီၤ. ဖဲန့ၣ်ဘျီဒုးဖးသူနၢၤန့ၣ်ဒုးတသ့ၣ်ညါနီတမံၤဘၣ် ဒ်မ့ၢ်ဆၣ်ဖိကီၢ်ဖိအသိးန့ၣ်နီၤ, ဒီးဖီသူၣ်ယိၣ်စီၤန့ၣ် တသ့ၣ်ညါဘၣ်လၢပှၤကမၤကျီၢ် ပှၤကမၤပနၢ် ပှၤကခးသံအပနၢ်န့ၣ်ဒုး အဝဲတပာ်သူၣ်ပာ်သးဒီးတသ့ၣ်ညါဝဲက့ဘၣ်နီၤ. ဟံၣ်ဖိဃီဖိတဒူၣ်န့ၣ်ဒုး စးထီၣ်ဖဲဘျီန့ၣ် ကတဲာ်ကတီၤထီၣ်ဒီးကျိန့ၣ်နီၤ, ကၠီဒီးတီပျိၢ်တဂၤခိၣ်ဂၤခိၣ်န့ၣ် လဲၤဝဲဒၣ်ဆူ တဲဝဲဒၣ်ဖးသူနၢၤလဲၤလီၢ်ကပ့ၤတၢ်လီၢ်န့ၣ်လီၤ. တမ့ၢ်လၢပနၢ်ဖးသူနၢၤန့ၣ် လီၢ်ကပ့ၤဃဲ ဃဲဆၢကတီၢ်န့ၣ်နီၤ, မ့ၢ်ဘၣ်တဲပှၤဟံၣ်ဖိဃီဖိဒီပုၢ်ဝဲၢ်သၢဂၤလွံၢ်ဂၤ တဲဝဲဒၣ်အိၣ်ဒီးမိၢ်ဒီးပၢ်တဖှဲးန့ၣ် ခးဝဲဒၣ်ဘၣ်ဃးလၢဖးသူနၢၤန့ၣ်လီၤ. တမ့ၢ်လၢခးဖးသူနၢၤ တမ့ၢ်လၢခးဝဲန့ၣ် တဘၣ်ကဲးဘၣ်နၤ, ခးဝဲ ဒ်သိးဘၣ်နာ်က့ဒုးဘၣ်မး တကဲးဘၣ်အဃိန့ၣ်ဒီးတသံဘၣ်နၤ. ဖဲန့ၣ်ဆၢကတီၢ်နီၤ တမ့ၢ်လၢဖးသူနၢၤန့ၣ် ပှၤခးဘၣ်ဘျီန့ၣ် အဝဲန့ၣ်စံၣ်လီၤတဲဝဲ, စံၣ်န့ၣ်တလဲၤစံၣ်ဆူတၢ်လီၢ်လၢအဂုၤအဂၤဘၣ်နီၤ, ဟဲက့ၤဝဲဒၣ် ဟဲက့ၤစံၣ်ဝဲဒၣ်ဆူ အကစၢ်မုၣ်ဖီသူၣ်ယိၣ်စီၤန့ၣ်လီၤ. တမ့ၢ်လၢပနၢ်ဖးန့ၣ် ဟဲက့ၤစံၣ်ဆူ အကစၢ်မုၣ်ဖီသူၣ်ယိၣ်စီၤဘျီန့ၣ် ဖီသူၣ်ယိၣ်စီၤန့ၣ်နီၤ တမ့ၢ်လၢထံၣ်လၢပနၢ်ဖးတဒုန့ၣ် ပှၤလီၢ်ခးဝဲဒီးကျိဘျီန့ၣ်နီၤ, အဝဲတၢ်တဘျီန့ၣ်ဒုး ပှၤသူၣ်ဘၣ်ဒိသးဘၣ်ဒိဒိၣ်မးနီၤ. ကွၢ်လီၤပနၢ်ဖးဖးသူနၢၤန့ၣ် တဲဝဲဒၣ်လၢနတသံဘၣ်နီၤ, နတသံဒံးဘၣ် တဘၣ်နီတမံၤဘၣ်နီၤ. စးထီၣ်မ့ၢ်တနံၤညါဒီးဆူမဲာ်ညါန့ၣ် ယကဟးပိာ်က့ၤနခံလီၤ, နမၤဟးအီၣ်နဆၣ်န့ၣ်နီၤ. စးထီၣ်ဖဲန့ၣ်တဘျီန့ၣ် ဖးသူနၢၤန့ၣ် အကစၢ်ဖီသူၣ်ယိၣ်စီၤန့ၣ်နီၤ, မၤန့ၢ်ဝဲဒၣ်ဒ်သိးတၢ်ပူၤလီၢ်သ့ၣ်တဖၣ်န့ၣ် တဲဝဲမုၢ်ဂၤမုၣ်ကမဲတၢ်နာ်က့န့ၣ်ဒီးအမီၢ်ကျိန့ၣ်နီၤ, အမီၢ်အ့ၣ်န့ၣ် မ့ၢ်ဘၣ်တဲပှၤ မ့ၢ်ဘၣ်တဲလီၤလၢဒ်သိး ကီၢ်ဃးမ့ၢ်ဂ့ၤ, တဲဝဲလၢၢ်မ့ၢ်ဂ့ၤ, သိးမ့ၢ်ဂ့ၤ, မ့ၢ်နၢဘၣ်တဒါတထံၣ်ဃီန့ၣ် အိးထီၣ်ခိၣ်ဖးဖးလီၤနီၤ. ဖဲန့ၣ်န့ၣ်နီၤ မုၢ်ဂၤမ့ၢ်တဲမုၢ်ဂၤမုၣ်ကမဲန့ၣ် တၢ်သ့တၢ်ဘၣ်အိၣ်က့ၤ တဲဝဲဒၣ်, ဘၣ်ဃးတစဲးတမှဲးလီၤန့ၢ်က့ၤ ဘၣ်ဃးလၢတၢ်အူတၢ်လိၣ်တၢ်အူတၢ်ပီန့ၣ်နီၤ. ဖဲန့ၣ်မုၢ်ဂၤတဂၤန့ၣ် မ့ၢ်တဲမၤန့ၢ်ဝဲဒၣ်ဘၣ်ဃးလၢဖးသူနၢၤတဒုန့ၣ်ဒီး ပှၤခးဘၣ်ဒီးကျိအလီၢ်သ့ၣ်တဖၣ်န့ၣ် ဘျိးဘျါက့ၤဝဲဒၣ်န့ၣ်လီၤ. ဖဲန့ၣ်လီၤဖီသူၣ်ယိၣ်စီၤန့ၣ် ဟးဃုသ့ၣ်ညါကယီကယီနီၤ, မ့ၢ်မတၤခးပနၢ်ဖးလဲၣ်နီၤ. မ့ၢ်ဘၣ်တဲယံာ်ထီၣ်ယံာ်ထီၣ်ဖီသူၣ်ယိၣ်စီၤန့ၣ် ဟးဒုးအီၣ်ဟးပိာ်ဝဲဒၣ်ပနၢ်ဖးဒုန့ၣ်ခံယံာ်ထီၣ်ယံာ်ထီၣ်ဘျီန့ၣ်နီၤ, ဖီသူၣ်ယိၣ်စီၤန့ၣ် ထံၣ်ချုးဝဲဒၣ်တဘျီတဲဝဲ, ထံၣ်ဝဲဒၣ်လၢ မ့ၢ်ဘၣ်တဲပနၢ်ဖးဒုန့ၣ်နီၤ လဲၤလီၢ်ကပ့ၤဆၢကတီၢ်န့ၣ်နီၤ, ဖီသူၣ်ယိၣ်စီၤန့ၣ် အဝဲန့ၣ်အိၣ်ဝဲဒၣ်လၢဝၣ်ခိၣ်တထူၣ်ခီၣ်ထံးနီၤ, ဆ့ၣ်နီၤဃဲဃဲ ဆ့ၣ်နီၤကွၢ်တၢ်ဃဲဃဲဆၢကတီၢ်န့ၣ် ထံၣ်ဝဲဒၣ်လၢပှၤတဖှဲးနၤ, ပှၤမ့ၢ်တဲပှၤအိၣ်သၢဂၤလွံၢ်ဂၤနၤ, ကၠီဒီးတီပျိဂၤကျီၢ်ဂၤကျီၢ်န့ၣ်နီၤ. ကၠီဒီးတီပျိဂၤကျီၢ်ဂၤကျီၢ်ဖဲန့ၣ်ဆၢကတီၢ်န့ၣ်နီၤ, ဂီၤလီၤဝဲဒၣ်တီပျိသ့ၣ်တဖၣ်န့ၣ် ဆူတဲဝဲဒၣ်အပနၢ်ဖးဖးသူနၢၤအိၣ်န့ၣ်, ဖဲန့ၣ်ဆၢကတီၢ်န့ၣ်နီၤ ဖီသူၣ်ယိၣ်စီၤန့ၣ် တဘျီန့ၣ် ထုးထီၣ်နးဖးထီတဘ့ၣ်ဃါထီၣ်အကလုၢ်လီၤနၤ, သုကခးမတၤလဲၣ်, နခးယပနၢ်သု, သုကခးယပနၢ်သုနီၤ. ဖဲန့ၣ်ဖီသူၣ်ယိၣ်စီၤကိးထီၣ်ထံကီၢ်န့ၣ်နီၤ ပှၤတဲဝဲပှၤတဖှဲးန့ၣ်ဒုး တဘျီန့ၣ်ဒီး ကၢထီၣ်ခံကံၣ်ကံၣ်တမှံကံၣ်ကၠီၤကျီၤ ဘၣ်ဆၣ်လၢအကျါတဂၤန့ၣ်နီၤ ဂီၤဟီၣ်ကျိဆူဖီသယုၢ်စီန့ၣ် ခးဝဲဒၣ်ဖီသယုၢ်စီန့ၣ်လီၤ. လၢခးဖီသယုၢ်စီဘျီန့ၣ်နီၤ မ့ၢ်ဘၣ်တဲဖီသယုၢ်စီန့ၣ် မ့ၢ်ဘၣ်တဲတၢ်ပာ်မူပာ်ဂဲၤအီၤဒံးအီၤနီၤ. ပှၤခးအီၤဆၢကတီၢ်န့ၣ်နီၤ တဘၣ်ယဘၣ်နၤ, မ့ၢ်ဘၣ်တဲအကျိခိၣ်န့ၣ် တလိၤအီၤဘၣ်သၢ, တလိၤဘၣ်အဃိန့ၣ်ဒီးတဘၣ်ဒံးဘၣ်နီၤ. ဖဲန့ၣ်ဆၢကတီၢ်ဖီသယုၢ်စီန့ၣ် ကွၢ်တၢ်ကွၢ်နီၣ်ဝဲဒၣ်ပှၤသဝီဖိလၢ ပှၤခးအီၤသ့ၣ် ပှၤခးအီၤတဂၤန့ၣ်ဒီး ပှၤသဝီဖိတဖှဲးန့ၣ်အမဲာ်န့ၣ်နီၤ, ဖီသယုၢ်စီန့ၣ် တိၢ်နီၣ်ဝဲဘၣ်လီၤတဲဝဲ. ဖဲန့ၣ်ဖီသယုၢ်စီန့ၣ် က့ၤမူထီၣ်က့ၤပနၢ်ဖးဖးသူနၢၤဘျီန့ၣ် က့ၤကဒါက့ၤဒူဆူသဝီဘျီ, က့ၤဘျီန့ၣ်နီၤ တဲဘၣ်ဒၣ်ဘၣ်ဃးလၢမုၢ်ဂၤမုၢ်မဲန့ၣ်, တဲဝဲဒၣ်ညါဧၢနီၤ, ပှၤဟဲအိၣ်ဖဲဒုးတၢ်ဆၢကတီၢ်တၢ်အိၣ်သးဒုးတဂ့ၤဘၣ်, ပှၤတဒူၣ်ဒီးခးယပနၢ်, မ့ၢ်ကခးသံအီၣ်ဝဲဟီမ့ၢ်, ဒီးမ့ၢ်လိၣ်ဘၣ်တမံၤမံၤဒီး မ့ၢ်လိၣ်ဘၣ်က့ဧါ တမံၤမံၤဒီး ပမၤစၢၤမ့ၢ်သ့အလီၢ်ဒီး ပကမၤစၢၤကွၢ်ထံနၤတၢ်အံၤဒုး ဒီးဖဲန့ၣ်ဆၢကတီၢ်လီၤန့ၣ်နီၤ, ဖီသယုၢ်စီန့ၣ် ဟါလီၤခီဟဲက့ၤဘျီန့ၣ် တဲဝဲဒၣ်, ပှၤလၢအခး, ပှၤခးဝဲဒၣ်ဖီသယုၢ်စီအပနၢ်တဖှဲးန့ၣ်နီၤ, တၢ်တဖှဲးန့ၣ်ဒုးတဘျီန့ၣ်နီၤ အဝဲဒၣ်န့ၣ် ဟဲက့ၤတဂၤဒီးတဂၤန့ၣ် ပိာ်သကိးတဲသကိးဒၣ်လၢကကူၣ်သံဝဲဒၣ်ဖီသယုၢ်စီန့ၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ် ဒူဖိသဝီဖိသ့ၣ်တဖၣ်န့ၣ် မ့ၢ်ဘၣ်တဲ မုၢ်ဂၤမုၢ်ကမဲန့ၣ်နီၤ, အဝဲအဖဲးဃုာ်ဖဲးသံၣ်အတၢ်လီၢ်တၢ်ကျဲသ့ၣ်တဖၣ်နာ်က့န့ၣ် ထီဘိနၤမ့ၢ်လဲၤန့ၣ် လဲၤဝဲဒၣ်ဒီး အဝဲဖီသယုၢ်စီဒီးပနၢ်ဖးသူနၢၤန့ၣ်လီၤ. သၢဂၤန့ၣ်လဲၤတဲဝဲ, ဒီးပနၢ်ဖးသူနၢၤတဒုန့ၣ် လဲၤမးမးလီၤ. လဲၤဘျီန့ၣ်နီၤ, ဘၣ်တနံၤနၤဧၢ တဲဝဲ ဖီသယုၢ်စီန့ၣ် ဟဲက့ၤဘျီတိကီၢ်ဒီးမုၣ်ကနီၤ 30 ဖိသၣ်ခွါ 30 အခိၣ်တကးဒံးဘၣ်နီၤ, မုၣ်ကနီၤ 30 ဖိသၣ်ခွါ 30 ဒီဖှဲးလၢ တဲဝဲဒၣ် ပှၤအိၣ်ဘှံးအလီၢ်တၢ်ကစၢၢ်လီၤ တဲဝဲဒၣ် တၢ်လီၢ်လီၤဒ့ကျံၤကျီၤဖးလဲၢ်အိၣ်ဖဲန့ၣ်တတီၤနီၤ. ဟဲက့ၤတိကီၢ်လိာ်သးဖဲန့ၣ်ဘျီန့ၣ် တၢ်လၢဖီသယုၢ်စီတဂၤန့ၣ်နီၤ, အဝဲန့ၣ်တဟးလၢပှၤဟံၣ်ပှၤဃီဘၣ်ဒီး တဟးလၢပှၤဟံၣ်ပှၤဃီဘၣ်အဃိန့ၣ် ပှၤတထံၣ်သ့ၣ်ညါအီၤကြီကြီဘၣ်နီၤ. မ့ၢ်ဘၣ်တဲဖဲဘျီန့ၣ် ပှၤဖိသၣ်ခွါ 30 အခိၣ်တဂၤန့ၣ်နီၤ, အဝဲဒၣ်န့ၣ် ကွၢ်ဂ့ၤဝဲဒၣ်လၢဖီသယုၢ်စီန့ၣ်လီၤ. တဘျီန့ၣ်နီၤ, တုၤမ့ၢ်လၢကွၢ်ဂ့ၤဝဲဖီသယုၢ်စီဘျီန့ၣ် မ့ၢ်ဘၣ်တဲလၢမုၣ်ကနီၤ 30 အခိၣ်န့ၣ်ဒုးတဘျီန့ၣ်နီၤ, အဝဲန့ၣ်ကွၢ်တၢ်လိၤဝဲဒၣ်ဆူဖိသၣ်ခွါ 30 အခိၣ်တဂၤန့ၣ်အိၣ်န့ၣ် အဃးတံၢ်လီၤဝဲလီၤတဲဝဲ. နတဘၣ်ကွၢ်ဒၣ်တၢ်ပိာ်မုၣ်ဘၣ်အၢဘၣ်သီတဂၤန့ၣ်တဂ့ၤတဲဝဲ. နတထံၣ်ဘၣ်, ပှၤဟးလီၤဒီး ပှၤမုၣ်ကမဲပှၤဖိၣ်ဃဲန့ၣ် ကွၢ်ဘိတဂ့ၤ, တဲတၢ်ဒီးတဂ့ၤ. ဖဲန့ၣ်ဘျီနီၤ ဖိသၣ်ခွါ 30 အခိၣ်န့ၣ်ဒုးအဝဲဒၣ်န့ၣ် ကွၢ်ဝဲဒၣ်လၢမုၣ်ကနီၤ 30 အခိၣ်မဲာ်တဘျးန့ၣ်နီၤ, တတဲတၢ်နီတမံၤဘၣ်နီၤ. မ့ၢ်ဘၣ်တဲမုၣ်ကနီၤ 30 ဖိသၣ်ခွါ 30 တကျးန့ၣ်ဒုး မ့ၢ်ဘၣ်တဲပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်ဒုး တနီၤန့ၣ်အသူၣ်ဂ့ၤသးဝါအိၣ်, ဒီးတနီၤန့ၣ်ဒုးသူၣ်တဂ့ၤသးတဝါဘၣ်အိၣ်စ့ၢ်ကီးလီၤတဲဝဲဒၣ်. ဒီးမ့ၢ်ဘၣ်တဲန့ၣ်နီၤ ဖီသယုၢ်စီန့ၣ် တုၤမ့ၢ်လၢမုၣ်ကနီၤ 30 အခိၣ်န့ၣ်နီၤ ဃးတံၢ်အီၤဆိၣ်အီၤထုအီၤ ဟဲထိးပှဲၤပျါဝဲဒၣ်အမဲာ်န့ၣ်နီၤ. ဖဲန့ၣ်ဆၢကတီၢ်ဘျီန့ၣ် ဖီသယုၢ်စီဒီးမုၢ်ဂၤမုၣ်ကမဲန့ၣ်တဲဝဲဒၣ်, က့ၤလီၤ က့ၤလီၤနီၤ, ပမၤတပ့ၢ်ဘၣ် လၢပှၤတဒူၣ်အံၤအကျါဒုး မၤတဂ့ၤ က့ၤလီၤနီၤ. မုၢ်ဂၤမုၣ်ကမဲဒီးဖီသယုၢ်စီဒီးပနၢ်ဖးသူနၢၤတဒုန့ၣ် က့ၤနီၤ. က့ၤဘျီန့ၣ်နီၤ က့ၤတုၤလၢ ဒီးခီၣ်ထံး မ့ၢ်ဘၣ်တဲက့ၤကဲ မ့ၢ်ဘၣ်တဲလၢ ဖီသယုၢ်စီန့ၣ် က့ၤကဲထီၣ်ပနၢ်ဖးဖးသူနၢၤဃဲနီၤ. ဖဲန့ၣ်ဆၢကတီၢ်န့ၣ်နီၤ နကနၣ်ဝဲဒၣ်လၢတဲဝဲသဝီပူၤန့ၣ် တၢ်တကျီသီၣ်နၤဧၢတဘျီန့ၣ်, ပှၤဒိၣ်တကျီသီၣ်တၢ်သီၣ်တကျၢၤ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 တဘျီန့ၣ်နီၤ ဒူဖိသဝီဖိသ့ၣ်တဖၣ်န့ၣ် ပှၤလဲၤအိၣ်ဖှိၣ်ပှီၤပှီၤနီၤ. ပှၤလဲၤအိၣ်ဖှိၣ်ပှီၤပှီၤဘျီန့ၣ် ဖီသယုၢ်စီဒီးမုၢ်ဂၤမုၣ်ကမဲနာ်က့ တၢ်ဘၣ်မနုၤဃိလဲၣ် သဝီတဖျၢၣ်န့ၣ်န့ၣ် တုၤမ့ၢ်လၢပှၤမ့ၢ်ဒိတကျီန့ၣ် ပှၤကဘၣ်လဲၤအိၣ်ဖှိၣ်လီၤနီၤ. ပှၤကဘၣ်လဲၤကိးဒံနီၢ်ဒဲး, ပှၤမ့ၢ်တလဲၤဘၣ်န့ၣ်တသ့ဘၣ်နီၤ. ဖဲလီၤမုၢ်ဂၤမုၣ်ကမဲဒီး ဖီသယုၢ်စီန့ၣ်နီၤ လဲၤလီၤတဲဝဲဒၣ်. လဲၤဘျီန့ၣ် တဲဝဲသဝီသးပှၢ်န့ၣ် မ့ၢ်ဒီးဝဲဒၣ်လၢ တဲဝဲဒၣ်မုၣ်ကနီၤ 30 အခိၣ်တဂၤန့ၣ်အပၢ်န့ၣ်လီၤ တဲဝဲ. ဖဲန့ၣ်ဘျီန့ၣ် သဝီသးပှၢ်န့ၣ် တဲလီၤတၢ်ဘၣ်ဃးလၢသဝီပူၤန့ၣ် တဲဝဲဒၣ်ဒ်လဲၣ်န့ၣ်, စးထီၣ်မုၢ်တနံၤညါဒီးဆူမဲာ်ညါန့ၣ် ဘၣ်ဃးလၢမုၣ်ကမဲဒီး တဲဝဲဒၣ်ဖိၣ်ဃဲမုၣ်ဖိလၢဟဲအိၣ်ဒီးမုၢ်ဂၤမုၣ်ကမဲတဂၤန့ၣ်ဒီး ပနၢ်ဖးတဒုန့ၣ် အိၣ်ဝဲဒၣ်ဖဲဒူပူၤသဝီပူၤဖဲတသ့လၢၤဘၣ်. ဘၣ်မနုၤဃိလဲၣ်န့ၣ်နီၤ, ဘၣ်ဃးဝဲဒၣ်လၢမုၢ်ဂၤမုၣ်ကမဲတဂၤန့ၣ် မ့ၢ်ဝဲဒၣ်ပှၤတဂၤလၢဝံနါအၢသီလီၤတကးဒံးဘၣ်န့ၣ်နီၤ, လၢတၢ်ပိာ်မုၣ်ဖိဟဲအိၣ်ဒီးတဂၤန့ၣ်မးန့ၣ် တဲဝဲဒၣ်အိၣ်ပၠၣ်ဒီးအယိာ်ဒီးအပျဲၢ်တဲဝဲ တၢ်တဂၤန့ၣ်ဒုးမၤတဂ့ၤ. ဖဲပဒူပသဝီပူၤန့ၣ်နီၤ, စးထီၣ်မ့ၢ်လၢတၢ်ပိာ်မုၣ်ဖိတဂၤန့ၣ် ဟဲအိၣ်ဒီးမုၢ်ဂၤမုၣ်ကမဲဘျီန့ၣ်နီၤ, ပှၤမ့ၢ်တဘျီညါပဒူပသဝီန့ၣ် ကိးထီၣ်လီထီၣ် တကးဒံးဘၣ်န့ၣ် ပသဝီတဖျၢၣ်န့ၣ်ဒုး ဆူမဲာ်ညါန့ၣ်ဒုး ဒီးပဖိပလံၤသ့ၣ်တဖၣ်န့ၣ်ဒုး ပှၤကအီၣ်တိအီၣ်ကလီဝဲလီၤ. အဃိန့ၣ်န့ၣ်နီၤ, ပကဘၣ်နီၣ်စံၣ်ထီၣ်ဝဲဒၣ်ဆိမုၣ်ကမဲတဂၤအံၤဒီး တၢ်ပိာ်မုၣ်ဖိ ဖိၣ်ဃဲမုၣ်ဖိတဂၤလၢဟဲအိၣ်ဒီးအီၤတဂၤန့ၣ်လီၤ. စးထီၣ်မုၢ်တနံၤညါဒီးဆူမဲာ်ညါဒုးကဘၣ်ဟးထီၣ်ဝံၤလီၤ. ဘၣ်ဆၣ်တၢ်တနၤညါဒုးမံဝဲဒၣ်ဖဲသဝီပူၤဒုးသ့ဒံးနီၤ. စးထီၣ်ခဲမုၢ်ဆ့ၣ်ဒီးဆူမဲာ်ညါမ့ၢ်တစံၣ်ထီၣ်မ့ၢ်တဟးထီၣ်ဘၣ်ဒုး ပကဘၣ်မၤသံဝံၤဒီး ပကဘၣ်နီၣ်စံၣ်ထီၣ်ဝံၤလီၤ. စးထီၣ်ဒူဖိသဝီဖိသ့ၣ်တဖၣ်န့ၣ်ဒုး ပှီၤပှီၤန့ၣ် ပိၢ်သကိးတဲသကိးညါတၢ်န့ၣ်နီၤ, နီၣ်စံၣ်ထီၣ်ကွံာ် မ့ၢ်ကန့ၣ်ဒုး ပပျံၤတၢ်ဖုးတၢ်လၢပဖိဂီၢ်လံၤဂီၢ်ဒိၣ်မး, မၢစံၣ်ထီၣ်ကွံာ် မၢစံၣ်ထီၣ်ကွံာ်နီၤ. ဖဲလီၤန့ၣ် မၤတဲာ်ဖီသယုၢ်စီဒီး မုၢ်ဂၤမုၣ်ကမဲန့ၣ်နီၤ, ခံဂၤန့ၣ်ဒုး ဟဲက့ၤ ဟဲက့ၤတလၢအဟံၣ်ဘျီန့ၣ်နီၤ, ခံဂၤန့ၣ်ဒုး တဲကတီၤထီၣ်ဃ့ၢ်ဖးဒိၣ်ကုဖးဒိၣ်တဂၤဒီး ကုတဂၤဒီး ကုကုဂၤဒုဂၤဒုန့ၣ်နီၤ, တီၤထီၣ်ဃာ်ဒီးတၢ်အီၣ်တၢ်အီဘုဘ့ၣ်ဟုးသးဒီးဃဲဒီးကျါ, မူနီၢ်ကတီၤထီၣ်ဘၣ်ဂီၢ်ဘၣ်လီၢ်ဘၣ်စးတၢ်ခဲလၢာ်ခဲဆ့ တဘ့ၣ်လီခီကျိၤဂၤ တဘ့ၣ်လီခီနီၢ်မုၢ်နီၢ်တၢၤဂၤ, ဖဲန့ၣ်ဘျီန့ၣ်နီၤ ကတီၤထီၣ်ဘၣ်ဂီၢ်ဘျီန့ၣ် ဖီသယုၢ်စီန့ၣ် တီၤထီၣ်လၢအပနၢ်ဖါသူနၢၤတဒုန့ၣ်အလိၤန့ၣ်နီၤ. တီၤထီၣ်ဝဲဘျီန့ၣ် မၤတဲာ်ဖါသူနၢၤတဒုန့ၣ် တီၤဒၣ်န့ၣ်ဒီဒူၣ်ညါက့ၤနီၤ လၢကျီလၢကျါန့ၣ် ပတၢ်ပနၢ်ဖါတဒုဒီး တီၤဒၣ်ဖးန့ၢ်ညါက့ၤ. ဖဲန့ၣ်ဆၢကတီၢ်န့ၣ် မုၢ်ဆ့ၣ်ထီၣ်ဘျီန့ၣ်နီၤ, ဖီသယုၢ်စီဒီး တဲဝဲမုၢ်ဂၤမုၣ်ကမဲန့ၣ်နီၤ ကတဲာ်ကတီၤထီၣ်သးဘျီန့ၣ် လဲၤအိၣ်ဝဲဒၣ်လၢ တဲဝဲဒၣ်မုၢ်ဂၤမုၣ်ကမဲအဃုာ်ပူၤတကပၤန့ၣ်လီၤ. လဲၤအိၣ်ဒၣ်လၢအဃုာ်ပူၤလီၤန့ၣ် လဲၤတ့ထီၣ်ဝဲဒၣ်ဟံၣ်ဖးဒိၣ်တဖျၢၣ်လၢအဃုာ်ပူၤန့ၣ်တဲဝဲ, တ့ထီၣ်ဟံၣ်ဖးဒိၣ်လၢဃုာ်ပူၤဘျီန့ၣ်နီၤ ဘၣ်တဲ ဖီသယုၢ်စီဒီး မုၢ်ဂၤမုၣ်ကမဲခံဂၤန့ၣ်နီၤ, အိၣ်ဃူမးတဲဝဲဒၣ်ပှၤခံဂၤန့ၣ် အဲၣ်လီၤကွံလိာ်သးပာ်လိာ်သးဒ်သိးဖိမိၢ်န့ၣ်လီၤ. ဘၣ်တဲန့ၣ်နီၤ လၢဖိသၣ်ခွါ 30 အခိၣ်န့ၣ်ဒုး ပှၤတူၢ်ဘၣ်တမုာ်ဘၣ်နၤ, တူၢ်ဘၣ်ဝဲတမုာ်ဘၣ်ကလဲၣ်န့ၣ်နီၤ, ဘၣ်မနုၤဃိလဲၣ်နီၤ မုၢ်ဂၤမုၣ်ကမဲတၢ်အိၣ်မူဖးနးညါ ဘၣ်မနုၤညါလၢဒူဖိသဝီဖိသ့ၣ်တဖၣ်အံၤနီၤ ကဘၣ်ဆီၣ်တံၢ်မၤနၢၤဒီး ကဘၣ်နီၣ်ဟးထီၣ်ဝဲညီ ပှၤခံဂၤလၢသဝီပူၤလဲၣ်နီၤ. ဖဲန့ၣ်ဆၢကတီၢ်န့ၣ် ဘၣ်ဃးလၢဖိသၣ်ခွါ 30 အခိၣ်န့ၣ် ဒိၣ်ပိာ်ခွါဂ့ၤမးတဲဝဲ, ဒိၣ်ပိာ်ခွါန့ၣ်နီၤ အဒုၣ်အဒ့အဘိန့ၣ်ဘၣ်မး ဒိၣ်ပိာ်ခွါန့ၣ် ဖးဒိၣ်ဖးထီလီၤအဲၣ်လီၤကွံတဲဝဲ. စးထီၣ်ဖဲမး ဘၣ်ဃးဝဲဒၣ်လၢဖိသၣ်ခွါ 30 အခိၣ်န့ၣ်နီၤ, အဝဲဒၣ်န့ၣ်ဒုး တဲဘၣ်ဝဲဒၣ်ခံဂၤပှၤလၢပှၤသူၣ်ကၢ်သးဘီၣ်သ့ၣ်တဖၣ်န့ၣ်, စးထီၣ်မုၢ်တနံၤညါဆူမဲာ်ညါန့ၣ်နီၤ, သးတကဲလၢၤဝဲဒၣ် ဘၣ်ဃးလၢဖိသၣ်ခွါ 30 အခိၣ်ဖဲသဝီတဖျၢၣ်အပူၤလၢၤဘၣ်နီၤ. သးအိၣ်ဘှံးဝဲလၢဖိသၣ်ခွါ 30 အခိၣ်လံ, ဃုထၢထီၣ်က့ၤပှၤလၢအသီတဂၤနီၤ, ဃုထၢထီၣ်က့ၤပှၤလၢအဖျဲး ပှၤလၢအသ့အကျၢၤ ပှၤလၢအတၢ်အိၣ်တၢ်ယၢၤ ပှၤလၢအသ့အဘၣ်နီၤ. မ့မ့ၢ်လၢယၤဒီး ယတကဲဝဲဒၣ်ဖိသၣ်ခွါ 30 အခိၣ်ဖဲတၢ်လီၢ်တတီၤအံၤလၢၤဘၣ်နီၤ. ဖဲန့ၣ်ဘျီန့ၣ် တဲဝဲဒၣ်ဘၣ်ဃးဝဲဒၣ်လၢ မ့ၢ်ဘၣ်တဲန့ၣ်နီၤ သဝီသးပှၢ်လၢအဖိမုၣ်တဂၤဃီလၢမုၣ်ကနီၤ 30 အခိၣ်ဒီးန့ၣ် တဘျီန့ၣ်ဒုးနီၤ တၢ်ကိၢ်ထီၣ်အီၤလံနီၤ. တဲဝဲဒၣ်တသ့ဘၣ်, နမ့ၢ်တကဲဖိသၣ်ခွါ 30 အခိၣ်ဘၣ်ဒုးတသ့ဘၣ် ဝဲဒၣ်အံၤဒုး. ဒီးဖဲန့ၣ်နီၤ ဘၣ်တဲလၢမုၣ်ကနီၤ 30 အခိၣ်ဒီးန့ၣ်နီၤ အဝဲအဲၣ်ဘၣ်ဝဲဒၣ်ဖိသၣ်ခွါ 30 အခိၣ်ဒီးဒိၣ်မးနီၤ. တၢ်လၢဖိသၣ်ခွါ 30 အခိၣ်ဒီးဟီန့ၣ်နီၤ အဝဲကွၢ်ဝဲဒၣ်မုၣ်ကနီၤ 30 အခိၣ်ဒီးန့ၣ် ကွၢ်တဂ့ၤဒီးဘၣ် တဲဝဲဒၣ်ဖဲန့ၣ်ဆၢကတီၢ်န့ၣ်. ဒီးမ့ၢ်ဘၣ်တဲနီၤ မုၣ်ကနီၤ 30 အခိၣ်ဒီးန့ၣ်ဒုး ပှၤဟဲဃ့ဝံသးစူၤဝဲဒၣ်ဖိသၣ်ခွါ 30 အခိၣ်န့ၣ် ဃ့ဝံသးစူၤဝဲဒၣ်နာ်က့န့ၣ်နီၤ, ဖိသၣ်ခွါ 30 အခိၣ်န့ၣ် တအဲၣ်အီၤလၢၤဘၣ်, တအဲၣ်အီၤဘၣ်ဒီး တကနၣ်ကလုၢ်လၢၤဘၣ်နီၤ. ဖဲန့ၣ်ဘျီန့ၣ် သဝီသးပှၢ်မ့ၢ်ဂ့ၤ ပှ့ၤထီၣ်ဒၣ်လံ တဘျီန့ၣ်ဒုးတဲဝဲဒၣ်နၤ, ဖိသၣ်ခွါ 30 အခိၣ်တဂၤအံၤန့ၣ်နီၤ, မ့ၢ်တအဲၣ်သးဖိမုၣ်လၢၤဘၣ်နၤ တဘျီန့ၣ် မ့ၢ်တအဲၣ်သးဖိမုၣ်လၢၤဘၣ်န့ၣ်နီၤ, စးထီၣ်မုၢ်တနံၤညါဒီးဆူမဲာ်ညါန့ၣ် ကဘၣ်ဟးထီၣ်ဝဲဆူသဝီပူၤဒီး မ့ၢ်ဘၣ်တဲန့ၣ်နီၤ ပကဘၣ်လူၤမၤသံအီၤလီၤနီၤ. စးထီၣ်ဖဲန့ၣ်ဘျီန့ၣ် သဝီသးပှၢ်န့ၣ် ဟ့ၣ်လီၤတၢ်ကလုၢ်ထံၣ်ဃီန့ၣ် တဲဝဲဒၣ်ပှၤသူၣ်ကၢ်သးဘီၣ်လၢ အအဲၣ်ဘၣ်ဝဲဒၣ်ဖိသၣ်ခွါ 30 အခိၣ်သ့ၣ်တဖၣ်န့ၣ်နီၤ, ဟဲတဲက့ၤဝဲနီၤ တဲဝဲဒၣ်တဘျီညါဒုး မုၣ်ကနီၤ 30 အခိၣ်လၢ အပၢ်န့ၣ်နီၤ, ဖါတံၢ်သဝီသးပှၢ်တဲဝဲဒၣ်လၢနၤအံၤဒုး နမ့ၢ်တဟးထီၣ်လၢသဝီပူၤဘၣ်န့ၣ်နီၤ, ပှၤကမၤသံနၤလီၤ တကးဒံးဘၣ်န့ၣ်နီၤ. ဆၢကတီၢ်ခဲဒုး နမ့ၢ်ဟးထီၣ်ဆိန့ၣ်နီၤဂ့ၤလီၤ. နမ့ၢ်တဟးထီၣ်ကွံာ်လၢသဝီဘၣ်ဒုးနီၤ, တၢ်ကိၢ်တၢ်ဂီၤလၢနဂီၢ်ဒုးကဘၣ်နၤ တကးဒံးဘၣ်န့ၣ်, ဖဲနမ့ၢ်ဟးထီၣ်လၢသဝီချၢနာ်က့နီၤ နမ့ၢ်လဲၤအိၣ်ဖဲလဲၣ်ဖဲလဲၣ်န့ၣ်, သဝီသးပှၢ်တဂၤအံၤန့ၣ် တၢ်ကူၣ်ထီၣ်ဝဲဒၣ်လၢကလူၤကူၣ်မၤသံနၤန့ၣ်လီၤနီၤ. ဘၣ်မနုၤဃိလၢသဝီသးပှၢ်န့ၣ် တဲဝဲဒၣ်လၢကလူၤကူၣ်မၤသံနၤလဲၣ်လဲၣ်န့ၣ်နီၤ. ဘၣ်မနုၤဃိလဲၣ်န့ၣ်, အဖိမုၣ်န့ၣ်က့ၤတဲအီၤလၢ နၤန့ၣ်နလီၤကမၣ်ဒီးအဖိမုၣ်အဃိန့ၣ်, အဝဲန့ၣ်သူၣ်တမုာ်သးတမုာ်နၤဘၣ် သဝီသးပှၢ်န့ၣ်, သူၣ်တမုာ်သးတမုာ်နၤတကးဒံးဘၣ်န့ၣ်နီၤ, အဝဲဒၣ်န့ၣ်ဒုးအဲၣ်ဒိးမၤသံနၤန့ၣ်လီၤ. ခီဖျိလၢနတအဲၣ်အဖိမုၣ်လၢၤဘၣ်န့ၣ်လီၤနီၤ. ဖဲလီၤန့ၣ် ဘၣ်တဲလၢ အဝဲဖိသၣ်ခွါ 30 အခိၣ်န့ၣ် တဘျီန့ၣ်ဒုးတၢ် တမၤဘူးဘၣ်ဝဲဒၣ် မ့ၢ်တဲတလီၤကမၣ်ဒီး သဝီသးပှၢ်ဖိမုၣ်နီတစဲးဒီးမ့ၢ်ဧါ. အဃိန့ၣ်ဒီးအဝဲတဲလီၤသးဘူးလီၤနီၤ, တမ့ၢ်လၢသးမၤကမၣ်ဝဲဒၣ်ဖိမုၣ်တၢ်နီတမံၤဘၣ်. အဖိမုၣ်န့ၣ်နီၤ, အဖီၣ်ဘၣ်စုခီၣ်ဒီးဖီၣ်ဘၣ်မးတစဲးနမှဲၤ ဘၣ်ဆၣ်နာ်က့လၢကလီၤကမူၤကမၣ်ဒုးတအိၣ်ဘၣ်နီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ် မုၣ်ကနီၤ 30 အခိၣ်တဂၤန့ၣ်နီၤ, တဲဘၣ်အပၢ်လၢ ဖိသၣ်ခွါ 30 အခိၣ်န့ၣ် ဖီၣ်ဆူၣ်အီၤကန့ၣ်ကန့ၣ် လီၤမူ မၤလီၤမူ မၤလီၤကမၣ်အီၤ မၤဝံၤဘျီန့ၣ်နီၤ, တကွၢ်လၢၤဘၣ်ကန့ၣ်ဘျီန့ၣ် ပှၤ သဝီသးပှၢ်န့ၣ်ဒုး ပှ့ၤတၢ်တပှၢ်တၢၢ်န့ၣ်တဘျီန့ၣ်နီၤ, သဝီသးပှၢ်န့ၣ် တဲဘၣ်ဝဲဒၣ်ဘၣ်ဃးလၢဖိသၣ်ခွါသ့ၣ်တဖၣ်န့ၣ် ဖဲသဝီပူၤ ပှၤဖိသၣ်ခွါသ့ၣ်တဖၣ်န့ၣ် တဲဝဲဒၣ် ဘၣ်ဃးလၢဖိသၣ်ခွါ 30 အခိၣ်လီၢ်လံၤတဂၤအံၤဒုး ပကဘၣ်မၤသံဝဲလီၤ. ပကဘၣ်လူၤမၤသံလီၤ. မ့ၢ်တလူၤမၤသံဘၣ်ဒီး ပှၤတဂၤဒုး မၤဟးဂီၤဝဲဒၣ်ယမံၤ တကးတဘၣ် မၤဟးဂီၤယဖိမုၣ်မံၤလီၤ. စးထီၣ်မုၢ်တနံၤညါဒီးဆူမဲာ်ညါန့ၣ် ပကဘၣ်လူၤမၤသံအီၤလီၤနီၤ. ဖိသၣ်ခွါ 30 အခိၣ်န့ၣ်ဒုး တချုးလၢကဟးထီၣ်ဆူသဝီပူၤဒံးဘၣ်န့ၣ်နီၤ, လဲၤထီၣ်ဆူမုၢ်နီၤ 30 အခိၣ်န့ၣ်ဒီး အဝဲဒၣ်သဝီသးပှၢ်အိၣ်န့ၣ် ဖိသၣ်ခွါ 30 အခိၣ်န့ၣ် လဲၤတဲဝဲဒၣ်သဝီသးပှၢ်ဒ်လဲၣ်န့ၣ် တဲဝဲဒၣ် နဖိမုၣ်န့ၣ်နီၤ, ယဖီၣ်ဘၣ်စုတဘျီခံဘျီလီၤ ယဂံၢ်နီၣ်ဘါ, နၢမူဘၣ်တနၢမူဘၣ်ဘၣ်. ဘၣ်ဆၣ်သနာ်က့နီၤ နဖိမုၣ်တဲဝဲဒၣ်လၢယမၤ ယလီၤမူလီၤကမၣ်ဒီးခါဒုး လီၤမဲာ်ဆှးဒိၣ်မးနီၤ, ယတမၤကမူမၤကမၣ်နီတဘျီဘၣ်. အဃိန့ၣ်န့ၣ်နီၤ, ယမ့ၢ်မၤကမၣ်ဘၣ်နဖိမုၣ်ဟီန့ၣ် ယစံၣ်လီၤဟီၣ်ခိၣ်ဒီး ဟီၣ်ခိၣ်ကယူၢ်ယၤဒၣ်ဝဲ, ဒီးယမ့ၢ်ဘၣ်တဲန့ၣ် ယလဲၤတပူၤဂ့ၤတပူၤဂ့ၤန့ၣ် ယကဘၣ်ကိၢ်ဘၣ်ဂီၤ, ယကဘၣ်ကီဘၣ်ခဲဒီး ယကသံဒၣ်ဝဲ, နမ့ၢ်လူၤမၤသံယၤဒီး ယကသံဒၣ်ဝဲ. ဘၣ်ဆၣ် ယမ့ၢ်တမၤအၢမၤသီ ယမ့ၢ်တလီၤမူမၤကမၣ်ဘၣ်နဖိမုၣ်တၢ်နီတမံၤဘၣ်န့ၣ်, နမ့ၢ်လူၤကူၣ်သံယၤန့ၣ်နီၤ, နမ့ၢ်လူၤယၤဒုး နကတိၤဒီးနဒုၣ်နဒါလၢအအၢအသီလၢနဒုၣ်နဒါလၢအနၢၤနၤဃိနၤ, ဒီးနမ့ၢ်လူၤမၤသံယၤဖဲလဲၣ်ဖဲလဲၣ်န့ၣ်နီၤ, မ်ဝဲဒၣ်လၢနမၤယၤသုတန့ၢ်ဒီး တၢ်ကမၤကါက့ၤနၤတက့ၢ်နီၤ. ပှၤသဝီသးပှၢ်န့ၣ်ဒုး တပှံၢ်ထီၣ်န့ၣ် ထုးထီၣ်ကျိလီၤန့ၣ်နီၤ, ပှၤ မ့ၢ်ကဲၤဂီၢ်ယၤတဘျီန့ၣ် ဃးတအံၣ်လီၤဝဲဒၣ်ဖိသၣ်ခွါ 30 အခိၣ်တဂၤန့ၣ်နီၤ. ဖဲန့ၣ်ဖိသၣ်ခွါ 30 အခိၣ်န့ၣ် တခွ့လီၤကၠိစံၣ်ကဒၢပ့ၤတဘျီန့ၣ်ဒီး မိၢ်ဒီးပၢ်ပုၢ်ဝဲၢ်န့ၣ်နီၤ. ဖိသၣ်ခွါ 30 အခိၣ်န့ၣ် တဲဘၣ်မိၢ်အပၢ်န့ၣ်, မိၢ်ပၢ်ဧၢ, စံၣ်အိၣ်ဝဲဆူတၢ်လီၢ်လၢတၢ်ကျဲလၢအဂၤန့ၣ် လဲၤစံၣ်လီၤဝဲဒၣ်ဆူလၢ ပၢၤထံးတကပၤန့ၣ် လဲၤလီၤဝဲလၢန့ၣ်တကပၤ, မ့မ့ၢ်လၢယၤဒုး ဆီဖါတဘိပှ့ၤလီၤ. အဃိန့ၣ်ဒုး တၢ်လီၢ်တၢ်ကျဲလၢကစၢၢ်ခံကလိကျါဖဲဒုး ယနၢၤခဲလၢာ်လီၤ. တၢ်လီၢ်တၢ်ကျဲပှၢ်ပှဲၤဘ့ၣ်တၢ်လီၢ်ပှဲၤတီၤ ယနၢၤခဲလၢာ်လီၤ. အဃိန့ၣ်န့ၣ် ယကအိၣ်ဝဲဒၣ်ဆူတၢ်လီၢ်တၢ်ကျဲသ့ၣ်တဖၣ်အံၤလီၤနီၤ. ဖိသၣ်ခွါ 30 တဂၤန့ၣ် တုၤမ့ၢ်လၢတဲဘၣ်မိၢ်အပၢ်လီၤန့ၣ် မိၢ်အပၢ်နာ်က့တဘျီန့ၣ် ကိၢ်မဲာ်ဂီၤနးနၤ, ကၢထီၣ်ခံန့ၣ်နီၤ စံၣ်လီၤဝဲ လဲၤလီၤအိၣ်ဝဲဒၣ်ဆူပၢၤထံးတၢ်လီၢ်ဆူပျီပူၤတကပၤန့ၣ်လီၤ. မ့မ့ၢ်လၢဖိသၣ်ခွါ 30 အခိၣ်န့ၣ်နီၤ, တဘျီန့ၣ် တဲဝဲဒၣ်အဝဲဒၣ်န့ၣ်ဒုးကတဲာ်ကတီၤထီၣ်အသးန့ၣ်ဒီး တီပျိတကျီၢ်ဒီးဃ့ဒီး ကျါအံၤလီၤ. ဝံထီၣ်အလီၢ်ကျဲလၢဘၣ်ဂီၢ်န့ၣ် ဖျိးသွါ လဲၤအိၣ်လၢအကစၢ်ဃုာ်ပူၤယ့ၢ်လီၤတဲဝဲ, လဲၤအိၣ်လၢအကစၢ်ဃုာ်ပူၤတဂၤအံၤလီၤ. အဝဲဒၣ်န့ၣ် မုၢ်ဘၣ်တဲဖဲန့ၣ်ဘျီန့ၣ်နီၤ, မုၣ်ကနီၤ 30 အခိၣ်တဂၤန့ၣ်ဒုး ပှၤအဝဲဒၣ်န့ၣ် တဲဘၣ်ပၢ်န့ၣ်, ပၢ်ဧၢ, တချုးလၢနကမၤသံဖိသၣ်ခွါ 30 အခိၣ်ဒံးဘၣ်န့ၣ်, နကဘၣ်လဲၤမၤသံဆိဝဲဒၣ်လၢဖီသယုၢ်စီဒီးမုၢ်ဂၤမုၣ်ကမဲန့ၣ်လီၤ. နမ့ၢ်တလဲၤမၤသံဘၣ်ဒုး ပှၤခံဂၤန့ၣ်ဒုး ယကွၢ်တန့ၢ်ဘၣ်. ခဲကၢန့ၣ်ဒုး ယကွၢ်တန့ၢ်ဘၣ်ဒီး ယတဲနၤလံ. ယကွၢ်တန့ၢ်ဘၣ်ခါန့ၣ်ဒုး ပၢ်ဧၢ, နဘၣ်မၤသံလီၤနီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်ဖါတံၢ်သဝီသးပှၢ်န့ၣ် ကွၢ်လၢအဖိမုၣ်မဲာ်တဲ ဖိမုၣ်, တဘၣ်ကိၢ်ဘၣ်ဂီၤတဂ့ၤ ပၢ်တဲ, ပၢ်အဖိမုၣ်အိၣ်တၢ်ထဲနၤတဂၤလီၤနီၤ. အဃိန့ၣ်ဒုး မ့ၢ်ဘၣ်တဲန့ၣ် တဘၣ်ကိၢ်ဘၣ်ဂီၤတဂ့ၤ. ဒ်သိးနတၢ်လိၣ်ဘၣ်အသိးန့ၣ် မ့မ့ၢ်လၢလဲၤမၤသံတခါန့ၣ်ဒုး တမ့ၢ်တၢ်ကိၢ်တၢ်ဂီၤလၢပဂီၢ်ဘၣ်နီၤ. တမ့ၢ်တၢ်ကီတၢ်ခဲဘၣ်, မ့ၢ်တၢ်ယိယိဖိန့ၣ်, ပမ့ၢ်အဲၣ်ဒိးလဲၤမၤသံခဲန့ၣ် သံခဲလီၤ, ပမ့ၢ်လဲၤမၤသံခဲမုၢ်ဂီၤဒီးသံခဲမုၢ်ဂီၤလီၤ, တဘၣ်ကိၢ်ဘၣ်ဂီၤတဂ့ၤ ဖိမုၣ်နီၤ. ဖဲန့ၣ်ဘျီန့ၣ် သဝီသးပှၢ်န့ၣ်နီၤ အဝဲဒၣ်န့ၣ်ဒုး တၢ်အၢတၢ်သီလၢအသးပူၤန့ၣ် အိၣ်ဃၣ်ဃဲဃဲလီၤနီၤ. ဒီးကနၣ်ဝဲဒၣ်ဘၣ်ဃးလၢ ဖိသၣ်ခွါ 30 အခိၣ်န့ၣ် တဲထွဲတၢ်ဒီးအီၤဘျီန့ၣ်နီၤ အဝဲန့ၣ်သးပှံၢ်တၢ်ခီခီနီၤနၤ. မ့ၢ်တဲဒူဖိသဝီဖိ မ့ၢ်တဲလၢအဖုၣ်န့ၣ် ဘၣ်ဝဲဒၣ်တၢ်ဆၢကတီၢ်လၢ ပှၤကကိးဘုကိးဟုဆၢကတီၢ်ဘျီန့ၣ်နီၤ, ပှၤတဲဝဲဒူဖိသဝီဖိသ့ၣ်တဖၣ်န့ၣ် အူထီၣ်ဒီးကွဲၤန့ၣ် တဲဝဲဒၣ်, ပှၤကွဲၤသ့ၣ်တဖၣ်န့ၣ် သီၣ်ညါကူလံလူ ကူလံလူန့ၣ် နကနၣ်မ့ၢ်သီၣ်ပှၤသီၣ်ကလုာ်ကလုာ် ကွဲၤပနၢ်နၢၤဧါ, ကွဲၤကဆီမဲဧါ, ကွဲၤတၢ်ဘီနၢၤဧါနီၤ, ကွဲၤသ့ၣ်တဖၣ်န့ၣ်အိၣ်ကလုာ်ကလုာ်နီၤ. အဃိန့ၣ် မ့ၢ်ဘၣ်တဲန့ၣ် တဲဝဲဒၣ်ဖီသယုၢ်စီန့ၣ် ကနၣ်ကၠိပှၤအူကွဲၤသ့ၣ်တဖၣ်န့ၣ် သီၣ်သယုၢ်သီၣ်သညိနီၤ. ဘၣ်ဆၣ်တဲဝဲ ဖီသယုၢ်စီန့ၣ် ကနၣ်ဝဲဒၣ်နၤ ကွဲၤသီၣ်လီၤဆီအိၣ်တဖျၢၣ်နီၤ. ကွဲၤသီၣ်တဖျၢၣ်န့ၣ် သီၣ်ဝဲဒၣ်လၢ တဲဝဲဒၣ် ဖီသယုၢ်စီအဝဲသ့ၣ်လဲၤဖဲးဃုာ်ဖဲးသံၣ် အဝဲဒၣ်ဃုာ်ဒီးတီၢ်တၤဒီးအီၤန့ၣ် မ့ၢ်ဘၣ်တဲ နကွၢ်အီၤလၢကစၢၢ်လၢန့ၣ်ဒီးလူၢ်န့ၣ်နီၤ. ပှၤဖဲးဃုာ်အိၣ်ဖဲန့ၣ်တဂၤဒ်သိး ပှၤကိးဘုကိးဟု, မ့ၢ်တဲပှၤဖဲးဃုာ်အိၣ်ဖဲန့ၣ်တလီၢ်အံၤနီၤ. အဃိန့ၣ် ကွဲၤသီၣ်လီၤဆီတဖျၢၣ်လီၤ တဲဝဲဒၣ်. ကိးမုၢ်ဂီၤကိးမုၢ်ဂီၤန့ၣ် ကွဲၤသီၣ်လီၤဆီအိၣ်တဖျၢၣ်နီၤ. ဖီသယုၢ်စီကနၣ်ဒီးမ့ၢ်ဝဲလဲၣ် ပှၤတဂၤ ကွဲၤအိၣ်တဖျၢၣ် မ့မ့ၢ်လၢပှၤဂုၤပှၤဂၤသ့ၣ်တဖၣ်နီၤ ပှၤအူကွဲၤသီၣ်ညါပှီၤပှီၤနၤ. မ့ၢ်ဘၣ်တဲဘၣ်တနံၤ တဲဝဲဖီသံယိၣ်စီန့ၣ်နီၤ, ဒီးအပနၢ်ဖးသူနၢၤတဒုန့ၣ်, အပနၢ်ဖးသူနၢၤတဒုန့ၣ် လဲၤလီၤအီထံလၢတိၤတြီၤပူၤနီၤ. လဲၤလီၤအီထံလီၤ လဲၤထီၣ်အီၣ်တၢ်ဃဲဃဲ ဟးအီၣ်သ့ၣ်ဒီးဝၣ်လၣ်ဘျီန့ၣ် လဲၤထီၣ်တုၤဝဲဒၣ်လၢ တဲဖိသၣ်ခွါ 30 အခိၣ်တဂၤန့ၣ် အဃုာ်ကျါပူၤနၤဧၢ. ဖဲန့ၣ်ဆၢကတီၢ်ဒီး ဖီသံယိၣ်စီန့ၣ် လဲၤပၢၢ်ထီၣ်ဖဲန့ၣ်ယလီၤတဲဝဲ, လဲၤပၢၢ်ထီၣ်ဒီးပနၢ်ဖးဒုန့ၣ်ဘျီနီၤ, ဖီသံယိၣ်စီန့ၣ် ဒိးဝဲဒၣ်လၢဖးသူနၢၤတဒုန့ၣ်အခိၣ်နၤဧၢ တဲဝဲဖဲန့ၣ်န့ၣ်. ဖဲန့ၣ်ဆၢကတီၢ်န့ၣ်နီၤ, ဖိသၣ်ခွါ 30 အခိၣ်န့ၣ် ထံၣ်ထီၣ်ဝဲဒၣ်ဖီသံယိၣ်စီဘျီန့ၣ်နီၤ, ဖိသၣ်ခွါ 30 အခိၣ်န့ၣ် တဲဝဲဒၣ် ဖီသံယိၣ်စီန့ၣ် ဒ့မုၣ်ဧၢနီၤ, အဝဲဒၣ်နဟဲအိၣ်ဖဲလဲၣ်ပာ်လီၤ နဲဒၣ်န့ၣ်. ပှၤဖီသံယိၣ်စီန့ၣ် တဲထီၣ်ဒီးတဘူၣ်ဘၣ်နီၤ, ဖီသံယိၣ်စီန့ၣ် က့ၤဃီၤဆူတၢ်ကပၤလီၤန့ၣ်နီၤ, ဖိသၣ်ခွါ 30 အခိၣ်န့ၣ် ဟဲဃ့ဝံသးစူၤဝဲဒၣ်ဖီသံယိၣ်စီန့ၣ် တဲဝဲဒၣ် ဒ့မုၣ်ဧၢနီၤ, ဝံသးစူၤဘၣ်ကၠီလီၤ, တဘျီခါဖဲဒၣ်နဟဲက့ၤလၢကျဲဖဲ ကစၢၢ်တၢ်လီၢ်လီၤဒ့ကျ့ၤကျီၤဝဲဒၣ်လၢ ကၠီဆ့ၣ်နီၤအိၣ်ဘှံးဖဲနဟဲက့ၤဒီး မုၢ်ဂၤမုၣ်ကမဲန့ၣ်နီၤ, မုၣ်ကနီၤ 30 အခိၣ်တဂၤန့ၣ် တဲနၤဒီးထိးပှဲၤနမဲာ်ဒီးတဲဆိတဲဆါနၤန့ၣ်နီၤ, ဘၣ်ဒိယသူၣ်ဘၣ်ဒိယသးဒိၣ်မး, ဒီးယအဲၣ်ဒိးတဲဆၢနၤတၢ်န့ၣ် ယတဲဆၢနၤတဘူၣ်ဘၣ်နီၤ. ဘၣ်မနုၤဃိလဲၣ်န့ၣ် မုၣ်ကနီၤ 30 အခိၣ်တဂၤန့ၣ် အိၣ်စ့ၢ်ကီးဒီးအပၢ်န့ၣ် ကဲသဝီသးပှၢ်လၢ အၢသီမး ပှၤဒီဖိပၢ်ခံဂၤန့ၣ်နီၤ. အဃိန့ၣ် နီၣ်စံၣ်လီၤဝဲအဆူသဝီပူၤလံ, ခဲခဲနီၤ အပၢ်န့ၣ်ကလူၤမၤသံယၤလီၤ. စးထီၣ်ဖဲန့ၣ်ဘျီန့ၣ်နီၤ, ဖီသံယိၣ်စီန့ၣ်ဒုးစးထီၣ်တဲဆၢဝဲဒၣ်ဖိသၣ်ခွါ 30 အခိၣ်န့ၣ် တဲဝဲဒၣ် ကၠီဧၢနီၤ, ပှၤမ့ၢ်လူၤမၤသံနၤန့ၣ် မ့ၢ်အနီၢ်ကီၢ်ဧါနီၤ, လၢပှၤကလူၤမၤသံနၤန့ၣ် မ့ၢ်တၢ်နီၢ်ကီၢ်ဧါနီၤ. ဖဲန့ၣ်ဘျီဒုးမ့ၢ်ဘၣ်တဲဝဲဒၣ်လၢ အဝဲ ဖိသၣ်ခွါ 30 အခိၣ်န့ၣ်နီၤ တဲဆၢဝဲဒၣ်ဖီသံယိၣ်စီန့ၣ် တဲဝဲဒၣ်မ့ၢ် ဒ့မုၣ်ဧၢ နီၢ်ကီၢ်လီၤနီၤ. အဝဲဒၣ်မုၣ်ကနီၤ 30 အခိၣ်တဂၤန့ၣ် အပၢ်န့ၣ် တဲယၤလၢ ယမ့ၢ်အိၣ်ဖဲလဲၣ်တၢ်လီၢ်တတီၤဂ့ၤတတီၤဂ့ၤန့ၣ် သးကလူၤမၤသံယၤဒံး အချုးလီၤတကးဒံးဘၣ်န့ၣ်နီၤ. ယဆိကမိၣ်လၢနၤနာ်က့ နကဘၣ်ပလီၢ်နသးက့ နၤဒီးမုၢ်ဂၤမုၣ်ကမဲန့ၣ် ပှၤကလူၤမၤသံနၤစ့ၢ်ကီး ယဘၣ်ယိၣ်ဒိၣ်မး. မ့ၢ်ဘၣ်တဲဖီသံယိၣ်စီန့ၣ် ကွၢ်လီၤဝဲဒၣ် မ့ၢ်ဘၣ်တဲဖိသၣ်ခွါ 30 အခိၣ်တဂၤန့ၣ် တဲဝဲဒၣ် မ့မ့ၢ်လၢယၤဒုး တဘၣ်ကိၢ်တၢ်လၢယဂီၢ်တဂ့ၤနီၤ, ကိၢ်တၢ်လၢနကစၢ်ဂီၢ်န့ၣ်နီၤ. ပှၤ ဖိသၣ်ခွါ 30 အခိၣ်န့ၣ် ကနၣ်ထံတၢ်န့ၣ် တၢ်ပိာ်မုၣ်တဂၤတဲဒၣ်ဒုးကလုၢ်ဒုးမၢလီၤ, ကလုၢ်ဒုး ဖၠးဖၠးလးလးလီၤမၢ်, တၢ်ပိာ်မုၣ်တဂၤဒုးတကိၢ်လီၤသးမၢ်. အဃိနီၤ မ့ၢ်ဘၣ်တဲဖိသၣ်ခွါ 30 အခိၣ်နာ်က့ တဲဝဲဒၣ် ဖီသံယိၣ်စီန့ၣ် တဲဝဲဒၣ် အလါ ဒ့မုၣ်ဧၢ, လၢကၠီဂီၢ်နၤတဘၣ်ကိၢ်တဂ့ၤနီၤ, ကၠီကစၢ်ဂီၢ်တဂၤဒုး လိာ်ခိၣ်တြီၢ်ကစၢ်ဒုး ကၠီကဂုာ်ကျဲးစၢးလၢအဂ့ၤကတၢၢ်လီၤနီၤ. ဒီးနကိးဘုကိးဟုမၤသးဒ်လဲၣ်နီၤ. မ့ၢ်ဘၣ်တဲဖီသံယိၣ်စီန့ၣ် တဲဘၣ်ဝဲဒၣ် ဖိသၣ်ခွါ 30 အခိၣ်န့ၣ် ကိးဘုဒုးဘူးဝံၤထီၣ်ဃၣ်ဃၣ်လံနီၤ. ဆိကမိၣ်သးတယံာ်တမီၢ်ဒုး အဝဲ မ့ၢ်ဘၣ်တဲဒုး ပကဝံဘုဝံဟုဒီး တယံာ်တမီၢ်ဒုး ကဘၣ်ယီၢ်က့ၤဘုလီၤနီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ဖိသၣ်ခွါ 30 အခိၣ်န့ၣ် တဲဘၣ် ဖီသံယိၣ်စီန့ၣ် တဲဝဲဒ့မုၣ်ဧၢနီၤ နမံၤဒ်လဲၣ်နီၤ. ဖဲန့ၣ်ဘျီန့ၣ် ဖီသံယိၣ်စီန့ၣ် ကွၢ်ထီၣ် ဖိသၣ်ခွါ 30 အခိၣ်တဲလၢ ယမံၤလၢဖီသံယိၣ်စီလီၤ, မံၤလၢအဂုၤအဂၤတအိၣ်ဘၣ် မ့ၢ်ဒၣ်ဖီသံယိၣ်စီလီၤယၤန့ၣ်. ပှၤ ဖဲန့ၣ်ဖိသၣ်ခွါ 30 အခိၣ်န့ၣ် ပှၤကိးဝဲဖီသံယိၣ်စီ တဲဝဲဒၣ်ဒ့မုၣ်နီၤ, မ့ၢ်ဘၣ်လၢနမ့ၢ်ယီၢ်ဘုဆၢကတီၢ်န့ၣ် ကၠီကလဲၤယီၢ်ယနၤဘုနီၤ. ဖဲန့ၣ်ဖီသံယိၣ်စီတဲအီၤ ကၠီဧၢ တဘၣ်ကိၢ်ဘၣ်ဂီၤတဂ့ၤ လၢယီၢ်ဘုယီၢ်ဟုန့ၣ်နီၤ, လၢနကစၢ်န့ၣ် ကိၢ်တၢ်လၢနကစၢ်ဂီၢ်န့ၣ်ဟီနီၤ, နဲဒၣ်န့ၣ်ဒုးနးတစဲး, နပနၢ်တအိၣ်ဘၣ်ဒီး နကဘၣ်ပီၢ်ဘုလၢနစုလီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ ဖီသံယိၣ်စီန့ၣ်ဒုး ကၢထီၣ်ခံနီၤ က့ၤဒိးထီၣ်ဒီးပနၢ်ဖးဖးသူနၢၤတဒုန့ၣ်နီၤ, က့ၤဝဲဒၣ်ဆူ တဲဝဲမုၢ်ဂၤမုၣ်ကမဲ လၢအဝဲသ့ၣ်ဃုာ်ကျါပူၤအိၣ်တၢ်လီၢ်န့ၣ်လီၤ. က့ၤတုၤအိၣ်ဖဲန့ၣ် တဲဝဲဒၣ်တယံာ်တမီၢ်ဘျီန့ၣ်နီၤ, ဖီသံယိၣ်စီန့ၣ် ကနၣ်ဝဲဒၣ်လၢထံတြီၤပူၤတကပၤနၤ, ထွံၣ်ဟဲမိာ်တၢ်သီၣ်ကိးကိး ထွံၣ်ဟဲမိာ်တၢ်သီၣ် လွံၢ်ဒုယဲၢ်ဒုမိာ်တၢ်သီၣ်နၤ, ဒီးပှၤကလုၢ်သီၣ်နၤ ပှၤတဲတၢ်သီၣ်ကနၣ်လၢတိၤတြီၤ ပှၤကလုၢ်သီၣ်တဖှဲးနၤ. ဖဲန့ၣ်ဆၢကတီၢ်န့ၣ်နီၤ ဖီသံယိၣ်စီန့ၣ် ကွၢ်လီၤဒၣ်မုၢ်ဂၤမုၣ်ကမဲန့ၣ် တဲဝဲဒၣ်ညါဧၢ, နဲဒၣ်ဃီန့ၣ်နီၤ, လဲၤထီၣ်အိၣ်နၤလၢ အဝဲနဃုာ်ခိၣ်န့ၣ် လဲၤအိၣ်လၢနဃုာ်ခိၣ်န့ၣ် လဲၤထီၣ်အိၣ်ဃိဒိၣ် လဲၤအိၣ်လၢဘျၢၣ်ဖးဒိၣ်ဖဲန့ၣ်တဖျၢၣ်အကပၤန့ၣ် လဲၤအိၣ်ကဒု လဲၤအိၣ်ခူသူၣ်ဘၣ်စၢၤဖဲန့ၣ်တစိၤနီၤ, တၢ်ဆၢကတီၢ်ခါဒုး ယကနၣ်တၢ်အိၣ်သးဒုးတဂ့ၤဒိၣ်ဒိၣ်ဘၣ်. ဖဲန့ၣ်န့ၣ်နီၤ မ့ၢ်ဘၣ်တဲသ့သ့ဘၣ်ဘၣ်န့ၣ် ဖီသံယိၣ်စီအပနၢ်ဖးတဒုနာ်က့န့ၣ် ဆဲးထီၣ်နၢ်နၤဧၢတဲဝဲ, ဆဲးထီၣ်ညါနၢ်န့ၣ် တဲဝဲဒၣ်အိၣ်ညါဘျၢရၢကနၤဘျီန့ၣ်ဒုး ပှၤ ဖီသံယိၣ်စီန့ၣ်ဒုး ထုးဒီးနၢ်ဖးထီတဘ့ၣ်န့ၣ် ကွၢ်လီၤပနၢ်ဖးဖးသူနၢၤန့ၣ် တဲဝဲဒၣ်ဖးသူနၢၤဧၢ, ဘၣ်လၢပှၤကညီမ့ၢ်တဂ့ၤမ့ၢ်တဝါန့ၣ် မ့ၢ်ဘၣ်ဘျၢၣ်န့ၣ်ဘျၢၣ်ဟီ, မ့ၢ်ဘၣ်လူၤဘျၢၣ်န့ၣ်လူၤဘျၢၣ် ကးတဂ့ၤ. အဃိန့ၣ်ဒီး ပှၤခးနၤခံဘျီလံအဃိန့ၣ်ဒုး လၢနဂီၢ်အံၤလီၤ နသးသမူဒီးနကစၢ်လီၤ. ဘၣ်လူၤဘျၢၣ်န့ၣ်လူၤဘျၢၣ်နၤ မ့ၢ်ဘျၢၣ်န့ၣ် ဘျၢၣ်ပာ်မူန့ၣ် ဘျၢၣ်တုၤလၢသံ ဘျၢၣ်တဆ့ ဘျၢၣ်ဆ့ဆိ ဘျၢၣ်ကွၢ် ဘျၢၣ်တုၤလၢနဘျၢၣ်ဘၣ်န့ၣ် ဘျၢၣ်တုၤလၢသံတဲဝဲ. ဖဲန့ၣ်ဘျီန့ၣ်နီၤ ဖးသူနၢၤတဒုန့ၣ်ဒုး ပှၤကနၣ်ဝဲဒၣ်အကစၢ် ဖီသယုၢ်စီတဲဝဲန့ၣ်ဘျီန့ၣ် ဖီသယုၢ်စီန့ၣ် ထုးထီၣ်နးဖးထီတဘ့ၣ် စံၣ်ခိၣ်သူၣ်ဃီဃဲအိၣ်လၢတၢ်ကပၤန့ၣ် အိၣ်လၢလီၢ်ဘူး ဘၣ်တဲဖဲလီၢ်ကပၤ ပှၤကိးဘုကိးဟုတၢ်ကပၤ ဖဲဘုကျါဖဲတၢ်ကပၤန့ၣ် အိၣ်ဃိဃဲနီၤ. ဖဲန့ၣ်ဘျီန့ၣ် တဲဝဲဒၣ် ပှၤဟဲထီၣ်တဖှဲးဒီး တီၢ်ပျိၢ်ဂၤကျီၢ်ဂၤကျီၢ်ဟဲထီၣ်နၤ, ဟဲထီၣ်ဒီးတီၢ်ပျိၢ်ဂၤကျီၢ်ဂၤကျီၢ်ဒီး တနီၤကၠီဒီးချံၣ်နၤဧၢ, တဘျီန့ၣ်ဟဲဒီးထွံၣ်န့ၣ်, ဟဲဘျီန့ၣ် ဟဲထီၣ်ဝဲဒၣ်လၢ တဲဝဲဒၣ်မုၢ်ဂၤမုၣ်ကမဲဒီး ဖီသယုၢ်စီအဒၢးပူၤဖဲ ဘၣ်တဲဖဲအဃုာ်ဒၢးဖျၢၣ်န့ၣ်ပူၤန့ၣ် ဟဲထီၣ်လၢအဃုာ်ဒဲဒၢးဖျၢၣ်န့ၣ်အပူၤဘျီန့ၣ်နီၤ မ့ၢ်ဘၣ်တဲဟဲထီၣ်ဘျီန့ၣ် ကိးပသူကိးဝဲဒၣ်ဘၣ်ဃးလၢမုၢ်ဂၤမုၣ်ကမဲန့ၣ်, မုၢ်ကမဲနအိၣ်ဖဲလဲၣ် ဟဲက့ၤနီၤ, နမ့ၢ်ဟဲက့ၤဘၣ်ဒုးလူၤဃုနၤ မ့ၢ်ဘၣ်ဒုးကမၤသံနၤလီၤ. ဖဲန့ၣ်ဆၢကတီၢ်ကိးဝဲဒၣ်ဖဲန့ၣ်နီၤ, မ့ၢ်တဲဖီသယုၢ်စီန့ၣ်ဒုးတသီၣ်ဘၣ် ကနၣ်ဝဲတကၠိဖိ ကွၢ်ဝဲဒၣ်နၤ ပှၤတဒူၣ်ဒုးတမ့ၢ်ဘၣ် မၤကဲၤထီၣ်က့ၤဒီးမ့ၣ်အူဖးဆါဒုးကဒွဲၣ်ထီၣ်ဒီးဟံၣ်ဃီတၢ်အံၤ, ဖဲန့ၣ်ဆၢကတီၢ်လီၤန့ၣ်နီၤ ဖီသယုၢ်စီန့ၣ်ဒုးက့ၤလီၤလီၣ်ဖျါထီၣ်သးလီၤ တဲဝဲ. ဖီသယုၢ်စီလီၣ်ဖျါထီၣ်သးဘျီန့ၣ် ဖီသယုၢ်စီတဲအီၤဒီး သုတၢ်လိၣ်တၢ်လဲၤမတၤလဲၣ်, ကၠီသ့ၣ် ဖါတံၢ်သ့ၣ်နီၤ, သုတၢ်လိၣ်တၢ်လဲၤမတၤလဲၣ်, လၢသုကဟဲဃုပှၤန့ၣ်, တၢ်လိၣ်တၢ်လဲၤဒုးတဲနီတမံၤတဂ့ၤ ကိးဝဲဃါတံၢ်ဝဲဒၣ်ဖီသယုၢ်စီန့ၣ် ကိးဝဲလၢဖိၣ်ဃဲမုၣ်ဖိ ကိးဝဲလၢပှၤဝံပှၤနၢ် ဆိၣ်ဝဲထုဝဲ ကိးဝဲလၢပှၤအၢပှၤသီနီၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ ထုးထီၣ်တီၢ်ပျိၢ်န့ၣ်ခးဝဲဒၣ်ဖီသယုၢ်စီလီၤနၤ. ဖဲနာ်က့ဖီသယုၢ်စီန့ၣ် ပှၤလူၤခးလီၤဝဲစံၣ်လီၤ စံၣ်ပှၤလူၤခးတဘၣ်အံၤဘၣ်နၤ မ့ၢ်ဘၣ်တဲန့ၣ် လၢပှၤလူၤခးအီၤဝဲစံၣ်ဆၢကတီၢ်န့ၣ်နီၤ ပနၢ်ဖးဖါသူနၢၤတဒုန့ၣ် အိၣ်ဖဲလဲၣ်အိၣ်ဖဲလဲၣ်သ့ၣ်ညါဘၣ် ဖါသူနၢၤတဒုန့ၣ်ကဒါတဘျီန့ၣ်ဒုး လူၤဘျၢၣ်ဆ့ဆိဒီးပှၤဒူသဝီဖိ လၢဟဲခးဝဲဒၣ်ဖီသယုၢ်စီဒီးကျိသ့ၣ်တဖၣ်န့ၣ် ပနၢ်ဖါသူနၢၤန့ၣ် ဘျၢၣ်တဆ့ဘျၢၣ်ဆ့ဆိဘျၢၣ်ဒ်န့ၣ် တဲဝဲဒၣ် ပှၤပှ့ၤပှၤကဖုလီၤလဲၢ် ပှၤခိၣ်သၣ်ဃံဧါ ပှၤမဲသၣ် ပှၤမဲ ပှၤကပီၤပှၤကပၤဖျိးတဲဝဲ. ဖဲန့ၣ်ဘျီန့ၣ်နီၤ ပှၤအိၣ်တဂၤန့ၣ် တဲဝဲဒၣ် သဝီဖိအိၣ်တဂၤန့ၣ်ဒုး ပှၤတုၤမ့ၢ်လၢထံၣ်လၢပနၢ်ဖါသူနၢၤတဒုန့ၣ် လူၤဘျၢၣ်ဝ့ၢ်ဝီၤပှၤညီ ပှၤသံဘျီန့ၣ်နီၤ အဝဲန့ၣ်က့ၤစံၣ်သွါတဲဝဲ က့ၤစံၣ်ဘျီန့ၣ်နီၤ တဲဝဲဒၣ် က့ၤတုၤလၢဒူပူၤသဝီဘျီန့ၣ်ဒုး ပှၤသဝီသးပှၢ်တဘျီန့ၣ်ဒုး ပှၤက့ၤတဲလၢနပှၤဒုးသံလံနီၤ. အဃိန့ၣ်ဒုး ပှၤ ဘၣ်ဃးလၢပနၢ် ဖီသယုၢ်စီတၢ်ပိာ်မုၣ်တဂၤန့ၣ် အိၣ်ဒီးပနၢ်တဒုန့ၣ်ဒုးဘျၢၣ်တၢ်ပှၢ်ဒူယၢ်နၤန့ၣ် ပှၤဒီးတၢ်ပိာ်မုၣ်တဂၤန့ၣ်ဒုး ပထံၣ်ဒီးကၠီဒီးနးဖးထီတဘ့ၣ်နီၤ စံၣ်လီၤ တၢ်ပိာ်မုၣ်တဂၤနာ်က့နီၤ မၢရါနၤ ပှၤတဂၤန့ၣ် ပခးဒီးကျိဘိဘိတဘၣ်ဘၣ်နၤ စံၣ်တခွ့စံၣ်ကၠီကျီသ့ၣ်ဒီး ပှၤကၠီနးဖးထီတဘ့ၣ်လီၤပျံၤကၠီဒီလီၤ. အဃိန့ၣ်ဒုး ပှၤပလဲၤမၤကလံလံလဲၤမၤတဘူၣ်ဘၣ်နၤ. စးထီၣ်ဖဲန့ၣ် တုၤမ့ၢ်လၢပှၤဟဲက့ၤတဲယီၤဘျီန့ၣ် သဝီသးပှၢ်န့ၣ်နီၤ ပှၤအဝဲဒၣ်န့ၣ်ဒုးဒွးနၤ ကခွဲးလိာ်သးခံဖှဲးကလဲၤမၤသံဝဲဒၣ်လၢ အဝဲ ဖိသၣ်ခွါ30အခိၣ်တဖှဲး ဒီးကလဲၤမၤသံဝဲဒၣ်လၢဖီသယုၢ်စီဒီးမုၢ်ဂၤမုၣ်ကမဲတဖှဲးန့ၣ်လီၤ. ဖဲဒူဖိသဝီဖိသ့ၣ်တဖၣ်န့ၣ် အခွဲးလိာ်သးဘၣ်ဂီၢ်ဝံၤဘျီန့ၣ်နီၤ ဘၣ်တဲလၢဖိသၣ်ခွါ30အခိၣ်န့ၣ်ဒုး တၢ်ဝဲဒွးလိာ်သးလၢတလိၣ်ဘၣ် ပှၤမ့ၢ်ဟဲမၤဒုး တမ့ၢ်လၢတအဲၣ်ဒိးမၤဆၢပှၤညီဘၣ်မး ပှၤမ့ၢ်မၤသံအီၤဒီးကသံဒၣ်ဝဲလီၤမး ဘၣ်ဆၣ်နာ်က့ အဝဲသးတမံသးတမုာ်ဘၣ် ပှၤကညီတဂၤလီၤလၢသဝီသးပှၢ်တဂၤလီၤနီၤ. ဖဲန့ၣ်န့ၣ် ဖိသၣ်ခွါ30အခိၣ်န့ၣ်နီၤ အဝဲဒၣ်န့ၣ်ဒုး တုၤမ့ၢ်လၢ ပှၤလဲၤဘျီန့ၣ် ပှၤထံၣ်အီၤလီၤ. ပှၤလဲၤနဲၣ်တံၢ်အီၤဒီးကျိန့ၣ် ပှၤလဲၤယူၤလီၤဘျီန့ၣ် အဝဲန့ၣ်ဟဲလီၤလီၤနီၤ. ဟဲလီၤဆၢကတီၢ်န့ၣ်နီၤ မ့ၢ်ဘၣ်တဲဖီသယုၢ်စီန့ၣ် အဝဲန့ၣ် စံၣ်တမှံၤစံၣ်ကၠီကျီဒီး လဲၤစံၣ်န့ၣ် တဲဝဲဒၣ် လဲၤစံၣ်အိၣ်ဝဲဒၣ်လၢ တဲဝဲဒၣ်ဖိသၣ်ခွါ30ဂၤန့ၣ် အဃုာ်ခံကီၢ်ဒီးနၤတဲဝဲ တုၤမ့ၢ်လဲၤအိၣ်ဝဲဒၣ်လၢ ဖိသၣ်ခွါ30ဂၤန့ၣ် အဃုာ်ခံကီၢ်လီၤဖဲန့ၣ်ဒီး ပနၢ်ဖးတဒုန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်ဒုး သဝီသးပှၢ်န့ၣ် အဝဲဒၣ်န့ၣ် ဟဲဖီၣ်ဝဲဒၣ် မ့ၢ်ဘၣ်တဲ ဖိသၣ်ခွါ30အခိၣ်န့ၣ်လီၤနၤ. ဟဲယူၤလီၤဝဲဘျီန့ၣ် ထူတံၢ်မၤဒၢၣ်မၤလီၤဝဲလီၤနၤ. သဝီသးပှၢ်ဟဲလၢအကစၢ်လီၤတဘျီန့ၣ် ဟဲမၤဒၢၣ်ဝဲဒၣ် အဝဲဘၣ်ဃးလၢဖိသၣ်ခွါ30အခိၣ်န့ၣ် ဟဲမၤဒၢၣ်မၤလီၤဝဲဘျီန့ၣ် ဖိသၣ်ခွါ30အခိၣ်န့ၣ် တဲဝဲဒၣ်သဝီသးပှၢ်န့ၣ်နီၤ နဖိမုၣ်န့ၣ် ယကွၢ်တဂ့ၤဘၣ်, ကိးပသူညါလၢအကလုၢ်န့ၣ် ယကွၢ်တဂ့ၤဘၣ်. နဖိမုၣ်န့ၣ်နီၤ ယကွၢ်တဂ့ၤဘၣ်ဒီး တၢ်ပာ်သူၣ်ပာ်သးတဂ့ၤဘၣ်, သူၣ်အၢသးခံးဒိၣ်မး, သူၣ်အၢသးခံးဒ်သိးနၤလီၤ. ယတအဲၣ်အီၤဘၣ်န့ၣ်နီၤ, အဲၣ်န့ၢ်ဆူၣ်ယၤလဲၤလဲၤလီၤ, ပှၤတဂၤန့ၣ်န့ၣ်. အဃိန့ၣ်န့ၣ်နီၤ နဖိမုၣ်န့ၣ် ယတဖီၣ်ဘိးဘၣ်နတၢ်, ယတမၤဆူၣ်မၤစီၤဘၣ်နတၢ်, ယတမၤဘၣ်နဖိမုၣ်ဂၤန့ၣ်နီတဘျီဘၣ်. ဒီးသုတဒူၣ်အံၤဒီး သုဟးမၤနၢ်ကၠိတၢ်ကါအံၤ သုမ့ၢ်အဲၣ်ဒိးမၤသံယၤန့ၣ် မၤသံကွံာ်ယၤနီၤ. ဘၣ်ဆၣ် မ့မ့ၢ်လၢဖီသယုၢ်စီဒီးမုၢ်ဂၤမုၣ်ကမဲန့ၣ် သုတဘၣ်လဲၤမၤဘူးအီၤတဂ့ၤ, အဝဲသ့ၣ်န့ၣ်ကဲဒၣ်မုၣ်ကမဲ ဒီးမ့ၢ်တၢ်ဖိၣ်ဃဲန့ၣ်လီၤ. အဝဲသ့ၣ်တဖၣ်န့ၣ် အိၣ်မူနးနးကျံၤကျံၤလီၤ, တဘၣ်မၤဝဲသ့ၣ်တဂ့ၤ. မ့ၢ်မၤသံန့ၣ် မၤသံလၢယၤအံၤနီၤ. ပှၤဖဲလီၤဖီသယုၢ်စီကနၣ်ထံထီၣ်တၢ်တခါအံၤန့ၣ်နီၤ, ပှၤဖိသၣ်ခွါ30အခိၣ်တဂၤအံၤန့ၣ် မ့ၢ်ပှၤလၢသူၣ်ဂ့ၤသးဝါလီၤမးလဲၣ်. မ့ၢ်ပှၤတဂၤလၢအဲၣ်ဒ်သိး အတၢ်ဒိသူၣ်ဒိသးလၢယဖီခိၣ်ဒီး ယမုၢ်ဂၤမုၣ်ကမဲအဖီခိၣ်အိၣ်လီၤမးလဲၣ်နီၤ. စးထီၣ်ဖဲန့ၣ် သဝီသးပှၢ်ဒီးအခ့အပှၤသ့ၣ်တဖၣ်န့ၣ်နီၤ ဆဲးထီၣ်ကျိဆဲးထီၣ်ဝၣ် ထူတံၢ်ယီၢ်တံၢ်မၤဒၢမၤလီၤ သဝီသးပှၢ်န့ၣ် လၢထုးထီၣ်ဒီလၢကကိးဝဲဒၣ်ဖိသၣ်ခွါ 30 အခိၣ်ဖဲန့ၣ်ဆၢကတီၢ်န့ၣ်နီၤ ကကိးဝဲဒၣ်ဖိသၣ်ခွါ 30 အကိာ်ဘိဖဲန့ၣ်ဆၢကတီၢ်န့ၣ် ကၠီထုးထီၣ်ဖိသၣ်ခွါ 30 အခိၣ်သၣ်ဃံဆူၣ်ဆၢကတီၢ်န့ၣ် ဖီသံယုၢ်စီၤဒးပနၢ်ဖးတဒုန့ၣ်နီၤ ခံဂၤန့ၣ် ဖျိးထီၣ်လံတဘျီန့ၣ် ဖျိးထီၣ်ပှၢ်တၢၢ်ပနၢ်ဖးန့ၣ် မ့ၢ်တဲဖးသူနၢၤဒုန့ၣ် အဘျၢၣ်ညါသဝီသးပှၢ်န့ၣ် အကပိာ်ကပၤဘျၢၣ်န့ၣ် ဘျၢၣ်ဆ့ဆိယၤတဲဝဲ တမ့ၢ်လၢဘျၢၣ်ကလီကလါလၢၤဘၣ်. ဖဲန့ၣ်နာ်က့ ပှၤလၢအဂုၤအဂၤဒ်န့ၣ် ထုးထီၣ်ဒီးတီၢ်မုၢ်တီၢ်ပျိၢ်န့ၣ်နီၤ ခးဝဲဒၣ်ဖးသူနၢၤတဒုန့ၣ် ဖဲနီၤဖီသံယုၢ်စီၤန့ၣ် ထုးထီၣ်နၤတဘ့ၣ်န့ၣ် ဝၣ်ထီၣ်လီၤကျီလီၤနၤတဲဝဲ ကျီဒီးပှၤဒူၣ်န့ၣ် ကျီပှၤညီဒူၣ်န့ၣ် တဲဝဲဒၣ်တမ့ၢ်ပှၤဒူၣ် ပှၤကစၢၢ်ခိၣ်ဒူၣ်န့ၣ် တမ့ၢ်လၢအထိကျၢနီတဂၤဒီး ဖီသံယုၢ်စီၤကျီဝဲဒၣ်စုဒ့တနီၤထီၣ်တိၢ်တဲဝဲဒၣ် ခီၣ်ဒ့တနီၤထီၣ်တိၢ် ဘၣ်ဃးလၢတနီၤန့ၣ်နီၤ ဖီသံယုၢ်စီၤမးတထုးထီၣ်လီၤဒီန့ၣ်န့ၣ် သးကဆဲးဂီၤန့ၣ် ပှၤစံၣ်တပှၢ်တၢၢ်နီၤ စံၣ်မူသူစံၣ်တမှံစံၣ်ကၠီၤကျီၤလၢာ်တဲဝဲ ဖဲန့ၣ်ဘျီန့ၣ် သဝီသးပှၢ်န့ၣ်နီၤ ပျံၤတၢ်ဖုးတၢ်နၤဧၢ တဲဝဲတဘျီန့ၣ်ဒုး သဝီသးပှၢ်န့ၣ် ဘါလီၤဝဲဒၣ် အဝဲဒၣ်ဖိသၣ်ခွါ 30 အခိၣ်တကးဒံးဘၣ် ဘါလီၤဝဲဒၣ်ဘၣ်ဃးလၢဖီသံယုၢ်စီၤန့ၣ်လီၤနီၤ. ဖဲန့ၣ်ဘျီန့ၣ်နီၤ ဖီသံယုၢ်စီၤန့ၣ် ထုးထီၣ်နးဖးထီတဘ့ၣ်န့ၣ် လဲၤဃီၤဆူ သဝီသးပှၢ်အိၣ်န့ၣ် ကဂီၤထုးထီၣ်သဝီသးပှၢ်ဒုးန့ၣ် အခိၣ်သၣ်ဃံဆူၣ်ဘၣ်ဘၣ်န့ၣ် တဲဝဲဒၣ် အံၤ နအဲၣ်ဒိးထံၣ်ဘၣ်ဒံးနဖိမုၣ်ဒီး နအဲၣ်ဒိးထံၣ်ဘၣ်ဒံးနမါဒံးဧါနၤ. နမ့ၢ်အဲၣ်ဒိးထံၣ်ဘၣ်နဖိမုၣ်ဒီး နမ့ၢ်အဲၣ်ဒိးထံၣ်ဘၣ်လၢနမါဘၣ်န့ၣ် ယကကိး ယကဆှၢနၤဆူတၢ်သံခဲတဘျီဃီလီၤနၤ. ဖဲန့ၣ်နီၤ ဖီသံယုၢ်စီၤ ထုးထီၣ်ဃဲတဘ့ၣ်န့ၣ် ကိးယီၢ်ဝဲဒၣ်ဘၣ်ဃးလၢသဝီသးပှၢ်န့ၣ် ကိာ်ဘိအဘ့ၣ်န့ၣ် နုာ်ညီတစဲးနၤ. ပှၢ်သဝီသးပှၢ်ဒုးဃ့ဝံသးစူၤဝဲဒၣ်ဖီသံယုၢ်စီၤန့ၣ်လီၤ တဲဝဲဒၣ် ဝံသးစူၤလီၤ ဝံသးစူၤလီၤ. လီၢ်ခံဒုး ယတမၤစိာ်မၤဆဲးသု ယတမၤမူၤမၤကမၣ်သု ယတကနီၤဟးထီၣ်ဆူသု ဆူဒူသဝီချၢနီတဘျီလၢၤဘၣ် ဝံသးစူၤ ဝံသးစူၤဘၣ်ယၤ. မ့မ့ၢ်တၢ်ကမၣ်န့ၣ်နီၤ ဝံသးစူၤပျၢ်ဝဲတၢ်ကမၣ်နီၤ. ပှၢ်ဖီသံယုၢ်စီၤန့ၣ် သးတမံဘၣ်နၤ ဖီသံယုၢ်စီၤတဲဝဲဒၣ် ဒူဖိသဝီဖိလၢအခးယပနၢ်ဖးဖးသူနၢၤန့ၣ် ယထံၣ်အိၣ်သၢဂၤလွံၢ်ဂၤ ခးဝဲခံဘျီညါအဃိန့ၣ်န့ၣ် ပှၤသ့ၣ်တဖၣ်န့ၣ် ယသ့ၣ်ညါကိးဒံနီၢ်ဒဲးလီၤ. အဃိန့ၣ်န့ၣ်နီၤ နကဘၣ်တီဒီးယၤနီၤနၤအံၤ နမ့ၢ်တတီဒီးယၤဘၣ်န့ၣ် နဖိမုၣ်န့ၣ် ယကကိး ယကမၤသံနဖိမုၣ်က့ၤ နကစၢ်ယကမၤသံ နမါယကမၤသံက့ၤလီၤ. သဝီသးပှၢ်တဘျီန့ၣ် ပှၢ်ပျံၤတၢ်ဖုးတၢ်ကနီၤကရဲၣ် စုဒ့တနီၤခီၣ်ဒ့တနီၤ တုၤလၢဆံၣ်ဆါဘၣ်သးန့ၣ် ပျံၤတၢ်တပှၢ်တၢၢ်ဆံၣ်ဆါလီၤလၢထဲကူၣ်ကတၢၢ်ပူၤလီၤတဘျီန့ၣ် ပှၢ်သဝီသးပှၢ်န့ၣ်နီၤ မ့ၢ်ဘၣ်တဲလၢပှၤဒူဖိသဝီဖိလၢအဂၤဟဲပိာ်သဝီသးပှၢ်ခံဒိၣ်န့ၣ် ဒုးပျံၤတၢ်ဖုးတၢ်စုဒ့တိၢ် ခီၣ်ဒ့ကၢ်ဟီၣ်ကိးပသူတနီၤနၤ ခီဖျိလၢဖီသံယုၢ်စီၤန့ၣ် ကျီဒီးဒီဖးထီန့ၣ်တဲဝဲ စးထီၣ်ဖဲန့ၣ်လီၤနီၤ မ့ၢ်ဘၣ်တဲသဝီသးပှၢ်န့ၣ်ဒုးက့ၤကဒါဆူသဝီနီၤ က့ၤကိးဝဲဒၣ်ဘၣ်ဃးလၢဖီသံယုၢ်စီၤဒီး အဝဲဒၣ်ဖိသၣ်ခွါ 30 အခိၣ်န့ၣ် ဖီသံယုၢ်စီၤန့ၣ် က့ၤကိးဒီးမုၢ်ဂၤမုၣ်ကမဲလီၤတဘျီန့ၣ် က့ၤတုၤဝဲဒၣ်လၢဒူပူၤသဝီပူၤဖဲတၢ်လီၢ်တၢ်ကျဲဘျီန့ၣ် ပှၤလၢအခးဝဲဒၣ်ဖီသံယုၢ်စီၤပနၢ်ဖးသူနၢၤဒီးကျိတဖှဲးန့ၣ်နီၤ ဖီသံယုၢ်စီၤလဲၤယူၤထုးလီၤလၢဟံၣ်ပူၤန့ၣ် တဲဝဲဒၣ် ဟဲဖုလီၤဒၣ်ရဲၣ်နၤ ဟဲလီၤထံၣ်ဃီန့ၣ် ပျံၤတၢ်ဖုးတၢ်လၢကၠီသဝီသးပှၢ်တဲဝဲဒၣ် သုတဒူၣ်အံၤန့ၣ် သုကဘၣ်ကဲန့ၢ်ဝဲဒၣ်ဖီသံယုၢ်စီၤအပျဲၢ်ကိးဒံနီၢ်ဒဲး ခီဖျိလၢသုခးဝဲဒၣ်ပနၢ်ဖးဖးသူနၢၤန့ၣ်ဒီးကျိန့ၣ်န့ၣ် အဃိန့ၣ်န့ၣ် သုနၢ်ဟူဧါ ပှၤဒူၣ်န့ၣ်ဒုးပျံၤတၢ်လၢကၠီ ကွၢ်လီၤဖီသံယုၢ်စီၤန့ၣ် တဘျးတဘျးပျံၤဝဲဒၣ်ဒိၣ်မးတဲဝဲ ဘၣ်ဆၣ်လၢအကျါတဂၤန့ၣ် ထုးထီၣ်ကျိနီၤ မိၢ်ဃိဒိၣ်ဒီးဝံကလီၤထုးထီၣ်ကျိန့ၣ် ဟဲဃီၤညၣ်ဂီၢ်ဃီၤဝဲလိၤလိၤ ဖီသံယုၢ်စီၤချၢဃံန့ၣ် ဖီသံယုၢ်စီၤန့ၣ် ထံၣ်ချုးဒီးဝဲနၤ တုၤမ့ၢ်လၢပှၤဟဲဂီၢ်ဃီၤကျိလိၤလိၤဒီးတီၢ်ပျိၢ်ဒီးအီၤန့ၣ် အဝဲပလဲၤသးဖရဲကနၤ ဖီၣ်ညါဝဲဒၣ်ဒီတဘ့ၣ်န့ၣ် လိၤလိၤဒီးပှၤဟဲဂီၤဒီးတီၢ်ပျိၢ်ဒီးန့ၣ်န့ၣ် ဟုးဖၢန့ၣ်သးနါပှၢ်ဒီး နးဖးထီန့ၣ် ကဂိကနၤလၢန့ၣ်တဂၤန့ၣ် ရ့လီၤထၢသံနီၤ စးထီၣ်မ့ၢ်ဖဲန့ၣ်ဘျီန့ၣ် မုၣ်ကနီၤ 30 အခိၣ်တဂၤန့ၣ် ပျံၤတၢ်ဖုးတၢ်နီၤ ပှၢ်ဃ့ဝံသးစူၤက့ၤဝဲဒၣ်ဘၣ်ဃးလၢဖိသၣ်ခွါ 30 အခိၣ်န့ၣ်လီၤ. စးထီၣ်ဖဲန့ၣ်ဘျီန့ၣ် တဲဝဲဖီသံယုၢ်စီၤန့ၣ် တဲဘၣ်ဝဲဒၣ်ဖိသၣ်ခွါ 30 အခိၣ်န့ၣ် တဲဝဲဒၣ် ဖျီက့ၤနသးဒီးမုၣ်ကနီၤ 30 အခိၣ်န့ၣ် တဘျီန့ၣ်နီၤ အသူၣ်ဂ့ၤသးဝါလံ တဘျီန့ၣ် ယဆၢမုၢ်လၢ်လၢမုၢ်တနံၤညါဒီးဆူမဲာ်ညါန့ၣ်ဒုး အသူၣ်ကဂ့ၤသးကဝါထီၣ်က့ၤဒီး အကအဲၣ်က့ၤနၤဒီးနကအဲၣ်က့ၤအီၤလီၤ. ဘၣ်ဆၣ် တဲဝဲဖိသၣ်ခွါ 30 အခိၣ်န့ၣ် တဲဝဲဒၣ် ဘၣ်ဃးလၢမုၣ်ကနီၤ 30 အခိၣ်တဂၤဒုး ယကအဲၣ်အဂီၢ်န့ၣ်ဒုး ပှၤကီဒိၣ်မး အဃိန့ၣ်ဒုး ယတအဲၣ်အီၤဘၣ်. ယတၢ်အိၣ်မူတစိၤ မ့ၢ်ဘၣ်ဃးလၢပှၤပိာ်မုၣ်လၢအဂၤမ့ၢ်ဒိၣ်ဘၣ်ဒုးန့ၣ် မ့ၢ်ဘၣ်ဃးလၢတၢ်ပိာ်မုၣ်တဂၤဒုး ယတဟံးအီၤဘၣ်နီၤ. ဖီသံယုၢ်စီၤန့ၣ်ဒုးတဘျီန့ၣ်နီၤ အဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ် ပှၤပာ်ဒိၣ်အီၤဒိၣ်မးတဲဝဲ ပှၤပျံၤအီၤယဲတကးဒံးဘၣ်. လၢလီၢ်ခံန့ၣ်နီၤ ဖီသံယုၢ်စီၤန့ၣ် အဝဲန့ၣ်ဒုးအိၣ်ထီၣ်ဝဲဒၣ်ဘၣ်ဃးလၢပှၤသူၣ်စၢ်သးဘီၣ်သ့ၣ်တဖၣ်လၢမ့ၢ်ဘၣ်တဲလၢ တၢ်ထိတၢ်ကျီသ့ၣ်နီၤ. ဖဲန့ၣ်ဒုး ဖီသံၣ်စီန့ၣ် ကဲဝဲဒၣ် ဖဲသဝီတဖျၢၣ်န့ၣ် အပူၤဘၣ်ဃးလၢပှၤတၢ်ထိတၢ်ကျီအခိၣ်န့ၣ်နီၤ. ဖီသံၣ်စီန့ၣ် ကဲထီၣ်ဝဲဒၣ်ပှၤထိတၢ်ဖိအခိၣ်ဒ်သိး ပှၤခိၣ်ဖဲသဝီတဖျၢၣ်န့ၣ်အပူၤန့ၣ်လီၤ. ဒီးဖီသံၣ်စီပနၢ်ဖးသူနၢၤတဒုန့ၣ်နီၤ, ပှၤအဝဲဒၣ်န့ၣ် တဘျီန့ၣ်ဖးသူနၢၤတဒုနာ်က့ဒၣ် ပှၤပျံၤတဲာ်တဲဝဲ ပှၤမၤဘူးတဘူၣ်လၢၤဘၣ်. စးထီၣ်ဖဲန့ၣ်ဘျီ မ့ၢ်ဘၣ်တဲဖီသံၣ်စီန့ၣ်နီၤ, အဝဲဒုး တဖျီသးယံာ်ဘၣ်တဲဝဲ, ဒီးအဝဲဒၣ်န့ၣ် အိၣ်ဝဲဒၣ်ဒီးမုၢ်ဂၤမုၣ်ကမဲန့ၣ်နီၤ, ကွၢ်ထွဲကွံာ်ဝဲဒၣ်မုၢ်ဂၤမုၣ်ကမဲတၢ်န့ၣ်လီၤ. လၢလီၢ်ခံလီၤန့ၣ် ဖိသၣ်ခွါ 30 အခိၣ်န့ၣ် ဟဲဃ့အဲၣ်ဝဲဒၣ်ဖီသံၣ်စီနၤ, ဘၣ်ဆၣ်နီၤ ဖီသံၣ်စီတဲအီၤလၢ နၤဒီးယၤဒုး ပအဲၣ်လိာ်သးတသ့ဘၣ်နီၤ, ဘၣ်မနုၤဃိလဲၣ်န့ၣ်န့ၣ်, ဒီးမ့ၢ်ဘၣ်တဲန့ၣ်နီၤ ယဲနာ်က့ ယတအဲၣ်ဒိးဟံးဖိဟံးဝၤဘၣ်နီၤ, ယကအိၣ်ဒၣ်ဝဲကၢ်လီၤ, နမ့ၢ်အဲၣ်ဒိးဟံးနမါန့ၣ်နဟံး, နမ့ၢ်တအဲၣ်ဒိးဟံးဘၣ်ဒီးဝံၤလီၤ. အဃိန့ၣ်ဒုး ယဲဒုး ယတအဲၣ်ဒိးဟံးဖိဟံး, ယတအဲၣ်ဒိးဟံးဖိဘၣ်, ယတအဲၣ်ဒိးဟံးဝၤဘၣ်နီၤ. ပှၢ်ဖဲန့ၣ်ဘျီ ဖိသၣ်ခွါ 30 အခိၣ်န့ၣ် အိၣ်ကၠီပှၢ်တဲဝဲ, မုၣ်ကနီၤ 30 အခိၣ်ဖဲသဝီတဖျၢၣ်န့ၣ်အပူၤနာ်က့အိၣ်နီပှၢ်, ဖီသံၣ်စီန့ၣ်အိၣ်နီပှၢ်လီၤတဘျီန့ၣ်, ဒီးမ့ၢ်ဘၣ်တဲလၢတၢ်လၢပျၢၤတယုၢ်နီၤ, ကတၢၢ်ဝဲဒၣ်ဖဲလီၤနီၤ. အဲၣ်ဒိးစံးဘျုးစံးဖှိၣ်ဘၣ်က့ၤနီကၠီ, ဒ့မုၣ်ဒ့ခွါမုၣ်အဖါတံၢ်လၢကနၣ်အံၤတၢ်လၢပျၢၤသ့ၣ်တဖၣ်ကိးဒံနီၢ်ဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ, ပှဲၤဂံၢ်ပှဲၤဘါနုာ်ဒုၣ်နုာ်ဒါဒၣ်သုဝဲကိးဒံနီၢ်ဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.